နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, တၢ်လၢပျၢၤတယုၢ်န့ၣ် ဘၣ်ဃးဝဲဒၣ်လၢမိၤဆိတဂၤအဂ့ၢ်အကျိၤနီၤ, အဃိန့ၣ်န့ၣ် တၢ်လၢမိၤဆိတဂၤအံၤန့ၣ်နီၤ ဘၣ်တိၢ်ကီၢ်ဘၣ်ဒီးတၢ်ကလုာ်ကလုာ်ညါက့နီၤ, အဃိန့ၣ်ဒုးဒီး ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်. ဒီးမိၤဆိတဂၤအံၤန့ၣ် ဘၣ်တၢ်ကိးဝဲဒၣ်မံၤလၢတံထးကဲ, တံထးကဲနီၤ, အဃိန့ၣ် ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢ မိၤဆိဖးဒိၣ်တံထးကဲအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢသဝီတဖျၢၣ်အပူၤန့ၣ်, မ့ၢ်ဘၣ်တဲသဝီတဖျၢၣ်န့ၣ်န့ၣ် သဝီဖးဒိၣ်ညါက့နီၤ, ဟံၣ်ခိၣ်ဒုးကအိၣ်လၢ 20 ဘျဲၣ် 30 ဃၣ်ဃၣ်န့ၣ်နီၤ, ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်, ပှၤမံၤလၢတံထးကဲ, တံထးကဲအိၣ်တဂၤနီၤ. တၢ်လၢတံထးကဲတဂၤန့ၣ် မ့ၢ်ဘၣ်တဲအဝဲဒၣ်န့ၣ်န့ၣ်, မ့မ့ၢ်လီၤဖဲသဝီတဖျၢၣ်အပူၤန့ၣ် အါတက့ၢ်လၢပှၤသ့ၣ်ညါအီၤအါဒိၣ်မး, ဒီးမ့ၢ်ဘၣ်တဲပှၤကိးဒ်နီၢ်ဂၤဒဲးန့ၣ် သ့ၣ်ညါအီၤလီၤနီၤ. ဒီးတၢ်လၢတံထးကဲတဂၤန့ၣ်နီၤ, အဝဲဒၣ်န့ၣ် မ့ၢ်ဘၣ်တဲန့ၣ် ကွၢ်ဖိၣ်ဃဲက့ၤဒီးအဖိခွါဖိတဂၤနီၤ, အိၣ်စ့ၢ်ကီးဒီးအဖိခွါဖိတဂၤနီၤ, အမါန့ၣ်သံသဒၣ်အီၤဖးယံာ်လံနီၤ. အဃိန့ၣ်ဒီး မ့ၢ်ဘၣ်တဲန့ၣ် အဝဲန့ၣ် လုၢ်အီၣ်သးသမူန့ၣ်နီၤ, ဟးဃုခးအီၣ်ဆၣ်ဖိကီၢ်ဖိ တကးဒံးဘၣ်န့ၣ်နီၤ, ဖဲပှၤဒူပူၤသဝီပူၤသ့ၣ်တဖၣ်န့ၣ် မ့ၢ်လိၣ်ဘၣ်တၢ်မၤစၢၤမ့ၢ် ဒ်သိးလၢလဲၤဝံစၢၤဘု လဲၤဝံစၢၤဟု, ကျီကွၢ်စၢၤ ကျီကွၢ်စၢၤပနၢ်နီၤ, ဖဲအချုးအသ့ဖဲ အကွၢ်ထွဲစၢၤ ဒ်သိးပှၤကျီပှၤနၢ်မ့ၢ်ဂ့ၤ ပှၤမၤဘုမၤဟုအဆၢကတီၢ်မၤစၢၤပှၤညီမုၢ်ချုးန့ၣ်နီၤ, အဝဲဒၣ်န့ၣ်မၤစၢၤဝဲဒၣ်ဘၣ်ဃးလၢဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲအဝဲမ့ၢ်မၤစၢၤပှၤကညီဒၣ်န့ၣ်နီၤ, အါတက့ၢ်လၢပှၤဟ့ၣ်အီၤကီးဒ်သိးဘုဘ့ၣ်ဟုသး, မ့ၢ်ဘၣ်တဲပှၤဒုးအီၣ်ဒုးအီက့နီၤ. ဒီးမ့ၢ်ဘၣ်တဲန့ၣ် တၢ်လၢတံထးကဲတဂၤန့ၣ် အဝဲဒၣ်န့ၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ, မ့ၢ်ဝဲဒၣ်မိၤဆိဖးဒိၣ်တဂၤလီၤနီၤ. မိၤဆိတဂၤအံၤန့ၣ် ဘၣ်ဃးလၢအဝဲဒၣ်န့ၣ် အတၢ်အိၣ်မူန့ၣ်နီၤ တဒ်သိးလၢပှၤဂုၤပှၤဂၤဘၣ်နီၤ. မ့ၢ်ဘၣ်တဲန့ၣ် စးလၢအဝဲနီၢ်ဆံးခါန့ၣ်နီၤ, အဝဲန့ၣ် မ့ၢ်ဘၣ်တဲအတၢ်သးစဲနီၤ, တၢ်သးစဲလၢဟးဃုအီၣ်ဃးအီၣ်, တၢ်သးစဲလၢအဂုၤအဂၤန့ၣ် ဒ်သိးတၢ်ဂ့ၤလိာ်ကွဲပှီၢ်ဘီထူဘီ တၢ်ဂုၤတၢ်ဂၤသ့ၣ်န့ၣ် အဝါသနာတအိၣ်ဘၣ်နီၤ. အဝဲဒၣ်န့ၣ် ဒ်သိးအတၢ်သးစဲန့ၣ် အိၣ်တၢ်လၢဟးဃုခးအီၣ်ဆၣ်ဖိကီၢ်ဖိ တကးဒံးဘၣ်န့ၣ်နီၤ, အဝဲအတၢ်သးစဲအိၣ်အသီတမံၤန့ၣ် ဘၣ်ဃးဝဲဒၣ်လၢ မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢပှၤသူၣ်က့သးပှၢ်လၢအဂဲၤတၢ်အူတၢ်ပီမ့ၢ်ဂ့ၤ, ဒ်သိးပှၤသးပှၢ်လၢညါသ့ၣ်တဖၣ်န့ၣ် သုးဟီၣ်ခိၣ်န့ၣ်နီၤ, မ့ၢ်ဘၣ်တဲသုးဟီၣ်ခိၣ်သ့တကးဒံးဘၣ်န့ၣ်နီၤ, မ့ၢ်ဘၣ်လဲၤတၢ်လီၢ်လၢအယံၤဘျီန့ၣ် ဒ်သိးအဝဲသ့ၣ်တဖၣ်န့ၣ် ကိးဝဲဒၣ်ဘီၣ်သိၣ်နီၤ, ကိးဝဲဒၣ်ဘီၣ်သိၣ်ဒ်သိးလၢ ဒ်သိးကဒီးဘီၣ်သိၣ်နီၤ, ဆၣ်ဖိကီၢ်ဖိဒ်သိးဘီၣ်သိၣ်သ့ၣ်တဖၣ်န့ၣ် ပှၤသူအီၤသ့နီၤ, တဲဝဲဒၣ်ပှၤသးပှၢ်လၢညါသ့ၣ်တဖၣ်န့ၣ်. ဒီးမ့ၢ်ဘၣ်တဲလၢတံထးကဲန့ၣ်နီၤ, အဝဲန့ၣ် အဝါသနာအိၣ်ဘၣ်ဃးလၢ ဒ်သိး မ့ၢ်ဘၣ်တဲ ပှၤဒိးဘီၣ်သိၣ် ပှၤကိးဘီၣ်သိၣ်သ့ၣ်တဖၣ်န့ၣ်မ့ၢ်ဂ့ၤ, ဒီးပှၤအူတၢ်လိၣ်တၢ်မ့ၢ်ဂ့ၤ တဲဝဲဒၣ်ဘၣ်ဃးလၢပှၤအိၣ်ဒီးကသံၣ်ကသီသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်နီၤ, ပှၤဘၣ်ဃးလၢတံထးကဲန့ၣ်နီၤ အဝဲဝါသနာအိၣ်လၢအနီၢ်ဆံးခါလံနီၤ. ဒီးမ့ၢ်တဲဒိၣ်ထီၣ်တဆီတဆီတဆီတုၤလၢ အဝဲဒၣ်န့ၣ် အိၣ်ဒီးအဖိဒီးအမါ အိၣ်ဒီးအမါတကးဒံးဘၣ်တုၤလၢအဖိအိၣ်အမါသံဘျီန့ၣ်နီၤ, အဝဲဒၣ်န့ၣ် မ့ၢ်ဘၣ်တဲတံထးကဲန့ၣ် အတၢ်လဲၤခီဖျိဘၣ်ဃးလၢ မိၤဆိသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢနီၤ. တကးဒံးဘၣ်နီၤ, ဘၣ်ဃးလၢပှၤသူၣ်က့သးပှၢ်ဂဲၤဝဲဒၣ်ဘၣ်ဃးလၢတၢ်အူတၢ်ပီသ့ၣ်တဖၣ်နာ်က့နီၤ, တံထးကဲန့ၣ် နၢၤဝဲဒၣ်ခဲလၢာ်လီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, မ့ၢ်ဘၣ်တဲလၢတံထးကဲန့ၣ်နီၤ အဖိခွါတဂၤအိၣ်စ့ၢ်ကီးတဂၤနီၤ. အဖိခွါဖိတဂၤန့ၣ် ယုၢ်န့ၢ်ဝဲဒၣ်မံၤလၢဖးလုၢ်ဘဲ, ဖးလုၢ်ဘဲနီၤ. တၢ်လၢဖးလုၢ်ဘဲတဂၤန့ၣ်နာ်က့န့ၣ် အဝဲန့ၣ် မ့ၢ်ဘၣ်တဲ တဒိၣ်ထီၣ်တဒိၣ်ဒိၣ်ဒိၣ်ဒံးဘၣ်, ကအိၣ်ဝဲဒၣ်ဖဲ 12 နံၣ် 13 နံၣ်အရၢၢ်ယါန့ၣ်နီၤ. ဒီးမ့ၢ်ဘၣ်တဲန့ၣ် တၢ်လၢတံထးကဲန့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ်ဒုး မ့ၢ်ဘၣ်တဲလီၤဖဲကြၢး ဘၣ်ဃးလီၤလၢဒူဖိသဝီဖိဆိးက့ဆါဘီသ့ၣ်တဖၣ်န့ၣ်ဒုးနီၤ, ပှၤသူအီၣ်ဝဲဒၣ်တံထးကဲန့ၣ်လီၤ. ဒီးပှၤသူၣ်က့သးပှၢ်ဒၣ်လဲာ်န့ၣ်နီၤ, ပှၤမၤမ့ၢ်တပ့ၢ်မၤမ့ၢ်တပှီန့ၣ် ဟဲဝဲဒၣ်ဆူတံထးကဲအိၣ်ဒီး မၢဝဲဒၣ်တံထးကဲန့ၣ် ဃုန့ၢ်အီၤကသံၣ်ကသီသ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် တၢ်လၢတံထးကဲန့ၣ် ပှၤသူအီၣ်အါမး, ဒီးမ့ၢ်ဘၣ်တဲန့ၣ် အဝဲဒၣ်န့ၣ်နီၤ တကၢၣ်ဘၣ်, ဒီးမ့ၢ်ဘၣ်မၤစၢၤပှၤဒၣ်န့ၣ်မၤစၢၤ, ပှၤမ့ၢ်ဘၣ်မၤစၢၤအီၤဒၣ်န့ၣ် ပှၤမၤစၢၤဒၣ်လီၤနီၤ. ဒူဖိသဝီဖိသ့ၣ်တဖၣ်န့ၣ် အဲၣ်အီၤကိးဒ်နီၢ်ဂၤဒဲး, တကးဒံးဘၣ်ဖိခွါဖးလုၢ်ဘဲန့ၣ်နီၤ, အဝဲဒၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ်နီၤ အဝဲသမူသကိးသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးပှၤအဲၣ်ဘၣ်စ့ၢ်ကီးလီၤနီၤ. မုၢ်ဘၣ်တနံၤန့ၣ် တၢ်တဲဝဲဒၣ်လၢတံာ်ထးကဲန့ၣ်နီၤ, အဝဲဒၣ်န့ၣ် သဝီတဖျၢၣ်န့ၣ် ဘၣ်ဝဲဒၣ်လၢဒ်သိး ပှၤကမၤဘူၣ်မၤဘါ ပှၤကမၤဘူၣ်မၤပှဲၤနီၤ. ဖဲန့ၣ်ဆၢကတီၢ်န့ၣ် သဝီသးပှၢ်အိၣ်တဂၤက့နီၤ. သဝီသးပှၢ်န့ၣ် ဟဲဝဲဒၣ်ဆူတံာ်ထးကဲအိၣ်န့ၣ် တဲဘၣ်တံာ်ထးကဲန့ၣ်နီၤ, အါ, မိၤဆိဖးဒိၣ်ဧၢနီၤ, တၢ်လၢသဝီသးပှၢ်တဂၤန့ၣ် အဝဲကိးညီနုၢ်ဝဲဒၣ်တံာ်ထးကဲလၢ အဝဲဒၣ်မိၤဆိဖးဒိၣ် မိၤဆိဖးဒိၣ်နီၤ. ဒီးသဝီသးပှၢ်န့ၣ် ဟဲဝဲဒၣ်ဆူတံာ်ထးကဲအိၣ်န့ၣ်နီၤ, ဟဲကိးဝဲဒၣ်တံာ်ထးကဲန့ၣ် မိၤဆိဖးဒိၣ် မိၤဆိဖးဒိၣ်နီၤ. အဃိန့ၣ်န့ၣ် ပဝဲဒူသဝီသ့ၣ်တဖၣ်န့ၣ် ပကမၤဘူၣ်မၤဘါ တကးဒံးဘၣ်န့ၣ် တနံၣ်တဘျီန့ၣ် ပဝဲဒူဖိသဝီဖိသ့ၣ်တဖၣ်န့ၣ် ပကအိၣ်က့ၤဒီးတၢ်မၤခုၣ်ကီၢ် တကးဒံးဘၣ်နီၤ. ဘၣ်ဃးလၢပကမၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤန့ၣ် ပကဖ့စ့ၢ်ကီးဒီးပှၤဂုၤပှၤဂၤ ဒီးဒူသဝီလၢအဂုၤအဂၤ ပကမၤဘူၣ်မၤပှဲၤန့ၣ်နီၤ, ပကမၤဝဲဒၣ်သၢသီတီၢ်ပူၤနီၤ, ဒီနံၤဒီနၤ ဒီနံၤဒီနၤန့ၣ် သၢသီတီၢ်ပူၤအဃိန့ၣ်န့ၣ်နီၤ, ပလိၣ်ဘၣ်ဝဲဒၣ်စ့ၢ်ကီးလၢ နကဃုအီၣ်စၢၤပှၤတၢ်မံၤလၢ်ညၣ်နီၤ. ဒ်နမ့ၢ်မိၤဆိတဂၤသိးန့ၣ် ယပာ်နၤလၢမိၤဆိတဂၤသိးန့ၣ်နီၤ, အဝဲဒၣ်န့ၣ် ပလိၣ်ဘၣ်ဝဲဒၣ်လၢ နကဃုန့ၢ်ပှၤတၢ်မံၤလၢ်ညၣ်နီၤ. နဲဒုးနမူနဒါလၢ ပကဟ့ၣ်နၤမူဒါလၢ နကဘၣ်ဃုဝဲဒၣ်တၢ်မံၤလၢ်ညၣ်နီၤ. ဖဲန့ၣ်ဘျီန့ၣ် တံာ်ထးကဲန့ၣ် ကွၢ်ထီၣ်သဝီသးပှၢ်မဲာ်ဃဲ တဲဝဲအၢ မ့ၢ်ကန့ၣ်ခီဒုးတလိၣ်ဘၣ်. နမ့ၢ်ဟ့ၣ်မူဟ့ၣ်ဒါယၤလၢ ယကလဲၤဃုခးတၢ်န့ၣ်နီၤ, တဘၣ်ကိၢ်ဘၣ်ဂီၤရ့နီၤ, ယကဟ့ၣ်မူဒါဒၣ်ဝဲနီၤ. မ့ၢ်ဘၣ်ဃးလၢပှၤဂုၤပှၤဂၤသ့ၣ်တဖၣ်န့ၣ်နီၤ သဝီသးပှၢ်န့ၣ် လဲၤဟ့ၣ်လီၤ, မ့ၢ်ဘၣ်တဲဟ့ၣ်လီၤတၢ်ဖံးတၢ်မၤတဂၤတခါ တဂၤတခါနီၤ. လၢအကျါတဂၤန့ၣ် တဲဝဲဒၣ် သဝီသးပှၢ်န့ၣ်လဲၤတဲအီၤ မုၢ်ဂၤအိၣ်တဂၤ, သဝီသးပှၢ်လဲၤတဲအီၤ, ပှၤ ဒိၣ်မုၢ်ပှၢ်ဧၢ, နဲဒၣ်န့ၣ်ဒုး ဆိကမိၣ်ဒုး ဒ်သိးနဲနဖီသံး နဖီသံးဆူၣ်အဃိန့ၣ်နီၤ, ဘၣ်ဟ့ၣ်နၤမူဒါလၢနကဖီသံး, ဒီးတကးဒံးဘၣ်မ့ၢ်ဘၣ်ဃးလီၤလၢယသၣ်ဆၢထီတညဲးမ့ၢ်ဂ့ၤဒီး, ဒ်သိးဘုဘ့ၣ်ဟုသးအီၤဒုး ပကဟ့ၣ်လီၤနၤသ့နီၤ, နဲဟံးနဲမူဒါလၢနကဘၣ်ဖီသံးနီၤ. အါ, ဖဲန့ၣ်မုၢ်ဂၤတဂၤန့ၣ် တဲဝဲလိၣ်ဘၣ်, တၢ်ဂ့ၢ်ကီဒိၣ်မးနၤ, တနံၣ်မးတဘျီလီၤဒုးန့ၣ်နီၤ. ဖဲန့ၣ်အဝဲသ့ၣ်တဖၣ်န့ၣ် တဂၤဒီးတဂၤန့ၣ် ကတဲာ်ကတီၤထီၣ်တၢ်ဃဲဃဲနီၤ. သဝီသးပှၢ်န့ၣ်ထံဆးအံၤလီၤ. အဝဲန့ၣ်ဖျဲဝဲဒၣ်ပျဲၢ်ဖိပျဲၢ်လံၤအဒူဖိသဝီဖိသ့ၣ်တဖၣ်န့ၣ် ဖျဲဝဲသ့မး, ဒီးဒူဖိသဝီဖိသ့ၣ်တဖၣ်န့ၣ် တဂၤတဂၤန့ၣ်ဃူမးနၤ. ဖဲန့ၣ်ဆၢကတီၢ်န့ၣ်နီၤ တံထးကဲန့ၣ် အဝဲဒၣ်ဒွးလိာ်သးလၢ မုၢ်ဆ့ၣ်ထီၣ်သီတနံၤဒုးကလဲၤလၢပှၢ်ပူၤဒီး ကလဲၤဃုခးဆၣ်ဖိကီၢ်ဖိန့ၣ်လီၤ. အဝဲန့ၣ်တဟါညါန့ၣ် ကတဲာ်ကတီၤထီၣ်ဒီးအကျိန့ၣ်နီၤ မူနီၢ်, ပှၢ်ကတဲာ်ကတီၤထီၣ်ဒၣ်မူနီၢ်ဘျီန့ၣ် အဝဲဒၣ်န့ၣ် မုၢ်ဆ့ၣ်ထီၣ်ဂီၤဂီၤန့ၣ် တဲဘၣ်ဖိခွါဖးလုၢ်ဘဲန့ၣ်, ဖိခွါဧၢနီၤ, ပၢ်ကလဲၤလၢပှၢ်ပူၤဒုးကလီၤမၢ်ပှဲၤသီလဲၣ်. ပၢ်တတဲနၤဘၣ်နီၤ, ပၢ်တဲနၤတသ့ဘၣ်. ဒ်သိးပၢ်မ့ၢ်မိၤဆိတဂၤအသိးန့ၣ် လဲၤအိၣ်ဘၣ်ကၠီဒီးဖါတံၢ်သဝီသးပှၢ်န့ၣ်နီၤ, နဲဒၣ်နအိၣ်လၢလီၢ်ခံန့ၣ် တဘၣ်ဟးမၤနၢ်က့ၣ်တဂ့ၤနီၤ, နဖိသၣ်ခွါဖိထီၣ်ကီလံအဃိန့ၣ် လဲၤအိၣ်ဒီး ဖါတံၢ်သဝီသးပှၢ်န့ၣ်, အဃိန့ၣ်န့ၣ် ပၢ်ကလဲၤတၢ်လီၤနီၤ. ဖဲန့ၣ်ဖးလုၢ်ဘဲန့ၣ်နီၤ ကွၢ်ထီၣ်ပၢ်တဘျီ တတဲနီတမံၤလၢၤဘၣ်နီၤ, အဝဲဒၣ်န့ၣ်လဲၤအိၣ်ဝဲဒၣ်လၢဖါတံၢ်သဝီသးပှၢ်ဟံၣ်န့ၣ် တံထးကဲန့ၣ်နီၤ တဘျီန့ၣ်ဒုး ဝံထီၣ်ဒီးအကျိ ဝံထီၣ်ဒီးတၢ်ဖိတၢ်လံၤလၢအကစၢ်တၢ်လိၣ်တၢ်လဲၤန့ၣ်နီၤ ဖျိးသွါတဲဝဲ. လဲၤဘျီန့ၣ်နီၤ လဲၤလဲၤလဲၤတုၤလၢပှၢ်ပူၤလီၤန့ၣ်, ပှၢ်တၢ်တနံၤညါဒုးလီၤဂာ်လၢတဲဝဲဒၣ်တၢ်ပှၤကျ့ၣ်နီၤ, နဟးန့ၣ်တထံၣ်တၢ်နီတမံၤဘၣ်နၤ. ဖဲန့ၣ်ဆၢကတီၢ်နီၤ ပှၢ်တံထးကဲဒွးတၢ်နံၤညါဒီး ထိၣ်ဖိလံၣ်ဖိဒီး ပှ့ၤဘၣ်ဆၣ်နာ်က့နီၤ ဆၣ်ဖိကီၢ်ဖိလၢအဂၤဒ်သိး တၤဟိတၤဃီလံၣ်ဘီ ထိးတံၢ်ထိးမံ ဘၣ်ဃးလၢဆၣ်ဖိကီၢ်ဖိအဒိၣ်ထီၣ်သးန့ၣ်နီၤ တထံၣ်နီတစဲးဘၣ်. ဖဲန့ၣ်တံထးကဲန့ၣ် ဆိကမိၣ်ကလဲၣ် ပှၢ်တဘ့ၣ်အပူၤလၢညါယဟဲဒီး အလၤဆၣ်ဖိကီၢ်ဖိရၣ်မးလဲၣ်. အဃိန့ၣ်ဒီးတၢ်နံၤညါတၢ်လၢ်န့ၣ် ဆၣ်ဖိကီၢ်ဖိတထံၣ်ဘၣ် လဲၤလိၣ်ကလဲၣ်န့ၣ်. ဖဲလီၤတံထးကဲန့ၣ်ဒုး ကွၢ်တၢ်လီၤဆီနၤ, တၢ်နံၤညါတၢ်တမျိုးလဲၣ်နၤ, မဲာ်ဖံးဒီးဃိးပယၢ်ထဲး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 , အလၤ တၢ်တဘျီညါဒုးကဘၣ်မၤကလဲၣ် ဆိကမိၣ်ဝဲ. အလၤ မဲာ်ဖံးဃိးတခီဒုးဂ့ၤဧါ တဂ့ၤဧါဒုး မ့ၢ်ထံၣ်မတၤလဲၣ်တသ့ၣ်ညါဘၣ်. ဖဲန့ၣ်န့ၣ်နီၤ တံထးကဲတဘျီန့ၣ်နီၤ ကတဲာ်ကတီၤတၢ်ကျိန့ၣ်ဒုး တံၤလီၤကျိမူနီၢ်ဘျီန့ၣ် ဝံန့ၣ်ဒီး အဝဲလိၣ်ချံဖးဒိၣ်တဖျၢၣ်နၤ တဲဝဲ. လိၣ်ချံတဖျၢၣ်န့ၣ်ဒုး ဆ့ၣ်ဃာ်လၢတၤဟိတၤဃီလၢဆၣ်ဖိကီၢ်ဖိလၢအဒိၣ်အဂီၢ်လီၤ. ဖဲန့ၣ်ဘျီန့ၣ်နီၤ တံထးကဲန့ၣ် ဝၢ်လီၤဃဲ ပီလီၤတၢ်ပျိၢ်ကယီ ကယီလဲၤလီၤ လဲၤလီၤနီၤ. ဘျီလီၤပီလီၤတၢ်ပျိၢ်န့ၣ် ကစၢၢ်န့ၣ် ပီလီၤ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  ဘူးတုၤလၢထံဖးတြၢ်ဒ့တဲဝဲ. ထံဖိခံကျိဖိ အဝဲဒၣ်ဆဲးလီၤယွၤဖိအလီၢ်န့ၣ် ထံဖးတြၢ်ဝဲန့ၣ်တတြၢ်နၤ ထံဖးတြၢ်တတြၢ်န့ၣ်န့ၣ်နီၤ မ့ၢ်ဘၣ်တဲတံၢ်တၢ်ကဲန့ၣ် ကွၢ်စူၣ်ဃီၤလၢ ထံဖးတြၢ်ကဆိးဖဲ ပှၢ်ဖိဖဲန့ၣ်တဘ့ၣ်န့ၣ် ပှၢ်တရံးဖဲန့ၣ်တဘ့ၣ်န့ၣ်နီၤ, တံၢ်တၢ်ကဲဒွးနၤအါ, တၢ်နံၤညါတၢ်လီၤဆီလဲၣ်နၤ, ကလဲၤကွၢ်ဘၣ်ဖဲ တၢ်တရံးဖဲပှၢ်ဖိတဘ့ၣ်န့ၣ်တဘျီနၤ, တံၢ်တၢ်ကဲန့ၣ်လဲၤလီၤနၤ, လဲၤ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 ဘျီန့ၣ် တဲဝဲဒၣ်, ထံၣ်ဝဲဒၣ်လၢပှၤတဂၤနၤ ထံၣ်ဝဲဒၣ်ပှၤတဂၤန့ၣ်နီၤ လီၤဆီနၤ, ပှၤတဂၤလီၤဆီနီၤ, အခိၣ်သၣ်ဃံတဖျၢၣ်လီၤဂာ်လၢဘီၣ်သိၣ်ဃီလဲၣ် တဲဝဲ, ဖဲန့ၣ်ဆၢကတီၢ်န့ၣ် တံၢ်တၢ်ကဲတဘျီန့ၣ်ဒုး ဖုးဘၣ်သးလံနၤ, တုၤမ့ၢ်လၢထံၣ်ဝဲဒၣ်ပှၤတဂၤန့ၣ်နီၤ အခိၣ်သၣ်ဃံလီၤဂာ်လၢဘီၣ်သိၣ်တကးဒံးဘၣ်န့ၣ်, အီၣ်ဝဲဒၣ်တၤဃီၤတဒုတဲဝဲ, အီၣ်ဝဲဒၣ်တၤဃီၤတဒုန့ၣ်နီၤ မဲာ်သၣ်န့ၣ်န့ၣ် ဘၣ်တဲဒုးဘီၣ်သိၣ်ဒီဒုလီၤနီၤ မဲာ်သၣ်န့ၣ်, ဘၣ်ဆၣ်မိၢ်ပှၢ်န့ၣ် ကဲဝဲဒၣ်ပှၤကညီနီၤ ဒီးဘၣ်တဲဖဲန့ၣ်နီၤ တံၢ်တၢ်ကဲကွၢ်ဃဲဃဲနၤ, အလါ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 , ပှၤတဂၤဒုဒီးမ့ၢ်ဝဲလဲၣ်နၤ, ပှၤကညီဒီး အခိၣ်သၣ်ဃံတဖျၢၣ်ဒီးလၢဘီၣ်သိၣ်ကါလဲၣ်နၤ, ဖဲန့ၣ်ဘျီန့ၣ်နီၤ တံၢ်တၢ်ကဲတဘျီန့ၣ်ဒုး ပှၤဆိကမိၣ်ထံၣ်ဒၣ်ဃဲဃဲ, တံၢ်တၢ်ကဲန့ၣ် ဂုၤအလီၢ်ခံတခါ, တခါဘျီန့ၣ်နီၤ, ဂၤတံၢ်ယၤသးဒီး တဲဝဲဒၣ်သ့ၣ်အိၣ်ဖဲန့ၣ်တထူၣ်နီၤ လၢသ့ၣ်ဖးဒိၣ်တပၤန့ၣ် အလီၢ်ခံန့ၣ်နီၤ အဝဲန့ၣ်ဖီၣ်ဒီးတီပျိတကျီၢ်န့ၣ် ကွၢ်စူၣ်လီၤဃဲလီၤနီၤ, ကွၢ်စူၣ်ဃိဒိၣ်တသီၣ်လၢၤဘၣ်ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢတံၢ်တၢ်ကဲန့ၣ် ထံၣ်ဝဲဒၣ်လၢပှၤတဂၤန့ၣ်နီၤ, အါ, နကွၢ်လိၤမး ဆဲးသးကံၣ်ဖးတဲဝဲ, အချၢဃံန့ၣ် ဆဲးသးကံၣ်တဲဝဲ, အစုဒ့ခီၣ်ဒ့န့ၣ် ဆဲးသးကံၣ်ပၣ်နၤ, ဖဲန့ၣ်နီၤ ဒိၣ်ပိာ်ခွါန့ၣ် ဖးဒိၣ်ဖးထီနီၤ, ဘၣ်ဆၣ်သနာ်က့နီၤ အခိၣ်သၣ်ဃံတဖျၢၣ်န့ၣ် ကဲဝဲဒၣ်ဘီၣ်သိၣ်လီၤ. ဒီးအီၣ်တၤဃီၤတဒုန့ၣ်နီၤ တမ့ၢ်လၢအီၣ်ဂုၤဂၤဘၣ်, အီၣ်ဝဲဒၣ်အသွံၣ်သီၣ်ညါတီၤကြီ, ယူၢ်လီၤညါ, တၤဃီၤအသွံၣ်န့ၣ်သီၣ်ညါကြီ ကြီ ကြီနီၤ, တကးဒံးဘၣ်န့ၣ် အဖှဲးလီၤအီၣ်ဝဲဒၣ်ဘၣ်ဃးလၢတၤဃီၤဒုန့ၣ် အီၣ်ဝဲဒၣ်အသူၣ်ဝးသးလီၤတဲဝဲ. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢတံၢ်တၢ်ကဲန့ၣ် ကွၢ်စူၣ်တၢ်တခါဒုးပှၤ, ပှၤကညီကါအံၤတဂၤဒုး လီၤဆီနၤ, စးထီၣ်လၢဒိၣ်ထီၣ်န့ၣ်နီၤ, တထံၣ်ဘၣ်ပှၤအၢပှၤသီပှၤလီၤဆီပှၤကါအံၤန့ၣ် တထံၣ်ဘၣ်နီတဂၤဒံးဘၣ်. တကးဒံးဘၣ်, ဘၣ်ဃးလၢပှၢ်ပူၤန့ၣ် ယဟးဘၣ်ပှၢ်ဘၣ်ဃးလၢယကစၢ်ကီၢ်ဒီးယကစၢ်န့ၣ်, ယဟးန့ၣ်နီၤ, အါတထံၣ်ကြီတၢ်ကါနီတဘျီဘၣ်နီၤ, လၢအဂီၢ်န့ၣ်လီၤဆီနၤ တံၢ်တၢ်ကဲန့ၣ် တကၠိဖိတံၢ်တၢ်ကဲန့ၣ် ကွၢ်ဃဲ ဃဲ ဃဲ တကၠိဖိဖဲဘျီန့ၣ်, ပှၤလၢအအီၣ်တၤဃီၤတဒုန့ၣ် အသူၣ်အသး အသွံၣ်ကြီကြီတဂၤန့ၣ်နီၤ, ကၢထီၣ်အခံန့ၣ် တခွ့ထီၣ်တဲဝဲဒၣ်လၢ ကစံၣ်ထီၣ်ကစၢၢ်ဟိကပၤန့ၣ် ချ့ယုၢ်နၤ, ကစံၣ်ထီၣ်တူၤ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  တခွ့ထီၣ်လၢသ့ၣ်ကပီၤဝၣ်ကပၤလၢ တၢ်ကၢၢ်ခိၣ်ကၢၢ်ကပၤန့ၣ်နီၤ, စံၣ်ထီၣ်တူၤကျူၤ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 လီၤမၢ်ပ့ၤနီၤ ဖဲန့ၣ်ဘျီန့ၣ်, ဘၣ်ဃးလၢတံၢ်တၢ်ကဲနီၤ, အိၣ်ဃိဃဲနၤတဘျီန့ၣ်ဒုး, ဖုးဘၣ်သးလံနၤ, ဘၣ်ဆၣ်သနာ်က့နီၤ တံၢ်တၢ်ကဲန့ၣ်ဒုး တပာ်သးနီတမံၤဘၣ် ဒွးဝဲဒုး, ဘၣ်ကၢထီၣ်ခံဘၣ်လဲၤလၢပှၢ်တဂၤတဘ့ၣ်လီၤ. မ့မ့ၢ်ဖဲပှၢ်တဘ့ၣ်အပူၤဒုးနီၤ အိၣ်တဘူၣ်လၢၤဘၣ်နီၤ. တဘျီန့ၣ်နီၤ တံၢ်တၢ်ကဲန့ၣ် ကၢထီၣ်ကစၢၢ်တၢ်ပျိၢ်ဖိန့ၣ်နီၤ ဖျီလီၤနၤ, တဘျီန့ၣ် ကလဲၤလၢပှၢ်ဂၤတဘ့ၣ်နီၤ ဖျီလီၤတၢ်ပျိၢ်န့ၣ် လဲၤထီၣ်ကစၢၢ်တဘိလီၤလၢလီၤလၢကစၢၢ်အဂၤတလူၢ်နီၤ, လၢန့ၣ်တပၤတလူၢ်ဘျီန့ၣ်နီၤ ဆၣ်ဖိကီၢ်ဖိဒုးရၤနၤတၢ်တဘျီန့ၣ်, မ့ၢ်ဘၣ်တဲနီၤ ဆၣ်ဖိကီၢ်ဖိလီၤဒ်သိးလၢအိၣ်ညီနုၢ်ဒ်သိးတၤဟိတၤဃီၤ, ဒ်သိးလီၤလၢ လံၣ်ဖိဘါဖိန့ၣ်နီၤ ဆၣ်ဖိကီၢ်ဖိတၤအၢသ့ၣ်တဖၣ်န့ၣ်အိၣ်နီၤ ဘၣ်တဲတံၢ်တၢ်ကဲန့ၣ် ပှၤဒွးဝဲနၤ, တၢ်ပာ်ဒုး ကဘၣ်ခိးထီၣ်တံၢ်တဒုနၤ, ခိးထီၣ်တံၢ်တဒုမ့ၢ် ကတိၤထီၣ်တံၢ်မ့ၢ်တသ့ၣ်ညါဘၣ်, ဘၣ်ဆၣ်သနာ်က့ဒုး ပှၤကဘၣ်မၤလၢတၤဃီၤတဒုနၤ, တံၢ်တၢ်ကဲန့ၣ်နီၤ တဘျီန့ၣ်ခိးလံနၤ, ခိးကွၢ်မ့ၢ်ထံၣ်တၤဟိနာ်က့နီၤ တၤဟိဖိနၤတဲဝဲ, ပှၤကခးဝဲအဂီၢ်န့ၣ်နီၤ နာ်က့န့ၣ်နီၤ အဝဲဃုယွ့ဒၣ်လၢအဒိၣ်တဒုတဲဝဲ, မ့မ့ၢ်တၤဟိန့ၣ်နီၤ ဃုဝဲလၢအဒိၣ်ကတၢၢ်တဒု, ဒီးမ့မ့ၢ်တၤဃီၤန့ၣ် ကဃုဝဲလၢတၤဃီၤလၢအဒိၣ်ကတၢၢ်တဒုနီၤ တံၢ်တၢ်ကဲန့ၣ် ဟးထီၣ်ကစၢၢ် ဟးကစီၤဒၣ်ကယီကယီ ဃုဃုဘျီန့ၣ်နီၤ, ထံၣ်ညီနီၢ်ကီၢ်ဝဲဒၣ်တၤဃီၤဖးတံၢ်တဒုနၤတဲဝဲ, ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတံၢ်တၢ်ကဲဒုး, တၢ်မိၤဆိဒုး မိၤဆိလီၢ်လံၤဒုးမ့ၢ်ယစုဒ့ဘျၢလီၤ, ခးတၢ်န့ၣ်နီၤ ခးန့ၢ်ထံၣ်တၢ်သးလီၤတဲဝဲ တဘၣ်ဃးလၢတံၢ်တၢ်ကဲဒၣ်န့ၣ် ကွၢ်ဟီတၤဃီၤတဒုန့ၣ်ဒုး ဆ့ၣ်ညီဝဲလီၤလီၤဝဲအတံၢ်လၢ်န့ၣ်ဒုး ဒွး တၤဃီၤတဒုန့ၣ် သးအိၣ်ဖဲန့ၣ်လီၤ ဖဲန့ၣ်လီၤန့ၣ်နီၤ, ပှၤတံၢ်တၢ်ကဲန့ၣ်ဂီၢ်လီၤတီပျိၢ်တကျီၢ်န့ၣ် ခွဲးလီၤဝဲဖဲန့ၣ်တထံၣ်တဲဝဲ ဒီးတုၤမ့ၢ်လၢတံၢ်တၢ်ကဲန့ၣ် ခွဲးလီၤဖဲန့ၣ်တထံၣ်ဝံၤန့ၣ် ပှၤနကွၢ်မးတဲတၤဃီၤတဒုန့ၣ် ကခးထီၣ်အခါဆူမဲာ်ညါတခါဒၣ်လဲာ်န့ၣ် ခးဝဲတန့ၢ်လၢၤဘၣ်နီၤ ကီၢ်လီၤပြၢကနၤ, ကီၢ်လီၤဘျီန့ၣ်နီၤ မ့ၢ်ဘၣ်တဲတံၢ်တၢ်ကဲန့ၣ်ဒုး အဝဲန့ၣ်ဒုး လဲၤဃီၤလၢတၤဃီၤဖးတံၢ်တဒုန့ၣ်အိၣ်နီၤ လဲၤဃီၤဘျီန့ၣ်နီၤ ကၢထီၣ်ဝဲနၤ, ကၢဝဲဒွးဒုးကၢလီၤဖဲတၢ်ကပၤတကဲးနၤ, ဖဲန့ၣ်ဆၢကတီၢ်ဒီးတံၤထးကဲန့ၣ်ကၢလီၤ, ကၢလီၤတၢ်ဃီန့ၣ် ကၢတဂၤန့ၣ် ကၢမူသူၣ်နၤ, ပှၤကၢကၢကၢဒီးနီၢ်ကၢန့ၣ်နီၤ, တၢ်အလီၢ်ပျီဃီတစဲးဖိနီၤ, ဖဲန့ၣ်ဘျီဒုး တံၤထးကဲဒွးဒုး တနံၤညါတဟါညါဒုးကဘၣ်အိၣ်ဖဲလီၤနီၤ တံၤထးကဲန့ၣ် ဆှံၣ်လီၤဖုဒါတဘ့ၣ်ခံဘ့ၣ်ဖဲန့ၣ်လၢ ကဒွးဝဲလၢ ကထ့န့ၢ်ဝဲဒၣ်ဃ့တကးဒံးဘၣ်နီၤ, လၢကမံနီၤအဂီၢ်န့ၣ်န့ၣ် ကမၤန့ၢ်ဒီးဃ့တဘ့ၣ်ခံဘ့ၣ်တကးဒံးဘၣ်ဒီး ကဒါလီၤဝဲဒၣ်ဖုဒါဖဲတၢ်ကပၤန့ၣ်နီၤ, ဖဲန့ၣ်တံၤထးကဲန့ၣ် မၤတၢ်ဃဲဃဲနီၤ, တဂၤန့ၣ်ဟိဂဲၤဃဲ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  ပှၤမၤကဲထီၣ်မ့ၢ်အိၣ်လံ, ဟါလီၤခီဘျီန့ၣ်နီၤ ဖီမ့ၤဖီထံအီၣ်မ့ၤအီထံနီၤ, ပှၤဟါလီၤခီလံန့ၣ် ကၣ်ဃ့ထီၣ်ဝဲဒၣ်တၢ်ဃီညၣ်ဃ့န့ၣ် ကၣ်ဃ့ထီၣ် ကၣ်ဃ့ထီၣ်, ပှၤမ့ၢ်ဘၣ်တဲန့ၣ်ကွၢ်ဒုး တကပၤဒုးဘၣ်အဂီၢ်လံ, ဃၣ်ဒီးလၢသီတကပၤတဲဝဲ မ့ၢ်ဘၣ်တဲတံၤထးကဲန့ၣ်နီၤ, ဃၣ်ဝဲဃဲ ဃဲ ဃဲဖဲန့ၣ်ဝံၤဘျီဒုး မုၢ်ဆ့ၣ်ထီၣ်န့ၣ် တံၤထးကဲဒွးနၤ, ပှၤကဃုလၢဝါမ့ၢ်ဘၣ်ညီယဲၢ်ဒုးဃုဒုးနၤ, ဘၣ်ဂီၢ်ဒုးတၢ်တဟါညါဒုး ဘၣ်ဃးလၢတၢ်ဒိၣ်လၢအဂုၤအဂၤဒုးတမၤလၢၤဘၣ်နီၤ, ကမၤန့ၢ်လၢဝါမဲအ့ၣ်ခါဝါမဲကဖု ဘၣ်ညီသၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်နၤ, ကဖီတၢ်ကပီၤမ့ၢ်ဂ့ၤ ကဖီတၢ်လၢတၢ်သူဂုၤဂၤန့ၣ်နီၤ မ့ၢ်ဘၣ်တဲတံၤထးကဲန့ၣ် ဃုဒၣ်ဝါမဲမ့ၢ်ဂ့ၤ, ဃုတၢ်အုးမ့ၢ်ဂ့ၤ ဃုဝဲဝါမဲမ့ၢ်နီၤ ခးညါန့ၣ် ပှၤန့ၢ်တပုၢ်တဝဲ, ဖဲန့ၣ်န့ၢ်တပုၢ်န့ၣ်နီၤ ဟဲက့ၤဘျီန့ၣ် ဃိထီၣ်ဝဲ မၤထီၣ်ဝဲ မၤဃ့ထီၣ်ဃဲ ဃဲကတဲာ်ကတီၤဝဲနီၤ ကတဲာ်ကတီၤဝဲဝံၤဘျီန့ၣ် မ့ၢ်ဘၣ်တဲန့ၣ်နီၤ တံၤထးကဲန့ၣ် ပှၤမ့ၢ်ဘၣ်တဲန့ၣ်ဒုး အထံၣ်န့ၢ်ဒီးကုဖးဒိၣ်တဖျၢၣ်န့ၣ်နီၤ ကုတကုန့ၣ်ဒုးတမ့ၢ်ကုဖိကုကဲဘၣ်နၤ, ကုဃ့ၢ်ကုလၢပှၤဝံအီၣ်ဘုသးန့ၢ်တြီၢ်ခံနၤသၢနၤတၢ်တဒုတဝဲ, တံၤထးကဲန့ၣ် တမ့ၢ်ပှၤကလီကလါယ့ၢ်ဘၣ် တဲဝဲ ပှၤန့ၣ်ဒုးဂံၢ်ဆူၣ်ယ့ၢ်လီၤ. ဖဲအစိၤဖဲန့ၣ်နီၤ ပှၤအါတက့ၢ်လၢပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ် မ့ၢ်ဘၣ်တဲဂံၢ်ဖိဘါဖိဂ့ၤလီၤ, ဒီးနီၢ်နာ်က့ဒိၣ်လီၤတဲဝဲဒၣ်ဖဲန့ၣ် တံၤထးကဲန့ၣ် ဝံထီၣ်ညါတၢ်ဃီညၣ်ဃ့န့ၣ်နီၤ တၢ်ပူၤ, တဘၣ်တဲဝါမဲအ့ၣ်ခါ ဝါမဲကဖု ဝါမဲအညၣ် အဝဲတၢ်အုးညၣ် ဝါမဲညၣ်နီၤ ဟဲက့ၤဝံနၤ တၢ်ဘၣ်တဝံပၢပၢဒၢန့ၣ်တဲဝဲ, ဟဲက့ၤလီၤ. မ့ၢ်ဘၣ်တဲတံၤထးကဲန့ၣ် ဟဲက့ၤ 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 ဘူးကတုၤလၢအသဝီဘျီန့ၣ်နီၤ ဖဲအသဝီကပၤန့ၣ် အိၣ်ဝဲဒၣ်ဒီးကျဲဖးဒ့ခံဘိနီၤ, ကျဲဖးဒ့အဝဲတဘိန့ၣ် လဲၤနုာ်ဝဲဒၣ်ဆူသဝီပူၤတဲဝဲ, ဒီးကျဲဖးဒ့အဝဲတဘိန့ၣ် လဲၤဝဲဒၣ်ဆူသဝီအဂၤတဖျၢၣ်နီၤ, ဒီးဖဲလၢကျဲဖးဒ့ခံဘိန့ၣ် အဘၢၣ်စၢၤန့ၣ်နီၤ အိၣ်စ့ၢ်ကီးဒီးတၢ်အိၣ်ဘှံးလီၢ်ဖဲန့ၣ်တတီၤနီၤ, တၢ်အိၣ်ဘှံးလီၢ်တတီၤန့ၣ် တဲဝဲဒၣ်အါတက့ၢ်လၢပှၤဒူဖိသဝီဖိမ့ၢ်လၢသဝီအဂၤတဖျၢၣ်မ့ၢ်ဂ့ၤ, ဖဲတံၤထးကဲအသဝီမ့ၢ်ဂ့ၤ, ပှၤမ့ၢ်လံထီၣ်လံလိၤန့ၣ် ပှၤအိၣ်ဘှံးမုာ်မး တဲဝဲဒၣ်တၢ်အိၣ်ဘှံးလီၢ်တတီၤန့ၣ် ဒီးတံၤထးကဲန့ၣ်နီၤ အဝဲဟဲက့ၤဒီးလီၤဘှံးလီၤတီၤအံၤနီၤ ဟဲက့ၤဝံပသ့တၢ်အိၣ်ဖံးတၢ်ညၣ်တခါဒီး တဲဝဲပှဲၤအဃ့ၢ်ဖးဒိၣ်တဒုန့ၣ်အပူၤန့ၣ် ကီၢ်ဘိဆၢလၢာ်တဲဝဲ, ဟဲက့ၤပာ်လီၤအိၣ်ဘှံးတၢ်ဖဲန့ၣ်ဃဲ တဲဝဲဒၣ်ပာ်လီၤတၢ်ဖံးတၢ်ညၣ်ဖဲန့ၣ် ပာ်လီၤဝဲဃဲ ဆၢကတီၢ်န့ၣ်နီၤ ထံၣ်ဝဲဒၣ်လၢပှၤဟဲက့ၤစံၣ်သၢဂၤန့ၣ်တဲဝဲ ဟဲက့ၤစံၣ်ညါတူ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 န့ၣ်နီၤ ပှၤကသါဟုကသါဃီနီၤ စံၣ်လၢသးစံၣ်အီသူတဲဝဲ စံၣ်လၢသးအီသူနီၤ, ဟဲက့ၤစံၣ်ဘျီန့ၣ် ထံၣ်ထီၣ်တံၤထးကဲန့ၣ် တဲဝဲဒၣ်, အါ ဖါတံၢ်ဧၢ မၤစၢၤ မၤစၢၤ, ပှၤပထံၣ်ပှၤဖဲမုၢ်ကၢတဂၤဒုနီၤ တမ့ၢ်ပှၤယိယိဖိဘၣ်နၤဧၢ, ပှၤပှၤတဂၤအီၣ်ပှၤကညီနၤဧၢ ပှၤတဂၤဒု ပှၤဖီတ့ၢ်ပှၤကညီတဂၤန့ၣ်နီၤ အီၣ်ပသ့ဝဲအသူၣ်အပှ့ၤအကဖု အီၣ်ဝဲအ့ၣ်ဝဲအကိာ်ဘိန့ၣ်နီၤ, အီၣ်ဒီးပှၤသူၣ်ပှၤသးလီၤန့ၣ်နီၤ, ပှၤလူၤပှၤလီၤ. တံၤထးကဲနီၤ ပှၤဆိကမိၣ်ထီၣ်နၤ, အလါ မတၤလဲၣ်တၢ်တဂၤ, ဖဲမ့ၢ်နီၤ တံၤထးကဲတဲ ဖိဒိၣ်ခွါ ဖိဒိၣ်ခွါ ဟဲအိၣ်ခိး အိၣ်ခိး အိၣ်ခိး အိၣ်ခိး, ဖါတံၢ်ကသံကွၢ်နၤ တၢ်ဂ့ၢ်တၢ်ကျိၤတကဲနီၤ, အါ တံၤအိၣ်ခိးတဘူၣ်လၢၤဘၣ် ပှၤတဂၤဒုးလူၤပှၤနီၤ, လူၤပှၤဖဲမုၢ်ကၢန့ၣ် လူၤပှၤညါ ပှၤပစံၣ်လၢသးအီသူလီၤ မ့ၢ်မၤ ပမ့ၢ်တစံၣ်နုာ်လၢသဝီဝဲဒုး ပှၤဒုး တၢ်ကအီၣ်ပှၤလီၤနီၤ. အါ ဖဲန့ၣ်တံၤထးကဲတဲ ဖိဒိၣ်ခွါအိၣ်ခိးတကဲလီၤ တဘၣ်ကိၢ်တဂ့ၤနီၤ ဖါတံၢ်အိၣ်နီၤ. ဖဲန့ၣ်တံၤထးကဲန့ၣ် တ့ၢ်လီၤကျိန့ၣ်နီၤ ထီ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 ဃဲ, ဖဲန့ၣ်ဆၢကတီၢ်န့ၣ် တံၤထးကဲဒုးသံကွၢ်တၢ်လၢအဂုၤအဂၤတချုးလၢၤဘၣ်, ဒီးတၢ်သၢဂၤလွံၢ်ဂၤန့ၣ် ကၢထီၣ်ခံန့ၣ် စံၣ်နုာ်ဆူ တံၤထးကဲအသဝီပူၤန့ၣ် ကဒၢပ့ၤတဲဝဲ တံၤထးကဲ အဝဲဆဲးထီၣ်အကျိန့ၣ်နီၤ တ့ၢ်လီၤဒီးတီပျိၢ်တကျီၢ်န့ၣ် ဘၣ်ဂီၢ်လံဧါ ဘၣ်ဂီၢ်လံဧါန့ၣ်နီၤ, ဆ့ၣ်နီၤဃဲ ဖီတ့ၢ်ဒီးတီပျိၢ်တကျီၢ် အီဒီးမီကျိတဖျၢၣ်ဖှါဖှါနီၤ, တၢ်လၢတံၤထးကဲန့ၣ်နီၤ အဝဲဒၣ်န့ၣ်ဒုးတစဲးတမှဲးန့ၢ်ယလီၤတဲဝဲ, ဘၣ်ဃးလီၤလၢပှၤဂဲၤတၢ်အူတၢ်ပီမ့ၢ်ဂ့ၤ တစဲးတမှဲးဘၣ်ဃးလၢတၢ်ဂုၤတၢ်ဂၤနာ်က့နီၤ, တၢ်လၢတံၤထးကဲန့ၣ်ဒုးန့ၢ်ဃာ် အဝဲတၢ်သ့တၢ်ဘၣ်န့ၣ်လၢပှၤသူၣ်က့သးပှၢ်လၢပျၢၤသ့ၣ်တဖၣ်န့ၣ် အအိၣ်ဒီဒူၣ်ညါနီၤ အဃိန့ၣ်, အဝဲန့ၣ်နီၤ တံၤထးကဲဆ့ၣ်နီၤဃဲ အီဒီးမီကျိတဖျၢၣ်ဖှါဖှါနီၤ အိးထီၣ်ဒီးမီကျိတဖျၢၣ်ကွၢ်နၤလၢတၢ်ကပၤန့ၣ်, လီၤဂာ်လၢပှၤဟဲကစု ကစု ကစုတဂၤနီၤ, ဟဲဖျါသူလ့ၤ သူလ့ၤ သူလ့ၤ ဟဲတကုးဘျီန့ၣ်နီၤ, တံၤထးကဲန့ၣ် ဖီတၢ်တီပျိတဃဲနၤ, ကွၢ်ထံဃဲဃဲနီၤ, တုၤမ့ၢ်လၢတံၤထးကဲကွၢ်ထံဃဲဃဲန့ၣ်, ပှၤတဂၤန့ၣ်နီၤ အခီၣ်ထံးန့ၣ် အခိၣ်သၣ်ဃံဖျါတမျိုးနၤတဲဝဲ, အခိၣ်သၣ်ဃံဖျါတမျိုး, တကၠိဖိတုၤမ့ၢ်လၢတံၤထးကဲမဲာ် ဘံၣ်ဆံးအမဲာ်ကြဲကနၤ ဝံၤဒီးကွၢ်ကဒါက့ၤဘျီန့ၣ်နီၤ, ပှၤတဂၤန့ၣ်ဒုးအဖျါကဒီးလၢအသီတမျိုးနၤတဲဝဲ, အခိၣ်သၣ်ဃံန့ၣ် တဖျါဒ်သိးလၢအကွၢ်ဖျါဝဲအခီၣ်ထံးလၢၤဘၣ်နီၤ. ကွၢ်ဖျါဒၣ်လၢပှၤတဂၤန့ၣ် ပှၤကဲပှၤမူပှၤနီၢ်တဂၤနၤ, ဖဲန့ၣ်ဆၢကတီၢ်ဘျီတံၤထးကဲနာ်က့ဒုး ဖီဒၣ်တီပျိတကျီၢ်န့ၣ်ဃဲ, ဘၣ်ဃးလၢအယီၢ်ဒ့လိၤနာ်က့ တံၤထးကဲန့ၣ်အိၣ်ဒၣ်အဒီတဘ့ၣ်နီၤ, ဒီတဘ့ၣ်န့ၣ်နာ်က့အ့ၣ်ယုၢ်နၤ ကနၣ်ဝါဆှံနၤ, အိၣ်ဃဲ, ဖီတီပျိတကျီၢ်န့ၣ် အိၣ်ဖဲတၢ်ကပၤတၢ်အိၣ်ဘ့ၣ်လီၤန့ၣ်နီၤ, ဒီးပှၤဟဲတဂၤနီၢ်ကီၢ်နၤ, ဟဲညါထုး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 , ကွၢ်ထီၣ်တံၤထးကဲတဘျီနီၤ, တတဲတၢ်ဘၣ်, ကွၢ်ထီၣ်တံၤထးကဲတဘျီန့ၣ်, အမဲာ်သၣ်အိၣ်ညါမၢယုၢ်ကနၤန့ၣ် မဲာ်သၣ်န့ၣ်ခံးယုၢ်နီၤ, မဲာ်သၣ်န့ၣ်လါအုၣ်ကနၤန့ၣ် တဲဝဲဒၣ်, ပှၤတံၤထးကဲကွၢ်နီၤ ပှၤတဂၤဒုးဒီး စံးဒ့ခီၣ်ဒ့ကံၢ်ပြိပာ်နၤ ဖဲန့ၣ်ဘျီန့ၣ်နီၤ တံၤထးကဲဒုးတတဲတၢ်ဒီးဘၣ်, ဒီးအတတဲဒီးတံၤထးကဲယံၤဘၣ်နီၤ, တကၠိဖိန့ၣ်နီၤ, ပှၤတဂၤန့ၣ်ဝးလီၤဆူသဝီပူၤလီၤတဘျီန့ၣ်, ဖဲန့ၣ်တုၤမ့ၢ်လၢပှၤတဂၤန့ၣ်ဝးနီၤဆူသဝီဘျီန့ၣ်နီၤ တံၤထးကဲန့ၣ်နီၤ ဝံထီၣ်ဒီးတၢ်ဝံတဝံနၤ, ဝံထီၣ်ကဒီးတၢ်ဖံးတၢ်ညၣ်ဃ့တဝံန့ၣ်လီၤဒီးပိာ်ကၠိပှၤတဂၤန့ၣ်လီၤနၤ, ကၠီဒီးတီပျိတကျီၢ်န့ၣ်ဖျီ က့ၤလီၤက့ၤလီၤက့ၤတုၤလၢအသဝီလီၤန့ၣ်နီၤ တံၤထးကဲန့ၣ် ပှၤဝးထီၣ်လၢအကစၢ်ဟံၣ်ပူၤ ဘ့ၣ်ဘျ့လီၤထၢၣ်ပာ်လီၤတၢ်ညၣ်ဃ့သ့ၣ်တဖၣ်ဘျီန့ၣ်နီၤ, တံၤထးကဲန့ၣ်ဝးလီၤဆူသဝီဘျီနၤ, ဒီးတံၤထးကဲန့ၣ်နီၤ, လူၤဃုသ့ၣ်ညါဝဲဒၣ်လၢပှၤဟဲလၢလီၢ်ခံတဂၤန့ၣ် တမ့ၢ်လၢပှၤဟဲသၢဂၤလွံၢ်ဂၤန့ၣ်ဘၣ်နၤ, တံၤထးကဲလူၤဃုသ့ၣ်ညါနၤ, တံၤထးကဲပှၤတဲယီၤနၤ, အါ, တံၤထးကဲဧၢ ပထံၣ်ဝဲဒၣ်ပှၤဟဲတဂၤနၤ, ဒီးပှၤတဂၤန့ၣ်အမံၤလၢဖါသူလ့နၤ, ဒီးဖါသူလ့န့ၣ်နီၤ အဝဲဒၣ်န့ၣ်ဒုး မ့ၢ်ဘၣ်တဲပတထံၣ်ဘၣ်အီၤဘၣ်ဖးယံာ်လံနီၤ, အဃိန့ၣ် ဖါသူလ့တဂၤန့ၣ် ဟဲနုာ်လၢသဝီန့ၣ် ဟဲမၤမတၤလဲၣ်နီၤ, မ့ၢ်ဘၣ်တဲဖဲဘျီန့ၣ်နီၤ မ့ၢ်ဘၣ်တဲတံၤထးကဲန့ၣ်ဒုး ပှၤဖါသူလ့ဧါ ဖါသူဖီဒုး တနၢ်ဟူဘၣ်မံၤနီတဘျီဘၣ်နၤ, ဖဲန့ၣ်နီၤ တံၤထးကဲန့ၣ် တသ့ၣ်ညါဝဲဘၣ်နီၤ တၢ်လၢဖါသူလ့တဂၤန့ၣ် တံၤထးကဲန့ၣ် ဝးလီၤဖဲသဝီလီၤန့ၣ် လူၤဃုသ့ၣ်ညါဝဲဒၣ်ဘၣ်ဃးလၢဖါသူလ့တဂၤန့ၣ် အဂ့ၢ်အကျိၤလီၤနၤ, တဘျီန့ၣ်နီၤ ပှၤဟဲလီၤသၢဂၤဖဲန့ၣ်န့ၣ် မ့ၢ်ဘၣ်တဲလဲၤစံၣ်အိၣ်ဝဲဒၣ်လၢတဲဝဲမုၢ်ဂၤတဂၤဟံၣ်နၤ, လၢပှၤပျံၤတၢ်သၢဂၤနီၤ လဲၤစံၣ်အိၣ်လၢမုၢ်ဂၤတဂၤဟံၣ်ဘျီန့ၣ်နီၤ, မ့ၢ်ဘၣ်တဲဖါသူလ့န့ၣ် လူၤဃုသ့ၣ်ညါဝဲဒၣ်ပှၤသၢဂၤန့ၣ်လီၤနၤ, ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲပှၤသၢဂၤန့ၣ်ဒီး ဟါလီၤခီဘျီန့ၣ်နီၤ အဝဲဒၣ်န့ၣ်ဒုးပျံၤတၢ်လီၤ. ပျံၤတၢ်တကးဒံးဘၣ်န့ၣ်နီၤ ထံၣ်ဝဲဒၣ်လၢဖါသူလ့န့ၣ် ဟဲလူၤပိာ်ကၠိအဃိန့ၣ်နီၤ, ဖါသူလ့တၢ်လၢဖါသူလ့တဂၤန့ၣ်နီၤ, အစုဒ့ခီၣ်ဒ့န့ၣ် အချၢဃံအသးနါပှၢ်န့ၣ် ဆဲးဝဲဒၣ်န့ၣ် နကွၢ်နီၤ သူဖးလီၤတဲဝဲ, ကံၣ်ကွ့ပြိပာ်နီၤ, ဆဲးဝဲန့ၣ် တမ့ၢ်လၢဆဲးတၢ်ဝံတၢ်ဝါပှၤဂၤဘၣ်တဲဝဲ, ဆဲးဝဲဒၣ်ကသံၣ်ကသီဒ့သ့ၣ်တဖၣ်လၢ အအၢအသီကသံၣ်လၢအအၢသ့ၣ်တဖၣ်လီၤတဲဝဲ, တမ့ၢ်လၢပှၤဆဲးကံၣ်ဆဲးဝ့လိယိယိဖိဘၣ်နီၤ. မ့ၢ်ဘၣ်တဲလၢပှၤသၢဂၤန့ၣ်နီၤ တဘျီန့ၣ်တဲဘၣ်မုၢ်ဂၤတဂၤန့ၣ် တဲဝဲဒၣ်, မုၢ်ဂၤဧၢနီၤ တဟါညါဒုးဝဲဒုးပမံဖဲနဟံၣ်ပူၤတဘူၣ်လၢၤဘၣ်, ဒ်သိးပကပူၤအဂီၢ်န့ၣ် ပကဘၣ်လဲၤမံလၢမတၤတဂၤဟံၣ်လဲၣ်, မုၢ်ဂၤဧၢ ဝံသးစူၤလီၤနီၤ, ပထံၣ်ဝဲဒၣ်ပှၤလၢပိာ်ကၠိပှၤတဂၤန့ၣ် ဟဲတုၤဝဲဒၣ်ဖဲသဝီပူၤဖဲလံနီၤ အဃိန့ၣ်န့ၣ် ပပျံၤလၢကမၤသံပှၤဒီး ကမၤပှၤတမံၤမံၤလီၤနီၤ. ဖဲန့ၣ်ဘျီန့ၣ်နီၤ မုၢ်ဂၤတဂၤန့ၣ် သံကွၢ်ဒၣ်တၢ်ဖိဒိၣ်ခွါသၢဂၤန့ၣ်, အါ ဖိဒိၣ်ခွါသ့ၣ်ဒီးသုပျံၤမနုၤလဲၣ်နီၤ, ဒီးပှၤတဂၤန့ၣ်အအိၣ်ဖျီ အဟဲဖျီပှၤဒီး မၤတဲတဲသကိးတၢ်သၢဂၤလွံၢ်ဂၤန့ၣ်ဖဲန့ၣ်, ဖဲဘျီန့ၣ်နီၤ မ့ၢ်ဘၣ်တဲပှၤသၢဂၤလၢ အဝဲဟဲက့ၤ စံၣ်တမှံစံၣ်ကၠီၤကျီၤလၢထံၣ်ဝဲဒၣ်ဒီးတံၤထးကဲသၢဂၤန့ၣ်နီၤ တၢ်သၢဂၤန့ၣ်ဒုးပျံၤတၢ်တပှၢ်တၢၢ်န့ၣ်နီၤ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နီၤ. တဘျီန့ၣ်နီၤ မုၢ်ဂၤတဂၤန့ၣ်ဒုးဒွးဝဲ တဲဝဲဒၣ်နၤ ဖိဒိၣ်ခွါမ့ၢ်ကန့ၣ်ဟီန့ၣ်နီၤ, ဖဲသဝီတဖျၢၣ်အပူၤဒုးနီၤ ပပၢ်ဂံၢ်ပၢ်ဘါန့ၣ် မ့ၢ်ဘၣ်တဲအိၣ်ဝဲဒၣ်သဝီသးပှၢ်တဂၤနီၤ. အဃိန့ၣ်ဒုးပကလဲၤပျဲမံနၤလၢလဲၤမံ လဲၤမံလၢသဝီသးပှၢ်ဟံၣ်နီၤ. အါ မ့ၢ်ဖဲန့ၣ်ပှၤသၢဂၤန့ၣ်ဒုးနီၤ သၢဂၤလွံၢ်ဂၤန့ၣ် ကွၢ်ထီၣ် မ့ၢ်ဘၣ်တဲလၢမုၢ်ဂၤတဂၤန့ၣ် မ့ၢ်တဲညါဧၢ မၤမုၢ်ချ့လီၤနီၤ. ပကပှၢ်ပအိၣ်ဖဲဒုးတဘူၣ်လၢၤဘၣ် မုၢ်ဟါလီၤယီၢ်ထီၣ်ယီၢ်ထီၣ်အဃိန့ၣ် ပအိၣ်တဘူၣ်လၢၤဘၣ်နီၤ. မ့ၢ်တဲပှၤသၢဂၤလွံၢ်ဂၤန့ၣ် လဲၤထီၣ်ဝဲဒၣ်ဆူ တဲဝဲဒၣ်ဖါတံၢ်သဝီသးပှၢ်န့ၣ် အဟံၣ်န့ၣ် မုၢ်ဂၤတဂၤန့ၣ် လဲၤဆှၢအီၤလီၤနီၤ. တုၤမ့ၢ်လၢမုၢ်ဂၤတဂၤန့ၣ် လဲၤဆှၢဝဲဒၣ်မ့ၢ်ဘၣ်တဲလၢပှၤသၢဂၤလွံၢ်ဂၤန့ၣ်လၢသဝီသးပှၢ်ဟံၣ်ဘျီန့ၣ်နီၤ, သဝီသးပှၢ်တဲအီၤနီၤ ဖိဒိၣ်ခွါသ့ၣ်ဒီး မုၢ်ခ့မုၢ်ဟါလံဒီး သုကလဲၤလၢတၢ်လီၢ်တၢ်ကျဲဖဲလဲၣ်နီၤ. ဒီးအကွၢ်ထီၣ်သဝီသးပှၢ်မ့ၢ်တဲတံၢ်ဧၢနီၤ မ့ၢ်ဘၣ်တဲနၤတီတီဒုးနီၤ ပပျံၤတၢ်ဒိၣ်မး ခဲခဲန့ၣ်, ပပျံၤတၢ်ဒ်လဲၣ်န့ၣ်နီၤ, ပထံၣ်ပှၤလၢအအီၣ်ပှၤကညီရၢ်န့ၣ်နီၤ, ပထံၣ်အီၤန့ၣ်နီၤ, တဘျီဒီး ပထံၣ်အီၤလၢဟဲတုၤလၢသဝီပူၤလံနီၤ, ဟဲပိာ်ကၠိပှၤ အဃိန့ၣ်ဒီး ပပျံၤအီၤဒိၣ်မးနီၤ, ပှၤဖဲန့ၣ်ဘျီန့ၣ်နီၤ, ဖါတံၢ်သဝီသးပှၢ်န့ၣ်ဒီး ဝၢ်လီၤလၢအဒၢးကပၤန့ၣ် ထုးထီၣ်ဒီးနးဖးထီတဘ့ၣ်တဲဝဲ, ထုးထီၣ်နးဖးထီတဘ့ၣ်သွါကနၤ, ဟဲကွၢ်လီၤ တဲဝဲဒၣ်ပှၤတမှံၤသၢဂၤလွံၢ်ဂၤန့ၣ် မ့ၢ်တဲဝဲ ဘၣ်လဲၣ်တၢ်ဖိဒိၣ် နတဲယၤလဲၣ် ဘျီန့ၣ် ပှၤသၢဂၤလွံၢ်ဂၤန့ၣ် တဲစၢၤဖါတံၢ်သဝီသးပှၢ်န့ၣ်ဒီးကၠိဖိဘျီန့ၣ်, ဖါတံၢ်သးပှၢ်န့ၣ်နီၤ, ဖါတံၢ်သဝီသးပှၢ်န့ၣ်တဲအီၤ အိၣ်ခိးဘၣ်စၢၤဖဲအံၤနီၤ ဒ်တဲ, အိၣ်ဘၣ်စၢၤဖဲအံၤပူၤဖဲတကၠိဖိနီၤ, ဖါတံၢ်ကလဲၤလီၤဆူ ဖါတံၢ်သကိးအိၣ်တဂၤအအိၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤသၢဂၤလွံၢ်ဂၤန့ၣ် ကွၢ်ထီၣ်ဖါတံၢ်သဝီသးပှၢ်မ့ၢ်တဲဝဲဒၣ်တံၢ်ဧၢနီၤ မၤမုၢ်ချ့လီၤ. နမ့ၢ်လဲၤဒုး ပကဘၣ်လဲၤပိာ်နခံလီၤအသုနီၤ, ပအိၣ်ဖဲနဒၢးပူၤဒုးလၢပဂီၢ်ဒုး လီၤဂာ်လၢ ဒ်သိး ပတပူၤဖျဲးလီၤဘၣ်နီၤ, အဃိန့ၣ်ဒုး ပကဘၣ်ပိာ်နခံလီၤအသုနီၤ. ဖါတံၢ်သဝီသးပှၢ်တဲအီၤဒီး သုအိၣ်လွံၢ်ဂၤပိာ်သၢဂၤလွံၢ်ဂၤပိာ်ခွါညါဒီး ယဖိလံၤသ့ၣ်အိၣ်လၢဟံၣ်ပူၤလီၤ, ယဖိယမါသ့ၣ်အိၣ်လၢဟံၣ်ပူၤလီၤ, အဃိန့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ. ဖဲန့ၣ်ဒီး ဖါတံၢ်သဝီသးပှၢ်န့ၣ် တပာ်သူၣ်ပာ်သးနီတမံၤဘၣ်. ဖါတံၢ်သဝီသးပှၢ်န့ၣ် ဝၢ်လီၤဆူ တဲဝဲဒၣ်မိၤဆိဖးဒိၣ်တံထးကဲအအိၣ်န့ၣ်လီၤနီၤ. တုၤမ့ၢ်လဲၤလီၤလၢတံထးကဲဘျီန့ၣ် တဲဘၣ်ဝဲဒၣ်တံထးကဲန့ၣ် သဝီသးပှၢ်န့ၣ် တၢ်အဝဲကိးညီနုၢ်တံထးကဲလၢ အဝဲမိၤဆိ မိၤဆိနီၤ. အဝဲမိၤဆိ နဟဲက့ၤတုၤလံဧါ တနံၤညါအံၤ, ယနၢ်ဟူလၢပှၤတဲယၤလၢနဟဲက့ၤတုၤလံအဃိန့ၣ်ဒီး ယဟဲလီၤဆူနအိၣ်တဘျီနီၤ, ဒီးယအဲၣ်ဒိးတဲစ့ၢ်ကီးနၤတၢ်ဂ့ၢ်တၢ်ကျိၤတမံၤနီၤ. ဖဲန့ၣ်ဘျီန့ၣ်နီၤ တံထးကဲန့ၣ် ကွၢ်လီၤသဝီသးပှၢ်မ့ၢ်ဒီး ဟဲထီၣ်ဟဲထီၣ်, သဝီသးပှၢ်ဧၢနီၤ ဟဲထီၣ်လၢဟံၣ်ပူၤ ဟဲအီၣ်တဘျုးတၢ်ကယါနီၤ. ဟဲအီၣ်ဒီးမီၢ်ထူမီၢ်ခွါ ဟဲအီၣ်ဒီးမီၢ်ကျိလံန့ၣ် ဟဲထီၣ် ဟဲထီၣ် ဟဲဆိမိၣ်အိၣ်လၢတၢ်ကပၤလံနီၤ, ဟဲဆိမိၣ်အိၣ်လၢဟဲအိၣ်လံနီၤ. မ့ၢ်ဘၣ်တဲဖဲလီၤ ဖါတံၢ်သဝီသးပှၢ်န့ၣ် လဲၤထီၣ်ဃဲ ဃဲလဲၤတုၤဝဲဒၣ်လၢ တဲဝဲတံထးကဲအိၣ်ဘျီန့ၣ် တဲသကိးတၢ်ဖဲန့ၣ်တကၠိဖိနီၤ, မ့ၢ်ဘၣ်တဲန့ၣ် ကအိၣ်ညါလၢအမံၤန့ၣ် 30 40 ဃၣ်ဃၣ်ညါ, ဒီးအူကလံၤရှ့ၣ်ထီၣ်ဒီးတစဲးနၤဧၢ, တဘျီန့ၣ်နီၤ တံထးကဲနာ်က့ပြိထီၣ်ဖဲန့ၣ် အရှ့ၣ်ထီၣ်ဒီးတစဲး နဘၣ်တဲန့ၣ်နီၤ ဘိဒီးဖဲန့ၣ် ဂၤကွံာ်ဂၤကွံာ်ဂၤကွံာ်ဒီးရှ့ၣ်ထီၣ်တစဲးဖိတဲဝဲ. ဖဲဘျီန့ၣ်နီၤ ဖါတံၢ်သဝီသးပှၢ်န့ၣ် နီၣ်ထီၣ်ဘၣ်နၤ ပှၤအိၣ်လၢယဟံၣ်သၢဂၤလွံၢ်ဂၤနၤ, ဖဲန့ၣ်ဘျီနီၤ သဝီသးပှၢ်န့ၣ်တဲဘၣ်တံထးကဲနီၤ, မိၤဆိဧၢနီၤ, နဲဒၣ်အံၤဒုးမ့ၢ်ဘၣ်တဲနီၤ, တံထးကဲ ထးကဲဧၢနီၤ, ဖိဒိၣ်သၢဂၤလွံၢ်ဂၤန့ၣ်နီၤ ပှၤပျံၤတၢ်ဒိၣ်မးတဲဝဲ, ပှၤဟဲပိာ်ကၠိတဂၤ တဲဝဲဒၣ်ထံၣ်ဝဲဒၣ်လၢပှၤတဂၤန့ၣ် အီၣ်ပှၤကညီနၤဧၢနီၤ, အဃိန့ၣ်ပျံၤတၢ်ဒိၣ်မး ဟဲအိၣ်လၢယဟံၣ်န့ၣ် အဝဲဒၣ်န့ၣ် ဒ်သိးအဝဲသ့ၣ်တဖၣ်န့ၣ် ပျံၤတၢ်ဒိၣ်မးနီၤ, ကလဲၤဆူတၢ်ဂုၤဂၤန့ၣ် လဲၤဝဲတဘူၣ်လၢၤဘၣ်နီၤ, ကမံလၢပှၤဂုၤပှၤဂၤဟံၣ်နာ်မံတဘူၣ်လၢၤဘၣ် ဟဲမံလၢယဟံၣ်န့ၣ်နီၤ. ဒီးတဂၤတဂၤန့ၣ်နီၤ ပျံၤတၢ်ဖုးတၢ်လီၤတဲဝဲ. သဝီသးပှၢ်တုၤမ့ၢ်လၢတဲဘၣ်တံထးကဲဒၣ်ယါန့ၣ်ဘျီနီၤ တံထးကဲတဲဝဲဒၣ်, ပျဲလီၤန့ၢ် ဟဲလီၤကွဲန့ၢ်ယၤလၢယဟံၣ်န့ၣ်, တဘၣ်နီတမံၤတဂ့ၤ မ့ၢ်ဟဲလီၤမံလၢယဟံၣ်န့ၣ်နီၤ တံထးကဲတဲဝဲဒၣ်. ဖဲန့ၣ်နီၤ တုၤမ့ၢ်လၢသဝီသးပှၢ်လဲၤလီၤလၢတံထးကဲအအိၣ်လီၢ်ခံန့ၣ်, မ့ၢ်ဘၣ်တဲလၢသဝီသးပှၢ်ဟံၣ်န့ၣ်နီၤ ဖါသူလ့န့ၣ် လဲၤထီၣ်တဘျီဃီလီၤတဲဝဲ. တုၤမ့ၢ်လၢသဝီသးပှၢ်ဟဲဝဲဒၣ်လၢတဲဝဲတံထးကဲဟံၣ်လီၢ်ခံန့ၣ်နီၤ, ဖါသူလ့ထီၣ်ဒၣ်ရဲၣ်လၢတဲဝဲသဝီသးပှၢ်ဟံၣ်န့ၣ်နီၤ, လဲၤယူၢ်ထုးလီၤအီၣ်ပှၤကညီတဂၤနီၤ. ဖါသူလ့လဲၤယူၢ်ထုးလီၤပှၤကညီတဂၤဘျီန့ၣ်နီၤ ဖဲန့ၣ်နီၤ, ဘၣ်ဃးလၢသဝီသးပှၢ်ဟံၣ်ဖိဃီဖိ အဖိအမါသ့ၣ်တဖၣ်နီၤ ပျံၤတၢ်ဖုးတၢ်နၤ ကိးပသူကိးပတီၤနီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢတံထးကဲဒီးသဝီသးပှၢ်န့ၣ် အူကလံၤအီၣ်ဒၣ် ရှ့ၣ်ထီၣ်ဒီးကနၣ်ပှၤကိးပသူသီၣ်နၤ, ကိးပသူသီၣ်ဝဲ မၤစၢၤ မၤစၢၤ မၤစၢၤနၤ တၢ်သီၣ်တခါဒုး သဝီသးပှၢ်ကနၣ်ဝဲလိၤလၢအဟံၣ်နၤ. တဘျီန့ၣ် သဝီသးပှၢ်တဲဘၣ်တံထးကဲန့ၣ်, အမိၤဆိဧၢ တၢ်ခါဒုးတညီလၢၤဘၣ်, ပှၤတၢ်ခါဒုး မ့ၢ်သ့မ့ၢ်ဘၣ်ဒုး ဘၣ်ဖုးလီၤလီၤနၤ. ဖဲန့ၣ်နီၤ ဖါတံၢ်သဝီသးပှၢ်န့ၣ် ကူထီၣ်ထဲကူဘၣ်ဂီၢ်န့ၣ်ဒီး ကၠီနၤဖးထီတဘ့ၣ် တခွ့လီၤညါဃီလိၤန့ၣ် တူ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  စံၣ်ဒၢပ့လီၤနီၤ. ကစံၣ်ထီၣ်ဆူအဟံၣ်လီၤန့ၣ် တံထးကဲနာ်က့ဒုး ဖီၣ်ဒီးတီပျိတကျီၢ်ဒီးအဒီတဘ့ၣ်တဲဝဲ ဝံထီၣ်ဒီးဒီတဘ့ၣ်လၢအလိၤန့ၣ် တခွ့လီၤကၠိလီၤနၤ. တုၤမ့ၢ်လၢစံၣ်လီၤဘျီန့ၣ်နီၤ တံထးကဲဒုး ဒွးဝဲနၤ, ကလဲၤထီၣ်စံၣ်ဖဲန့ၣ်ဒုး တမ့ၢ်လၢၤပှၤန့ၣ်ဒုး ကအိၣ်ဖဲလၢၤဘၣ် ဖဲန့ၣ်လၢၤဘၣ်နီၤ. တံထးကဲန့ၣ် စံၣ်လီၤဘျီလၢဟံၣ်ခံကီၢ်ဘၣ်တဲဝဲ, စံၣ်လီၤဘျီလၢဟံၣ်ခံကီၢ်ဘၣ်ဘျီန့ၣ်နီၤ တံထးကဲန့ၣ် ဖီၣ်ဒီးတီပျိတကျီၢ်န့ၣ် ဆဲးထီၣ်ဃါဃဲနၤ, လဲၤစံၣ်ခိးကွၢ်တၢ်စူၣ်တၢ်နၤ မတၤလဲၣ် တၢ်ဝဲဒုး. ဖဲန့ၣ်ဆၢကတီၢ်န့ၣ်နီၤ တံထးကဲန့ၣ်ဒုး လဲၤခိးဘျီဒၣ်ပှၤလၢ ပှၤကိးပသူလၢဒွးလၢတံထးကဲဒုး ဒွးလၢပှၤရံၤဒုး ပှၤကိးပသူသီၣ်န့ၣ်ဒုး ပှၤကဟဲကစံၣ်လီၤဖဲန့ၣ် ကလိၤကျဲဖဲလီၤန့ၣ်နီၤ. တံထးကဲခိးဖဲန့ၣ်ဃဲဃဲ ပှၤဟဲက့ၤစံၣ်လီၤတွံၢ်ဒီးပှၤကညီတဂၤတဲဝဲ, စံၣ်လီၤတွံၢ်ပှၤကညီတဂၤန့ၣ် တမ့ၢ်လၢတွံၢ်လၢကလီကလီဘၣ်တဲဝဲ, တဲဝဲဒၣ်အ့ၣ်ဝဲဒၣ်ပှၤတဂၤဃီလၢတံၤထးကဲထံၣ်ဝဲဒၣ်လၢဖါသူလ့န့ၣ်လီၤ. ဖါသူလ့န့ၣ်နီၤ အ့ၣ်ဝဲဒၣ်ဘၣ်ဃးလၢ ပှၤတမှံၤသၢဂၤန့ၣ် အကျါတဂၤန့ၣ် အကိာ်ဘိန့ၣ်နီၤ. ဒီးဖါသူလ့န့ၣ် စံၣ်တွံၢ်လီၤလီၤနၤ, အ့ၣ်တံၢ်ဝဲပှၤကီၢ်ယူဘိခီၣ်ထံးဘၣ်ဘၣ်န့ၣ် စံၣ်လီၤညါတူၤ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 နၤ ဂံၢ်ဆူၣ်တံၢ်တဝဲ, ဂံၢ်ဆူၣ်ဒိၣ်မး တဲဝဲဖါသူလ့တၢ်န့ၣ်, စံၣ်န့ၣ်နီၤ စုဒ့န့ၣ် ကၠီဒီးပှၤခီၣ်ဒ့ခံခီန့ၣ် အ့ၣ်တံၢ်ဒီးပှၤကိာ်ဘိန့ၣ်နီၤ တၢ်ခွံလီၤညါတူၤတူၤဖဲန့ၣ်ဆၢကတီၢ်န့ၣ်, တံၤထးကဲနီၤ ပှၤဒ့မုၣ်ဆိလၢ ခးညီနုၢ်တၢ်ဟိတၢ်ဃီ စံၣ် စံၣ်ယၤလဲၤဘၣ်ခးလဲၤဘၣ်ခးဖၠးတၢ်ဒ်လဲၣ်န့ၣ်နီၤ. ဖဲန့ၣ်ဘျီတံၤထးကဲန့ၣ်နီၤ ဂီၢ်လီၤတီပျိတကျီၢ်န့ၣ် ဆ့ၣ်ဝဲဒၣ်လိၤလံဧါ လိၤလံဧါ လိၤလံဧါ ဟဲက့ၤလီၤလိၤလံဧါ လိၤလံဧါနီၤ တံၤထးကဲခးဖၠးလီၤဖဲန့ၣ်တထံၣ်နၤ. တုၤမ့ၢ်လၢတံၤထးကဲန့ၣ်နီၤ ခးလီၤဝဲဖဲန့ၣ်တထံၣ်ဝံၤဘျီန့ၣ် တဲဝဲဒၣ်ပှၤ ဘၣ်ဃးလၢဖါသူလ့တဂၤန့ၣ်နီၤ ပှၤတဘျီန့ၣ်ဒုးစံၣ်မူသူလီၤနၤ လီၤဂာ်လၢဘၣ်ဒီးကျိနၤဧၢတဝဲ, လီၤဂာ်လၢဘၣ်ဒီးကျိအစံၣ်မူသူလီၤန့ၣ် ပာ်လီၤဝဲဒၣ်ပှၤကညီတဂၤန့ၣ်လီၤနီၤ. ပာ်လီၤဝဲဒၣ်ပှၤကညီတဂၤန့ၣ်ဘျီန့ၣ် စံၣ်ဖးထီစံၣ်မူသူလီၤမၢ်ပ့ၤနၤ. ဖဲန့ၣ်ဝံၤဘျီန့ၣ်နီၤ တံၤထးကဲန့ၣ် လဲၤဃီၤဝဲဒၣ်လၢပှၤသံတဂၤန့ၣ်လၢ အဝဲဒၣ်ဖါသူလ့အ့ၣ်ဝဲကိာ်ဘိစံၣ်တွံၢ်တဂၤန့ၣ် အအိၣ်န့ၣ် တံၤထးကဲန့ၣ် လဲၤကွၢ်လီၤဃဲနၤ အါ တၢ်ဖိသၣ်တဂၤတဂၤဃီဖဲမုၢ်ဆါကၢဟဲစံၣ် ဟဲတဲယၤမၤစၢၤမၤစၢၤတဂၤလီၤမးလဲၣ်နၤ, ဟဲတဲတၢ်မုၢ်ဆါကၢတၢ်ဖိသၣ်ကျါန့ၣ်လီၤမးလဲၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ တံၤထးကဲန့ၣ်ဒုး ကိးသဝီသးပှၢ်ဒူဖိသဝီဖိဒီသဝီန့ၣ်နီၤ, ဒွဲၣ်ထီၣ်ဆိဂၤဆိဂၤဆိဂၤဆိတဘျီန့ၣ် ဟဲမူၤထီၣ်က့ၤပှၤလၢ ဟဲကၠီထီၣ်က့ၤပှၤကၠိၣ်န့ၣ်နီၤ. ဟဲကၠီထီၣ်က့ၤပှၤကၠိၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီဒုး ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်တဂၤဒီးတဂၤန့ၣ်နီၤ ဖဲသဝီတဖျၢၣ်ပူၤန့ၣ် တၢ်ဘှ့ၣ်ယုၢ်ကနၤနီၤ, တၢ်တသီၣ်တသဲနီတမံၤလၢၤဘၣ်. ဖဲလီၤတံၤထးကဲန့ၣ် တဲဘၣ်ဒူဖိသဝီဖိသ့ၣ်တဖၣ်ဒ်အံၤနီၤ, တဘၣ်ကိၢ်ဘၣ်ဂီၤတဂ့ၤနီၤ, ဘၣ်ဃးလၢယခးပှၤန့ၣ်ဒုး ဆိကမိၣ်ဒုး သုတဲယၤမံၤယါလဲၣ် ဖါသူလ့မ့ၢ်ဧါ, ပှၤတဲဒူဖိသဝီဖိတဲအီၤ ဖါသူလ့နီၤ ဖါသူလ့, ဖါသူလ့န့ၣ် လီၤမၢ်ညါ 7 နံၣ်လံ, ဟဲက့ၤပၢၢ်ထီၣ်က့ၤတဘျီနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ကတၢၢ်တဲဝဲ ဒီးပနၢ်ဟူဘၣ်လၢအမံၤလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ တဘျီညါပသ့ၣ်ညါထွဲပထံၣ်အီၤအဃိန့ၣ်နီၤ လၢပဒူဖိသဝီပူၤနာ်က့ ပဘၣ်ကိၢ်ဘၣ်ဂီၤဒီး ပကဘၣ်ပျီသးဒီးပပျံၤတၢ်လီၤ တဘျီညါ. ဒူဖိသဝီဖိသ့ၣ်တဖၣ်န့ၣ် တဲသကိးတၢ်ဃဲဃဲ ဖဲန့ၣ်ဆၢကတီၢ်န့ၣ် တံၤထးကဲတဲဝဲဒၣ်နီၤ, တဘၣ်ပျံၤတၢ်တဂ့ၤနီၤ ဒူဖိသဝီဖိသ့ၣ်နီၤ, တဘၣ်ကိၢ်တဂ့ၤ. ယမိၢ်ဒံးဖဲသဝီပူၤဖဲန့ၣ်နီၤ, ပှၤန့ၣ်ဒုး ဆိကမိၣ်ဒုး ကဘၣ်တိၢ်ကီၢ်ဒီးယၤဒၣ်ဟီနီၤ. သဝီသးပှၢ်တဘျီန့ၣ်ဒုး တဲဘၣ်တံၤထးကဲန့ၣ် အလါ ပှၤမၤယါလဲၣ်မိၤဆိဧၢ, နၤအံၤဒုး, ဒီးဖဲန့ၣ်ဘျီန့ၣ် တံၤထးကဲကွၢ်ထီၣ်သဝီသးပှၢ်မ့ၢ်တဲဝဲဒီး အၢ ဒီး မၤဘၣ်နီၤ သးပှၢ်, အဃိန့ၣ်ဒုးဒီး ပမ့ၢ်ဆိကမိၣ်ကဒါအံၤဒုး ဘၣ်ဃးလၢပှၤသံနာ်က့ဒီး တၢ်ပှၤအိၣ်ဒီးပှၤမိၢ်ပှၤပၢ်ပှၤပုၢ်ပှၤဝဲၢ်နီၤ. အဃိန့ၣ်ဒုး တမံၤတမံၤဒီး ပှၤမိၢ်ပှၤပၢ်ပှၤပုၢ်ပှၤဝဲၢ်နာ်က့ ကဟဲဟံးက့ၤဝဲဒၣ်ကၠိၣ်ဧါသၢနီၤ. မ့ၢ်ဘၣ်တဲဖဲန့ၣ်ဒုး ပှၤလၢအသံတဂၤန့ၣ် သကိးသၢဂၤလွံၢ်ဂၤနာ်က့ဒီး ဟီၣ်ကိးဘၣ်သိနီၤ. ဖဲန့ၣ်ဒုးမ့ၢ်ဘၣ်တဲန့ၣ်နီၤ, တံၤထးကဲန့ၣ် ခးဝဲဒၣ်ဖါသူလ့န့ၣ် ဘၣ်ဝဲဒၣ်တဲဝဲ, ဘၣ်ဝဲဒၣ်ဖါသူလ့အခီၣ်ဒ့ကံၣ်ဒုၣ်န့ၣ်နီၤ တဲဝဲဒၣ်ဖျိတဂၢၢ်ဖျါနၤ လိာ်ချံန့ၣ်, ဘၣ်ဒၣ် မ့ၢ်ဘၣ်တဲဖါသူလ့အကံၣ်ဒုၣ်န့ၣ် ဖျိတဂၢၢ်ဘျီန့ၣ်နီၤ ဖါသူလ့န့ၣ် ဘၣ်ဒိလီၤတဲဝဲ. ဖါသူလ့ဘၣ်ဒိလီၤန့ၣ် ဖါသူလ့န့ၣ် က့ၤဝဲဒၣ်ဆူအတၢ်လီၢ်တၢ်ကျဲ က့ၤဝဲဒၣ်ဆူအဖုအိၣ်တဲဝဲ. ဖါသူလ့န့ၣ် က့ၤတုၤလၢအဖုအိၣ်တၢ်လီၢ်ဘျီန့ၣ်နီၤ, ပှၤဖါသူလ့န့ၣ် အဖုအိၣ်တဂၤယဲနီၤ, အဖုတဂၤန့ၣ် အမံၤဝဲဒၣ်လၢဖုတကူနီၤ. တၢ်လၢဖုတကူတဂၤန့ၣ် ပှၤအၢမးတဲဝဲ, မ့ၢ်ပှၤတဂၤလၢမ့ၢ်ဘၣ်တဲန့ၣ်နီၤ ဘၣ်ဃးလၢတၢ်အူတၢ်ပီဒီး မ့ၢ်ဘၣ်တဲတၢ်အူတၢ်ပီသရၣ်ဖးဒိၣ်, မ့ၢ်ဘၣ်တဲပှၤလၢအဂဲၤ ဘၣ်ဃးလၢဆၣ်ဖိကီၢ်ဖိပှၤဂဲၤဘီၣ်သိၣ်မ့ၢ်ဂ့ၤ, ပှၤဂဲၤတၢ်အူတၢ်ပီသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲဖုတကူတဂၤန့ၣ်ဒုး မ့ၢ်ပှၤတဂၤလၢအဖျဲးလီၤတဲဝဲ, ဒီးမ့ၢ်ပှၤတဂၤလၢ နၤလီၤသးဒီးပှၤပျံၤဘၣ်ဒီထံဒီကီၢ်တၢ်လီၢ်ဒီဝ့ၢ်လီၤနၤ. အဃိနီၤ တုၤမ့ၢ်လၢဖုတကူန့ၣ်နီၤ ထံၣ်ဝဲဒၣ်လၢအလံၤခွါဖါသူလ့ဟဲက့ၤခီၣ်ဒ့ဘၣ်ဒီးကျိဘျီန့ၣ်နီၤ, ပှၤပှံၤထီၣ်တၢ်လီၤတဘျီန့ၣ်, ပှံၤထီၣ်တၢ်ကလဲၣ်န့ၣ်နီၤ, ပှၤအဝဲဒၣ်တဘျီန့ၣ်ဒုး ပှၤတၢ်ကူၣ်န့ၣ်ဒုးကလိၣ်လီၤဝဲဒၣ်ဘၣ်ဃးလၢပှၤခးတၢ်န့ၣ် အကစၢ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုတကူန့ၣ်နီၤ ကွၢ်လီၤလံၤခွါဖါသူလ့န့ၣ် တဲဝဲလံၤခွါဧၢနီၤ, မတၤခးနၤလဲၣ်နီၤ, လၢတၢ်လီၢ်တၢ်ကျဲဖဲလဲၣ် သဝီဖဲလဲၣ် ပှၤခးနၤတဂၤန့ၣ် ဖါသူလ့န့ၣ် တဲဝဲဒၣ်ဖဲသဝီဖဲန့ၣ်လီၤနီၤ. ဖဲန့ၣ်န့ၣ် ပှၤမံၤလၢတံၤထးကဲန့ၣ်အိၣ်တဂၤနီၤ, တံၤထးကဲ, တံၤထးကဲန့ၣ် အဝဲကဲမိၤဆိတဂၤအံၤလီၤ. အဃိန့ၣ်န့ၣ်နီၤ ဖဲသဝီတဖျၢၣ်န့ၣ်အပူၤန့ၣ်နီၤ တၢ်တဟါန့ၣ်ဒုး ပှၤခးယၤန့ၣ်ဒုး ယကွၢ်ချုးတဘျီန့ၣ် မ့ၢ်ဝဲဒၣ်တံၤထးကဲန့ၣ်လီၤ. ပှၤ ဖုတကူန့ၣ်နီၤ တဲဝဲဒၣ်, မ့ၢ်ဘၣ်ဃးလၢထးကဲ, ထးကဲန့ၣ်ဒုး ယတကိၢ်ဘၣ်နၤ, ထးကဲန့ၣ်ဒုးနီၤ, ဘၣ်ဃးလၢထးကဲဒ်န့ၣ် တၢ်ပှၤဖိဒံဖိသၣ်ဧဲနီၤ, လၢဖုဂီၢ်န့ၣ်ဒုး ဖုပာ်နီတမံၤဝဲလဲၣ် လံၤခွါ, တဘၣ်ကိၢ်ဘၣ်ဂီၤတဂ့ၤနီၤ, နတယံာ်တမီၢ်ဘၣ်န့ၣ်နီၤ နကနၢ်ဟူဘၣ်လၢထးကဲဒီးအဟံၣ်ဖိဃီဖိန့ၣ်ဒုး ကဘၣ်ဘၣ်တၢ်တမံၤမံၤနီၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖါသူလ့န့ၣ်နီၤ တုၤမ့ၢ်လၢက့ၤတုၤလၢအဖုဖုတကူဘျီန့ၣ်နီၤ ပှၤကိးပသူကးတၢ်နၤဒီးကံၣ်ဒုၣ်ဒီး သွံၣ်လီၤဖျိဖျိလီၤဒီး ဖဲန့ၣ်ဖုတကူန့ၣ်နီၤ ဒဲလီၤဝဲဒၣ် ဖါသူလ့အလံၤခွါဖါသူလ့ဖဲတၢ်ပူၤလီၢ်ပှၤခးဘၣ်လီၢ်န့ၣ်န့ၣ် ဒဲလီၤသၢထံၣ်လဲၣ်တဲဝဲ, ထိးပှဲၤလီၤဖံးဖံးသၢထံၣ်ဒၣ်ဒဲးန့ၣ် ဒဲလီၤဖဲန့ၣ်သၢထံၣ်န့ၣ် အူလီၤဖှါဖှါဖှါ ဖဲန့ၣ်နီၤ ကံၣ်ဒုၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ အတၢ်ပူၤလီၢ်မတၤလီၢ်န့ၣ် မံထီဒၣ်ဒဲးတဘျီဃီလီၤနီၤ ဒီးမ့ၢ်ဘၣ်တဲဖုတကူန့ၣ်နီၤ ကွၢ်လီၤဝဲဒၣ်ဖါသူလ့မဲာ်တဲဝဲဒၣ်လံၤခွါ နမ့ၢ်တနာ်ဘၣ်န့ၣ်နီၤ ဘၣ်ဃးလၢထးကဲန့ၣ် ကဘၣ်တုၤလၢဖုအိၣ်နီၤ, မ့ၢ်တတုၤလၢဖုအိၣ်ဘၣ်ဒုး နဘၣ်သ့ၣ်ညါပှၤန့ၣ်ဒုးသံလီၤ. ပှၤ နကနၣ်ဖဲန့ၣ်နီၤ ဖါသူလ့န့ၣ်ဒုး နံၤကဒဝဲၢ်ပျီၢ်ကဒီး ကံၣ်ဖီဟုဂီၤဖုန့ၣ် တဲဝဲဖုပှၤန့ၣ်ဒုးမၤဒံးဧါနၢ နမၤတနၢၤဘၣ် နမ့ၢ်တမၤလၢဘျီၣ်ဘၣ်ဒုးပှၤန့ၣ်ဒုး ဆူမဲာ်ညါန့ၣ်ဒုး ကပာ်ကဖိလိလီၤအသးဒီး မ့ၢ်ဘၣ်တဲန့ၣ်နီၤ ပှၤန့ၣ်ဒုး ဆူမဲာ်ညါန့ၣ်ဒုး အမံၤကဒိၣ်ထီၣ်လီၤ ဖု မၤလၢဘျီၣ် မၤလၢနၢၤန့ၣ် မၤဝဲလၢ အတဲာ်နဲနဲလၢသံကွံာ်န့ၣ်ဝံၤလီၤ. ပှၤ ဖဲန့ၣ်ဘျီန့ၣ်နီၤ ဖုတကူတဲဝဲဒၣ်လံၤခွါတဘၣ်ကိၢ်တဂ့ၤ, တဘၣ်ကိၢ်တဂ့ၤဖုတဲ, ဘၣ်ဃးလၢဖုတၢ်ဖံးတၢ်မၤအိၣ်န့ၣ် ဖုကဘၣ်မၤလီၤနီၤ. အဃိန့ၣ် ဖုကကျဲၤဒၣ်ဝဲ လံၤခွါ လံၤခွါ, တၢ်လၢနဖုန့ၣ်ဖုတကူန့ၣ်နီၤ နတနၢ်ဟူဘၣ်မံၤယၤ နတနၢ်ဟူနဖုဒံးအီၤ ဖဲန့ၣ်ဘျီန့ၣ် ဖါသူလ့န့ၣ် ကွၢ်ထီၣ်ဖုမဲာ်တဲအါဖုဧၢနီၤ, မ့ၢ်တနာ်အီၤနၤဘၣ်ဒုး တၢ်ကိးနၤလၢဖုမုၢ်ဝဲလဲၣ်နီၤ. ဖဲန့ၣ်န့ၣ် ဖုတကူန့ၣ်ဒုး ပှၤ စးထီၣ်လိၣ်လီၤဝဲဒၣ်ဘၣ်ဃးလၢတံထးကဲဒီးအဖိခွါဖးလုၢ်ဘဲန့ၣ်လီၤ. ဖုတကူန့ၣ် တမၤလၢတံထးကဲဘၣ် တဲဝဲ, မၤတၢ်လၢတံထးကဲအဖိခွါဖးလုၢ်ဘဲန့ၣ်လီၤ. ဖုတကူန့ၣ်နီၤ လိၣ်လီၤတပှၢ်တၢၢ်န့ၣ်နီၤ ဘၣ်တဲတံထးကဲအဖိခွါဖးလုၢ်ဘဲန့ၣ်နီၤ, ပှၤဆိးက့ထီၣ်လီၤတဘျီန့ၣ် တုၤမ့ၢ်လၢတံထးကဲန့ၣ်နီၤ အဝဲဒၣ်အဖိခွါန့ၣ် ဆိးက့ထီၣ်ဖးလုၢ်ဘဲန့ၣ်နီၤ ဆိးက့ထီၣ်တဘျီန့ၣ် တမ့ၢ်ဆိးက့လီၤဂာ်ဝဲဒၣ်ဒ်သိးပှၤကူပှၤကညီဆိးက့ကလီကျါဘၣ်နီၤ, ဆိးက့တမံၤနီၤ, မ့ၢ်ဘၣ်တဲမုၢ်ဆါခီန့ၣ်နီၤ ပှၤလိာ်ခုၣ်ညါ တဲဝဲတၢ်ကိၢ်လံတၢ်ကံၢ်န့ၣ်နီၤ, လိာ်ခုၣ်ဒၣ်ဒုး တဲဝဲနဖီအစုဒ့အခီၣ်ဒ့နီၤ ချံၣ်ဒီဂၤတဲဝဲ, တကးဒံးဘၣ်နီၤ နကွၢ်အစုဒ့ခီၣ်ဒ့န့ၣ်နီၤ တဘျီန့ၣ်ဒီးဖှိၣ်ထီၣ်ဖှၣ်ထီၣ်နၤ ဖှိၣ်ထီၣ်မဲာ်သၣ်န့ၣ် ဖှိၣ်ထီၣ်နကွၢ်မးတဘူၣ်လၢၤဘၣ်တဲဝဲ ဖှိၣ်ထီၣ်ဒီဂၤလီၤဂာ်ညီလၢ မ့ၢ်ပှၤဘၣ်မတၤလဲၣ် တၢ်ဆူးတၢ်ဆါလဲၣ် တသ့ၣ်ညါဘၣ် လီၤပျံၤလီၤဖုးလီၤနီၤ. တဘျီန့ၣ် တံထးကဲန့ၣ်ဒုး ဖီၣ်လီၤဝဲဒၣ်ဖိခွါဖးလုၢ်ဘဲန့ၣ် တဲဖိခွါဧၢနီၤ, နတူၢ်ဘၣ်ကလဲၣ် တဲဘၣ်ပၢ်ပၢ်နီၤ. ဖးလုၢ်ဘဲဒၣ်ဖိသၣ်ခွါဖိထီၣ်လံဒီး တၢ်ပှၤ11နံၣ်12နံၣ်ဘျီန့ၣ် တဲဘၣ်ပၢ်ဧၢနီၤ, ပှၤတသ့ၣ်ညါဘၣ်နီၤ, တၢ်ယတလဲၤတၢ်နီၢ်လိၣ်နီၢ်တီၤယံၢ်ဘၣ်ဒီး တၢ်ဆူးတၢ်ဆါကါအံၤဒီးတဘၣ်ယၤနီတဘျီယံၢ်ဘၣ်, ဒီးတၢ်တဘျီဘၣ်ယၤဒီးဖးဆါညါအဃိန့ၣ်ဒုး ယယၤတဘၣ်လၢၤဘၣ်နီၤ ပၢ်ဧၢနီၤ. တုၤမ့ၢ်လၢဖးလုၢ်ဘဲန့ၣ်နီၤ ပျးထီၣ်ဝဲဒၣ်အစုဒ့အခီၣ်ဒ့ဆူအပၢ်အိၣ်လီၤန့ၣ် ပှၤတံထးကဲတဘျီန့ၣ်ဒုး မဲာ်ထံဘိကလီၤနီၤ. တံထးကဲန့ၣ်တဘျီန့ၣ်ဒုး လၢကျီကျါနာ်က့ဒုး စးထီၣ်ရိးထီၣ်တၢ်အူတၢ်ပီ စးထီၣ်ဖျဲးလီၤယံၢ်လီၤတဘျီန့ၣ်, ဆ့မၢလဲၣ် မတၤလၢအမၤဖိခွါလဲၣ်န့ၣ်ဒုး သ့ၣ်ညါဝဲဒီးကထံၣ်ဝဲလီၤနီၤ. တံထးကဲတဘျီန့ၣ်ဒုးနီၤ မ့ၢ်ဘၣ်တဲဒိဝဲထီၣ်မ့ၣ်အူဖးဆါနီၤ, တဂၤန့ၣ်ဒုး ထုးထီၣ်ဒီးခိၣ်ဖၢၣ်ခိၣ်ဖီနီၤ ဒီးဖဲဒီးတြၢ်န့ၣ်, တဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ ဖီဒီးကျိတကျီၢ်ပာ်လီၤဖဲမဲာ်ညါန့ၣ် ပှၤဒွးလီၤနၤ ရိးထီၣ်တၢ်အူတၢ်ပီတဘျီန့ၣ် တပျၢ်ဖိန့ၣ်နီၤ, တံထးကဲန့ၣ်သ့ၣ်ညါဝဲတဘျီဃီလၢ ဘၣ်ဃးလၢဖုတကူန့ၣ် မၤဝဲဒၣ်အဖိခွါန့ၣ်လီၤ. တံထးကဲတုၤမ့ၢ်လၢသ့ၣ်ညါဝဲဒၣ်လၢဖုတကူ လီၢ်ဝဲဒၣ်အဖိခွါန့ၣ်ဘျီန့ၣ်နီၤ မ့ၢ်ဘၣ်တဲဒုး တံထးကဲဒုးဒွး နၤအံၤဒုး နသူၣ်အၢသးခံတဘၢဘၢမၢနီၤ, နသူၣ်ပှၢ်သးပှၢ်တမီၢ်န့ၣ်လံနီၤ, နလံၤခွါန့ၣ် တမ့ၢ်ပှၤဂုၤပှၤဂၤဘၣ်မၢ နၤအံၤ နလံၤခွါန့ၣ်မ့ၢ်ဝဲဒၣ်ဖါသူလ့လီၤ, ဟဲအီၣ်တူၢ်အီၣ်ကလီၤပှၤကညီဒီးတဂၤဃီလၢယထံၣ်အီၤလၢပှၢ်ပူၤတဂၤန့ၣ်လီၤမၢ တံထးကဲန့ၣ်သ့ၣ်ညါတဘျီဃီလီၤ တဘျီန့ၣ်နီၤ, တၢ်လၢတံထးကဲန့ၣ်နီၤ အဝဲဒၣ်နာ်က့မ့ၢ်ဘၣ်တဲန့ၣ်နီၤ ပှၤန့ၣ် ကသံၣ်ကသီဖးဂ့ၤညါ, ဘၣ်ဃးလၢ အတၢ်သ့တၢ်ဘၣ်န့ၣ်နီၤ ပှၤဖးဂ့ၤညါက့လီၤနီၤ. ဖဲန့ၣ်တံထးကဲတဘျီန့ၣ်ဒုး ကွၢ်လီၤဖိခွါမဲာ်န့ၣ် ဖိခွါဧၢနီၤ, ပှၤလၢပၢ်အဂီၢ်ဒုး ပၢ်ကဲတၢ်ကိၢ်တၢ်ဂီၤဖးဒိၣ်ညါနီၤ, လၢနသးသမူကအိၣ်ဒံးအဂီၢ်ဒုး ပၢ်ဘၣ်ကိၢ်ဘၣ်ဂီၤဖးဒိၣ်ညါနီၤ. အဃိန့ၣ်န့ၣ် ပၢ်ကတဲနၤဖိခွါဧၢနီၤ အိၣ်ဖဲဟံၣ်ဖိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တူၢ်ဆါဘၣ်ယနသးနီၤ, အိၣ်ခိးပၢ်တုၤလၢပၢ်ဟဲက့ၤနီၤ. ပှၢ်ဖးလွံၢ်ဘဲဒုးတၢ်ကိးပသူညါ မိၢ်မိၢ်ဧၢ, ပပၢ်ဧၢ, မၤတပ့ၢ်လၢၤဘၣ်, စုကိၢ်အူခီၣ်ကိၢ်အူ, သူၣ်ကိၢ်အူသးကိၢ်ကဲနီၤ မၤတပ့ၢ်လၢၤဘၣ်. ပှၢ်ဖဲန့ၣ်ဖးလွံၢ်ဘဲညါကိးပသူနီၤ, တံၢ်ထးကဲတဘျီန့ၣ်ဒုးန့ၣ် ဖီဒၣ်တီပျိတကျီၢ်လၢယီၢ်ဒ့လိၤဒီးနးဖးထီနးဒၣ်ဒီတဘ့ၣ်နီၤ. ဝံၤဒီးဒၣ်ထၢၣ်တဖျၢၣ်န့ၣ် ဖျိးသွါလီၤ. အဝဲဒၣ်န့ၣ် မ့ၢ်တလဲၤဝဲဒၣ်လၢဖုတကူဘၣ်န့ၣ် တသ့လၢၤဘၣ်နီၤ, ကဘၣ်လဲၤလီၤ. ဘၣ်မနုၤဃိလဲၣ်နီၤ, တံၢ်ထးကဲန့ၣ် အဝဲန့ၣ် တၢ်စိတၢ်ကမီၤမးတဲအကၠိန့ၣ်နီၤ တနၢၤဝဲဒၣ်ဖုတကူဘၣ်. ဘၣ်ဆၣ်နာ်က့န့ၣ် ကဘၣ်လဲၤတုၤလၢဖုတကူအဃိန့ၣ်, လဲၤမ့ၢ်တုၤလၢဖုတကူဘျီဒုးန့ၣ်နီၤ ကဘၣ်ယါဒီးဖုတကူဝဲန့ၣ် အခီပညီန့ၣ်, တံၢ်ထးကဲန့ၣ်ဒုး တအိၣ်ဘှံးအိၣ်သါလၢၤဘၣ်တဘျီန့ၣ်ဒုး လဲၤလီၤနၤ. ဝံၤဒီးဒၣ်ကျိဒၣ်မီၤဒၣ်ထၢၣ်ဒၣ်မီၤဘျီန့ၣ်ဒီး ဖဲအတြၢ်န့ၣ် ဖုလီၤကၠိဘျီဖျိးလီၤ. လဲၤလီၤ မုၢ်ခံမုၢ်နၤသ့ၣ်တကးလၢၤဘၣ်. လဲၤလဲၤမ့ၢ်ဘၣ်ဃးလၢဖုတကူဒုးန့ၣ်နီၤ, ပှၤဒွဲၣ်ဒီးပနဲသ့ၣ်တဖၣ်မ့ၢ်ဂ့ၤနီၤ, မၤကဲၤဝဲဒီးမ့ၣ်အူခုၣ်သ့ၣ်တဖၣ်န့ၣ်, မ့ၣ်အူခုၣ်နီၤ ဟဲက့ၤညါလၢအအိၣ်န့ၣ်နီၤ, မ့ၣ်အူခုၣ်န့ၣ် ကိးဘျီကိးဘျီမ့ၣ်အူန့ၣ်နီၤ ခုၣ်ဆူတၢ်ကပီၤတၢ်ကပၤ ခုၣ်လံန့ၣ်ဘျီလံန့ၣ်ဘျီနီၤ. တၢ်တဟါန့ၣ်ဒုး မ့ၣ်အူတဆိလၢမၤကဲၤထီၣ်ဝဲနီၤ, ဟဲက့ၤခုၣ်ညါဆူဖုတကူန့ၣ် လဲၤလိာ်ဖုတကူနီၤ, မ့ၢ်အိၣ်လၢဖးကွၢ်ထံးလံန့ၣ်တကပၤ မ့ၣ်အူက့ၤခုၣ်လၢအအိၣ်လံန့ၣ်တကပၤ, မ့ၢ်ဟဲဃီၤဒီးလၢဖးကွၢ်ထံးလၢအဂၤတပၤဒီး မ့ၣ်အူခုၣ်ဃီၤလၢအဂၤတပၤနီၤ. ဖုတကူန့ၣ်ဒွးဝဲဘၣ်လံနီၤ. တၢ်ဝဲဒုးလီၤတံၢ်လံ, ဘၣ်ဃးလၢ တံၢ်ထးကဲ ထးကဲ ထးကဲန့ၣ်ဒုး ကပၢၢ်ထီၣ်လၢယအိၣ်ဆံးလဲၣ်ဒုး ကပၢၢ်ထီၣ်လၢယအိၣ်လီၤတံၢ်လီၤနီၤ. ပှၢ်တၢ်တနၤန့ၣ် တံၢ်ထးကဲလဲၤဒီနၤတဲဝဲ, လဲၤဒီနၤဒီးလဲၤဒီးမုၢ်ထူၣ်တမုၢ်ထူၣ်ဖိလီၤန့ၣ် လဲၤတုၤဝဲဒၣ်လၢ တဲဝဲဖုတကူအသဝီကပၤနီၤ. တံၢ်ထးကဲန့ၣ် လီၤဘှံးလီၤတီၤလီၤတဘျီန့ၣ်, လီၤဘှံးလီၤတီၤလီၤတံၢ်ထးကဲန့ၣ် ပှၢ် ဝၣ်ဃီၤလၢတၢ်ကပၤန့ၣ် အိၣ်ဘှံးဃဲ, အီထံတကွံာ်ခံကွံာ်အိၣ်ဘှံးအိၣ်သါန့ၣ်နီၤ မဲာ်လီၤဘျ့တဲဝဲ. တံၢ်ထးကဲန့ၣ် မဲာ်လီၤဘျ့နီၤ မံကမၣ်ဘၣ်သးတစဲးဖိတဲဝဲ. တုၤလၢမံကမၣ်ဘၣ်သးတစဲးဖိဘျီန့ၣ်နီၤ, လီၤဂာ်လၢတၢ်မံမီၢ်ပူၤန့ၣ်နီၤ မံမီၢ်ဝဲဒၣ်ဒ်လဲၣ်န့ၣ်, မံမီၢ်ဝဲဒၣ်လၢပှၤတဂၤနီၤ. ပှၤတဂၤန့ၣ်တဲစိာ်ဝဲဒၣ်ဘၣ်ဃးလၢတံၢ်ထးကဲန့ၣ်, အါ, တၢ်လံၤခွါဧၢနီၤ, နဲဒၣ်န့ၣ်ဒုး နမ့ၢ်လဲၤန့ၣ် ဘၣ်ဃးလၢဖုတကူတဂၤန့ၣ်နီၤ, နတဘၣ်လဲၤထီၣ်လၢအဒၢးပူၤတဘျီဃီဘၣ်. ကယဲၢ်မ့ၢ်ဖဲအဃီခီၣ်ထံးဖဲအဃီ, မ့ၢ်ဘၣ်တဲဖဲနတချုးဘၣ်နကထီၣ်ဟံၣ်ပူၤအဃီခီၣ်ထံးန့ၣ်နီၤ, ဖဲအဃီခါလၢအဃီခီၣ်ထံးဖဲတတၢတသွါခါလၢဖဲန့ၣ်န့ၣ်, တၢ်ဘိၣ်ကအိၣ်ဖဲန့ၣ်တဘိနီၤ. တၢ်ဘိၣ်တဘိန့ၣ် နလဲၤန့ၣ်နီၤ တဘၣ်ထီၣ်ဒၣ်တဲာ်လၢ ဘၣ်ဃးလၢဖုတကူအဟံၣ်ပူၤတဂ့ၤ. လဲၤတုၤဖဲန့ၣ်နီၤ, ဘါထီၣ်ဟီၣ်ခိၣ်ဖဲန့ၣ် သၢထံၣ်လွံၢ်ထံၣ်န့ၣ် နကထံၣ်တၢ်ဘိၣ်ဖိဖဲန့ၣ်တဘိ. ဖဲလီၤနီၤ, တုၤမ့ၢ်လၢတဲဝဲဒၣ်တံၢ်ထးကဲန့ၣ် အမံမီၢ်လီၤဂာ်လၢပှၤတဲယီၤတၢ်ယါန့ၣ်တဂၤဝံၤဘျီန့ၣ်နီၤ, ဖုသးပှၢ်တဲယီၤတၢ်ယါန့ၣ်တဂၤဝံၤလီၤန့ၣ်, တံၢ်ထးကဲန့ၣ်နီၤ, တဘျီန့ၣ်ဒုးပှၢ်ဒွးနၤ, အါ မ့ၢ်ဧါနၤ, မ့မ့ၢ်ဒီးကမၤစၢၤကွၢ်နီၤ, တံၢ်ထးကဲဒုး ဖီတီပျိတကျီၢ်န့ၣ် ဆဲးထီၣ်တီပျိတကျီၢ်န့ၣ် ဘၣ်ဂီၢ်လီၤနီၤ. လဲၤလီၤတဲဝဲတဘျီန့ၣ် အိၣ်ဘှံးတကဲလၢၤဘၣ်. မံကမၣ်ဘၣ်သးတကၠိဖိလီၤ ဂံၢ်ထီၣ်က့ၤတစဲးလီၤဆဲးလဲၤလီၤ. လဲၤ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  ကးဝဲဒၣ်ဖုတကူဟံၣ်န့ၣ် တဲဝဲ ပှၤတဲအီၤ ဖုတကူဟံၣ်န့ၣ် အိၣ်လၢသဝီဆၢခိၣ်လၢတၢ်ဖၢခိၣ်တကပၤန့ၣ်, အဝဲန့ၣ်အဟံၣ်အိၣ်လီၤဆီတဖျၢၣ်လီၤနီၤ. အဝဲန့ၣ်ဒုးမ့ၢ်ဘၣ်တဲဖုတကူန့ၣ် ဒီးဖါသူလ့န့ၣ် အိၣ်လၢဒၢးပူၤဃဲဃဲ အီၣ်မ့ၤအီထံဆၢကတီၢ်နၤဧၢ တဲဝဲ. တံၢ်ထးကဲန့ၣ် ဖျိးဖျိးထီၣ်ရီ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 တုၤဝဲဒၣ်လၢ တဲဝဲဒၣ်ဖုတကူအဃီခီၣ်ထံးန့ၣ်, အဃီခီၣ်ထံးတဘျီန့ၣ်နီၤ, တံၢ်ထးကဲန့ၣ်နီၤ အဝဲန့ၣ်ချ့လီၤတဲဝဲ, ဒၣ်ဒီဖိတဘ့ၣ်န့ၣ် ခူၣ်ထီၣ်ပြဲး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 ဝဲဒၣ်ဖဲ ဃီသွါတခါန့ၣ် အခါလၢန့ၣ်နီၤ, တံၢ်ထးကဲဖီထီၣ်ဝဲဒၣ် လဲၤကူၣ်ထီၣ်ဝဲ လဲၤခူၣ်ဝဲဖြးဖြးဒီးထံနီၢ်ကီၢ်တၢ်ဘိၣ်ဖိတဘိန့ၣ်. တုၤမ့ၢ်လၢတံၢ်ထးကဲနီၤ ထံၣ်ဝဲတၢ်ဘိၣ်ဖိတဘိန့ၣ်ဝံၤလီၤန့ၣ် အဝဲန့ၣ် ဖီထီၣ်တၢ်ဘိၣ်ဖိတဘိန့ၣ် ဆွံန့ၢ်လၢထၢၣ်ပူၤဃဲတဲဝဲ. ဖီဆွံန့ၢ်ဝဲလၢထၢၣ်ပူၤဃဲလီၤနီၤ, ဘၣ်ဘၢဟီၣ်ခိၣ်ဃဲဃဲဘျီန့ၣ်နီၤ, တံၢ်ထးကဲဖဲန့ၣ်ဆၢကတီၢ်န့ၣ် ဖုတကူဒီးဖါသူလ့န့ၣ်နီၤ, ဘၣ်လၢအီၣ်မ့ၤဝံၣ်ဆၢကတီၢ်န့ၣ်နီၤ, တသ့ၣ်ညါဝဲဒၣ်လၢတံၢ်ထးကဲန့ၣ် ဟဲခူၣ်န့ၢ်ဝဲဒၣ် ဘၣ်ဃးလၢဖုတကူအတၢ်ဘိၣ်ဖိတဘိန့ၣ်ဘၣ်နီၤ. ဘၣ်ဃးလၢဖုတကူအတၢ်ဘိၣ်တဘိန့ၣ်န့ၣ် အဝဲဒၣ်န့ၣ် မ့ၢ်ဘၣ်တဲန့ၣ်ဒုး မ့ၢ်ဝဲဒၣ်တၢ်ဂ့ၤတၢ်ဝါတခါလၢ မ့ၢ်ဘၣ်တဲနီၤ, ပှၤမ့ၢ်အူနၤလိၣ်နၤမ့ၢ်ဂ့ၤ, ဒ်သိးပှၤမ့ၢ်မၤအၢမၤသီနၤ ပှၤမ့ၢ်အူနၤလိၣ်နၤတခါခါန့ၣ်နီၤ, နမ့ၢ်ကျဲလီၤအီၣ်ဘၣ်တကွံာ်မ့ၢ်ဂ့ၤ, နမ့ၢ်ဖူလီၤဘၣ်မ့ၢ်ဂ့ၤန့ၣ်နီၤ, ဘျါတဘျီဃီလီၤ တဲဝဲဒၣ်တၢ်ခါန့ၣ်န့ၣ်. တၢ်ဘိၣ်တဘိန့ၣ် တဲဝဲဒၣ် ဘၣ်ဃးလၢဖုတကူန့ၣ်နီၤ, အဝဲမ့ၢ်မၤပှၤညီနာ်က့န့ၣ်နီၤ, ပှၤမ့ၢ်ဟဲကဒါဆူအအိၣ်န့ၣ် အဝဲဒၣ်န့ၣ်န့ၣ် ပှၤမ့ၢ်ဟဲဃ့ဝံသးစူၤအီၤမ့ၢ်ဂ့ၤ, ပှၤမ့ၢ်ဟ့ၣ်အီၤကျိၣ် ပှၤမ့ၢ်ဟ့ၣ်အီၤစ့မ့ၢ်ဂ့ၤနီၤ, အဝဲန့ၣ်သူဝဲဒၣ်တၢ်ဘိၣ်တဘိန့ၣ်နီၤ, ဘၣ်ဃးလၢတၢ်ကမူၣ်သ့ၣ်တဖၣ်န့ၣ် ကသံၣ်ကမူၣ်သ့ၣ်တဖၣ်န့ၣ် လဲၤကဒါဆူပှၤအိၣ်လီၤဒုးကျဲလီၤဒုးအီဝဲမ့တမ့ၢ်န့ၣ်နီၤ, မ့ၢ်ဘၣ်တဲန့ၣ် မၤဘျါန့ၢ်ပှၤဆူးပှၤဆါလၢအအိၣ်ဝဲလိၣ်ဝဲသ့ၣ်တဖၣ်န့ၣ်လီၤ. တုၤမ့ၢ်လၢတံထးကဲန့ၢ်ဘၣ်ဘျီန့ၣ်နီၤ တံထးကဲကိးပသူလီၤလီၤဒၣ်, ဟဲလီၤ ဟဲလီၤ, ဖုတကူ ဖုတကူ ဖါသူလ့ၤ ဟဲလီၤ သုဒီဖိလံၤခံဂၤန့ၣ်ဒုး ဟဲလီၤနၤ, ဆ့မၢၤဆံးရၣ်လဲၣ် သုဒၣ်အံၤဒုး, ဘၣ်မနုၤဃိလဲၣ်နီၤ, သုဆ့မၢၤဆံးရၣ်ညီလၢသုကဘၣ်ဟးအီၣ်တူၢ်အီၣ်ကလီၤပှၤကညီတကးဒံးဘၣ် နကဘၣ်လိၣ်ညီလၢယဖိခွါတဂၤန့ၣ် တုၤလၢအိၣ်ဝဲတသ့အိၣ်ဝဲတဘၣ်လၢၤဘၣ်, မၤတပ့ၢ်မၤတပီလၢၤဘၣ်န့ၣ်, သံဒီးတသံကီ မူဒီးတမူကီနီၤ, မၤဖးနၤညါ မၤတပ့ၢ်လၢၤဘၣ်နီၤ, ပှၤမ့ၢ်မၤဘၣ်နၤဒ်န့ၣ်န့ၣ် မ့ၢ်သုကတူၢ်ဘၣ်ဒ်လဲၣ်နီၤ. ပှၤတဘျီန့ၣ်နီၤ မ့ၢ်ဘၣ်တဲလၢဖုတကူန့ၣ်နီၤ, ကွၢ်လီၤလံၤခွါဖါသူလ့ၤန့ၣ် လံၤခွါ, ဖုလီၤ, ဖုတဲ, ဖုလီၤ, ကျဲၤဝဲဒၣ်တံထးကဲ ထးကဲတကဲတဘ့ၣ်န့ၣ်န့ၣ် ဟဲ, ထးကဲတဘ့ၣ်န့ၣ် ကျဲၤဝဲဒၣ်နၤ, ပှၤကညီဒီးဟဲဘၣ်ပိာ်ဘၣ်တဲအါဒၣ်တဘၢဘၢန့ၣ်ဧါ, ဝၢ်လီၤယါဖုတဲ ဖါသူလ့ၤနၤဒုးတဘျီန့ၣ် ဖုလီၤကၠိလၢဒၢးခီၣ်ထံးန့ၣ်နီၤ, ဝၢ်တငီၢ်တံၢ်ဝဲဒၣ်တံထးကဲန့ၣ်လီၤနၤ, တငီၢ်တံၢ်တံထးကဲန့ၣ် တဲဝဲဒၣ် ခံဂၤန့ၣ် ကနိလိာ်သးန့ၣ်, တံထးကဲဒိးဝဲဒၣ်ဖါသူလ့ၤခိၣ်ဘျီဘျီ ဖါသူလ့ၤဒိးဝဲဒၣ်တံထးကဲခိၣ်ဘျီဘျီခံဂၤန့ၣ်, ပှၤတဘျီန့ၣ်ဖါသူလ့ၤန့ၣ်နီၤ အခိၣ်သၣ်ဃံတဖျၢၣ်န့ၣ်ဒုး တကဲထီၣ်လၢပှၤကူပှၤကညီလၢၤဘၣ်, ကဲထီၣ်လၢဘီၣ်သိၣ်ခိၣ်သၣ်ဃံတဘျီဃီလီၤ တဲဝဲတဘျီန့ၣ် အ့ၣ်တ့ၢ်ဝဲဒၣ်တံထးကဲန့ၣ်နီၤ, တံထးကဲန့ၣ် ခိးဒီးဒၣ်စုနၤ, ပှၤဖါသူလ့ၤန့ၣ် ကအ့ၣ်ဝဲဒၣ်တံထးကဲ အကီယူၢ်ဘိန့ၣ်ဆၢကတီၢ်န့ၣ်နီၤ, တံထးကဲန့ၣ် ဒီးဒၣ်စုဒ့ ဒြီဒၣ်စုဒ့နၤ, ဒြီ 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 ပှၤတံထးကဲန့ၣ် ထုးထီၣ်နးဖးထီတဘ့ၣ်လၢ အဝဲအဒီတဘ့ၣ်လၢအယီၢ်ဒ့လိၤန့ၣ်, လၢထုးထီၣ်န့ၣ် ဖှီးထီၣ်ဖါသူလ့ၤအဟုးဖၢန့ၣ်နီၤ, ကၠိ ကၠိ ကၠိနာ်က့န့ၣ် တဲဝဲ, ဖါသူလ့ၤန့ၣ်နီၤ နဆဲးဒီးဒီတနုာ်ဒီး ဖဲန့ၣ်တကၠိဖိနီၤ တံထးကဲဒုးဒွးတၢ်တခါဒုးတညီလၢၤဘၣ်နၤ, ဆ့မၢနၤ, တံထးကဲနာ်က့ဒုးတဘျီန့ၣ်ဒုး သ့ၣ်ညါဝဲဒၣ်လၢပှၤ ကဘၣ်မၤထီၣ်လၢတၢ်သ့တၢ်ဘၣ်လၢအဆူၣ်တခါအံၤလီၤ တဘျီညါအံၤဒုး တံထးကဲန့ၣ်နီၤ, တဲဝဲဒၣ်တဘျီန့ၣ် တံထးကဲန့ၣ် ဆိကမိၣ်ထီၣ်လၢ ညါကၢလၢဖုသးပှၢ်အိၣ်တဂၤဟ့ၣ်အီၤတၢ်န့ၣ်နီၤ, ဖုသးပှၢ်န့ၣ်ဟ့ၣ်အီၤတၢ်တခါ တဲဝဲဒၣ်ဘၣ်ဃးလၢတံထးကဲန့ၣ်, ဖုသးပှၢ်ဟ့ၣ်အီၤဖဲတဘိနၤတဲဝဲ, ဒီးဒီပုၢ်ဒီဝဲၢ်နီၤ ယကတဲဘၣ်ဃးလၢဖဲတဘိအဂ့ၢ်အကျိၤတစဲးနီၤ, သးပနီၣ်တဲကမၣ်ဘၣ် သးပနီၣ်တဲဃီနီၤ, မ့ၢ်ဘၣ်တဲလၢဖဲတဘိန့ၣ်န့ၣ်နီၤ, ဖုသးပှၢ်န့ၣ် တချုးလၢဟ့ၣ်လီၤတံထးကဲတဘၣ်န့ၣ် တဲထွဲဒၣ်တံထးကဲန့ၣ် တဲဝဲဒၣ် ထးကဲဧၢနီၤ, နဲဒၣ်န့ၣ်န့ၣ်, ဖဲတဘိအံၤန့ၣ်နီၤ, အသၣ်န့ၣ်အိၣ်ဝဲဒၣ်12 ဖျၢၣ်, အသၣ်12 ဖျၢၣ်အံၤန့ၣ်နီၤ, မ့ၢ်ဘၣ်တဲနမ့ၢ်တိၢ်ကီၢ်ဒီးတၢ်ဆူၣ်တၢ်ကိၢ်, တၢ်အၢတၢ်သီလၢနမၤတချုးခံနီၢ်သးလၢၤဘၣ်, နမၤမ့ၢ်တပ့ၢ် မၤမ့ၢ်တနၢၤ မၤမ့ၢ်တန့ၢ်လၢၤဘၣ်ဘျီန့ၣ်နီၤ, နကဘၣ်အ့ၣ်သ့ၣ်ဖးဖဲသၣ်တဖျၢၣ်, ဖဲသၣ်12 ဖျၢၣ်န့ၣ် ကွၢ်လၢနအ့ၣ်ကချုးတဖျၢၣ်ဖျၢၣ်ဖဲနလ့အီၤထီဘိန့ၣ်, ဒ်သိးနလ့ဖဲသၣ် နလ့ဖဲတဘိန့ၣ် နလ့အီၤထီဘိအဃိန့ၣ်နီၤ, ကွၢ်လၢနအ့ၣ်ကချုးတဖျၢၣ်ဖျၢၣ်န့ၣ်နီၤ, ကွၢ်လၢနကအ့ၣ်ချုးအသၣ်တဖျၢၣ်ဖျၢၣ်လီၤ, နအ့ၣ်ဘျီန့ၣ် နအ့ၣ်ဘျဲးအီၤနီၤ, အ့ၣ်ဘျဲးနအ့ၣ်ဘျဲးအ့ၣ်ဘျဲးအ့ၣ်ဘျဲးအီၤန့ၣ် နထိးပှဲၤဝဲဒၣ် ဘၣ်ဃးလၢပှၤမၤနၤတဂၤဂၤန့ၣ်မ့ၢ်ဂ့ၤ, ဒီးမ့ၢ်ဘၣ်တဲတၢ်တချုးခံနီၢ်သးဖဲဘိးတံၢ်ဘိးတၢ်ဒီးနၤဘိးဘိးဝဲန့ၣ်, နအ့ၣ်ဝဲဒၣ်ဖဲသၣ်တဖျၢၣ် နအ့ၣ်ဘျဲးဘျဲးဝဲနထိးပှဲၤမုၢ်ချုးန့ၣ်နီၤ, လၢနဂီၢ်န့ၣ်ဒုး ဖဲသၣ်ဝဲန့ၣ်ကမၤစၢၤနၤလီၤ. ဖဲန့ၣ်ဘျီန့ၣ်နီၤ တံထးကဲန့ၣ်နီၣ်ထီၣ်ဘၣ်ဝဲလၢဖုသးပှၢ်ဟ့ၣ်အီၤဖဲတဘိန့ၣ်ဒီး တဲယီၤတၢ်ဂ့ၢ်တၢ်ကျိၤယါန့ၣ်ဘျီန့ၣ် အဝဲန့ၣ်တဘျီန့ၣ်ဒုးတၢ် မ့ၢ်ဘၣ်တဲဖါသူလ့န့ၣ် တၢ်ဒိးတံၢ်အီၤလၢ မ့ၢ်ဘၣ်တဲပှၤခိၣ်သၣ်ဃံ ဘီၣ်သိၣ်ခိၣ်သၣ်ဃံတဖျၢၣ်န့ၣ် တၢ်လိၣ်နတဲလၢၤဝဲလဲၣ်, ကအ့ၣ်တံၢ်လီၤ ကအ့ၣ်ဝဲဒၣ်ဘၣ်ဃးလၢ တံထးကဲအကိာ်ယူၢ်ဘိန့ၣ် ဃးဃးလီၤဒီး ဖါသူလ့န့ၣ် အိးထီၣ်ကိာ်ပူၤဘၣ်ဘၣ်န့ၣ် ကအ့ၣ်တံထးကဲကိာ်ယူၢ်နာ်က့ အ့ၣ်ဝဲတချုးတဝါအံၤဘၣ် တချုးတဝါအံၤဘၣ် ဘၣ်မနုၤလဲၣ် တံထးကဲန့ၣ်ဒီး ခိးဒီဒီးစုဒ့န့ၣ်နီၤ. ဖဲန့ၣ်တံထးကဲန့ၣ်နီၤ ပှၤအ့ၣ်အီၤကလီကလါသ့ၣ်တနုာ်ဘၣ်တဲဝဲ. အဃိန့ၣ် တံထးကဲတဘျီန့ၣ် ပှၢ်ဒွးတၢ်တခါဒုးတချုးခံနီၢ်သးလၢၤဘၣ်နၤ, တၢ်ခါဒုးတညီလၢၤဘၣ်, မ့ၢ်မၤဒီးတစဲးဒုး ယၤနာ်က့ဒုး တမ့ၢ်လၢယက့ၤလၢယဖိခွါအီၤတတုၤလၢၤဘၣ်, ဒီးယကသံယလီၤနီၤ. ဒီးဖဲန့ၣ်ဘျီန့ၣ် တံထးကဲန့ၣ်နီၤ မီလီၤဝဲဒၣ်ဖဲသၣ်န့ၣ် တၢ်ဖဲသၣ်အိၣ်12 ဖျၢၣ်ညါဒီး အဝဲကွၢ်လီၤဖဲတဘိန့ၣ် အ့ၣ်တံၢ်ဒီးလၢအဝဲဒၣ်အမဲန့ၣ်နီၤ, အ့ၣ်န့ၢ်ညီဝဲဒၣ်ဖဲသၣ်တဖျၢၣ်တဲဝဲ, အ့ၣ်န့ၢ်ညီဖဲသၣ်ဖဲန့ၣ်တဖျၢၣ်လီၤ အ့ၣ်ညီဝဲပြး ပြး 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 တုၤမ့ၢ်လၢတဲဝဲဒၣ်တံထးကဲန့ၣ် အ့ၣ်ဝဲဒၣ်ဖဲသၣ်တဖျၢၣ်န့ၣ် ပြး ပြး ပြးဝံၤလီၤန့ၣ်နီၤ, ပရိတံၢ်လီၤဝဲဒၣ်ဖါသူလ့အမဲသၣ်န့ၣ် တဲဝဲပၢပၢဖဲ ဘီၣ်သိၣ်ခိၣ်သၣ်ဃံတဖျၢၣ်န့ၣ်န့ၣ်, ဖါသူလ့ဒၣ်ခိၣ်သၣ်ဃံကဲထီၣ်လၢ ဖါသူလ့န့ၣ် ခိၣ်သၣ်ဃံကဲထီၣ်လၢဘီၣ်သိၣ်န့ၣ်နီၤ. ဖဲန့ၣ်တံထးကဲန့ၣ် အ့ၣ်ဝဲဒၣ်ဖဲသၣ်န့ၣ် ဘျဲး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 လၢအပရိထိးပှဲၤပရိလီၤညီဝဲဒၣ် တဲဝဲဒၣ်ဖါသူလ့အမဲသၣ်လၢခိၣ် အဝဲဘီၣ်သိၣ်ခိၣ်သၣ်ဃံတဖျၢၣ်န့ၣ် ပူၤအမဲသၣ်ပှဲၤပှဲၤန့ၣ် ဖျိကနၤထံကီၢ်န့ၣ် ပှၤဖဲန့ၣ်ဘျီဒုနီၤ ဖါသူလ့တၢ်ဒုကိးပသူညါန့ၣ် အမဲာ်သၣ်တဘ့ၣ်န့ၣ်ဒုလီၤဂာ်လၢမ့ၣ်အူဖးဆါကဲၤထီၣ်န့ၣ်နီၤ, မဲာ်သၣ်တဘ့ၣ်န့ၣ်ဒုကဲၤထီၣ်ဒီးဘ့ၣ်တဲဝဲဒၣ်, တဘျီနီၤ ပှၤစံၣ်ကိးပသူညါကိးညီမၤစၢၤ မၤစၢၤ မၤစၢၤမၤတပ့ၢ်လၢၤဘၣ် မဲာ်သၣ်တဘ့ၣ်ဒုကိၢ်အူကိၢ်ကဲၤ ကွၢ်တၢ်တဖျါလၢၤဘၣ်နီၤ. ဖါသူလ့န့ၣ်ဒီးကိးပသူဖဲန့ၣ်ဆၢကတီၢ်န့ၣ်နီၤ ဖုတကူဒုဖုလီၤလၢအခီခီၣ်ထံးန့ၣ်ကၠိကနၤ, တုၤမ့ၢ်လၢဖုတကူနီၤ တုၤန့ၣ်ဝၣ်လီၤလၢဒီးအခီခီၣ်ထံးဆၢကတီၢ်နီၤ, ဒွးဒၣ်လၢဖုတကူန့ၣ် ကလဲၤဟံးဝဲဒၣ်ကသံၣ်ကသီလၢအကသံၣ်တခါလၢ အပၢ်ဝဲဒၣ်ကသံၣ်ဒ်သိးလၢကသံၣ်ဖျ့တခါန့ၣ်နီၤ, ကဒွးလၢကဖျ့န့ၢ်ဝဲဒၣ်လံၤခွါဖါသူလ့အမဲာ်သၣ်န့ၣ်လီၤနီၤ. ဖျ့န့ၣ်ဆၢကတီၢ်နီၤ ဖုတကူလဲၤခူၣ်ထီၣ်ဝဲဒၣ် အဒၢးအတၢ်ခါလၢ်န့ၣ်နီၤ ကွၢ်ဝဲဒၣ်အၢ လီၤမၢ်လံ, ပလီၢ်န့ၣ်နီၤ တံၢ်ထးကဲန့ၣ်ကိးဃီၤလၢတၢ်ကပၤန့ၣ် ဟ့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 , လ့အံၤဧၢ, လ့အံၤဧၢ, ဖုတကူ ဖုတကူ နတၢ်န့ၣ်ဒုး နဆိကမိၣ်လၢနကနၢၤယၤဒုးမ့ၢ်ဝဲလဲၣ်, တညီဘၣ် တညီဘၣ်. ဒီးဖဲန့ၣ်ဘျီန့ၣ်နီၤ ဖုတကူဒုးမ့ၢ်ဒၣ်ကွၢ်ဃီၤထံဃီဒုး တၢ်လီၤမၢ်ယၤဒုးနီၤ တမ့ၢ်လၢပှၤကသ့ၣ်ညါနီတဂၤဘၣ် ဘၣ်မနုၤဃိလၢတံၢ်ထးကဲတဘ့ၣ်နီၤ, ဘၣ်မနုၤဃိလၢထးကဲတဘ့ၣ်သ့ၣ်ညါထွဲလၢယပၢ်ဝဲဒၣ်ကသံၣ်တခါအံၤလဲၣ်နီၤ. ဖုတကူတဘျီန့ၣ်ဒီးကွၢ်လီၤဝဲဒၣ်လံၤခွါဖါသူလ့အမဲာ်န့ၣ်နီၤ, မဲာ်သၣ်တဘ့ၣ်န့ၣ်ဒီးကဲထီၣ်ညါဒ်သိးမ့ၣ်အူကဲထီၣ်န့ၣ်နီၤ ပှၢ်ဖါသူလ့တၢ်ဒုး ကိးပသူညါမၤစၢၤ မၤစၢၤ မၤတပ့ၢ်လၢၤဘၣ် မဲာ်ကိၢ်အူမဲာ်ကိၢ်ကဲ မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ် ကိးပသူဖဲန့ၣ်နီၤ. တဘျီန့ၣ်ဒုးဖုတကူန့ၣ်နီၤ ပှၢ်ရိးထီၣ်တၢ်အူတၢ်ပီလီၤတဘျီန့ၣ်, ရိးထီၣ်တၢ်အူတၢ်ပီဘျီန့ၣ်နီၤ ပှၢ်ဒ်သိးလၢကမၤဘျါဝဲဒၣ်လံၤခွါ ဖါသူလ့အဂီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဖုတကူန့ၣ်နီၤ က့ၤထီၣ်ဆူအဟံၣ်ပူၤလီၤန့ၣ် ထုးဒီးနံၣ်သိသူအနံၣ်သိထံအမတၤဒုးနီၤ, ပှၢ်ရိးထီၣ်တၢ်အူတၢ်ပီဘျီန့ၣ် ဒွးလၢကလဲၤမၤခုၣ်ကလဲၤမၤပ့ၤဝဲဒၣ်ဖါသူလ့အမဲာ်သၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်ဒီးဖုတကူန့ၣ်နီၤ တုၤမ့ၢ်လၢဟဲက့ၤဟံးထီၣ်နံၣ်သိထံအမတၤထံအန့ၣ်လီၤ, လဲၤဖူလီၤ လဲၤလူလီၤဝဲဒၣ်လၢတဲဝဲဒၣ်ဖါသူလ့အမဲာ်သၣ်ဘျီန့ၣ်နီၤ, ပှၢ်ဖါသူလ့တၢ်န့ၣ်ဒုး ပှၢ်ကိးပသူန့ၣ်နီၤ မၤတပ့ၢ်လၢၤဘၣ်တဘျီနီၤ, ဘၣ်တဲဖါသူလ့န့ၣ်မဲာ်သၣ်န့ၣ် လီၤမၢ်ထီၣ်ကယီကယီဘၣ်ဆၣ်နာ်က့နီၤ ကိးပသူလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢတံၢ်ထးကဲန့ၣ် ကွၢ်လီၤဖုတကူမဲာ်တဲဝဲဒၣ်နီၤ မၤဘျါန့ၢ်က့ၤဆိလၢယဖိခွါနီၤ, မၤဘျါန့ၢ်က့ၤယဖိခွါနီၤ, ဘၣ်ဃးလၢနမၤယဖိခွါန့ၣ်နီၤ, နမ့ၢ်တမၤဘျါခဲ နမ့ၢ်တဖျ့လီၤက့ၤ နတၢ်လိၣ်နတၢ်အူနတၢ်လိၣ်သ့ၣ်တဖၣ်န့ၣ်ဘၣ်ဒ်န့ၣ်နီၤ, အဝဲနလံၤခွါနာ်က့နီၤ တဘျါတန့ၢ်ဘၣ် ဝဲဒၣ်အံၤဒုး တဂၤလၢကွဲးလီၤ. ဖဲန့ၣ်ဆၢကတီၢ်န့ၣ် ဖုတကူဒုး ပှၢ်ကွၢ်လီၤလံၤခွါဒီး အမဲာ်သၣ်တဘ့ၣ်န့ၣ်ဒုး အူထီၣ် အူထီၣ် အူထီၣ်, အမဲာ်သၣ်မ့ၢ်ပ့ၤဘၣ်ဆၣ်နာ်က့နီၤ ဘၣ်ဃးလၢအမဲာ်သၣ်န့ၣ်နီၤ ဒ်သိးမ့ၣ်အူအီၣ်ဂိၤတၢ်န့ၣ်နီၤ အီၣ်ဝဲလဲၤလိလီၤနၤ မၤတပ့ၢ်လၢၤဘၣ်. ဖါသူလ့အမဲာ်သၣ်တဘ့ၣ်န့ၣ်ဒုး နကွၢ်တလီၤဂာ်ပှၤကူပှၤကညီလၢၤဘၣ် တဘျီန့ၣ် မဲာ်သၣ်တဘ့ၣ်န့ၣ် အိၣ်ညါသူဖးဒီဘ့ၣ်န့ၣ် ဖဲလီၤန့ၣ်နီၤ ဖုတကူန့ၣ်တဘျီန့ၣ်ဒုး ကွၢ်လီၤ အဝဲ မိၤဆိတံၢ်ထးကဲမဲာ်န့ၣ် တဲဝဲဒၣ် OK နီၤ, မ့ၢ်စးထီၣ်မုၢ်တနံၤညါဒီးဆူမဲာ်ညါဒုးန့ၣ်နီၤ ဘၣ်ဃးလၢနဖိခွါန့ၣ် ဘျါက့ၤလံ က့ၤက့ၤကွံာ်, တချုးလၢနက့ၤဒံးဘၣ်န့ၣ် မၤဘျါန့ၢ်က့ၤစ့ၢ်ကီးယလံၤခွါနီၤ. ဖဲန့ၣ်ဘျီန့ၣ်နီၤ တံၢ်ထးကဲန့ၣ်ဒုး ဒွးတၢ်တဘျီညါဒုး ဒ်လဲၣ်ဂ့ၤဒ်လဲၣ်ဒုး ယဖိခွါန့ၣ်ဒုး ယကဘၣ်က့ၤကွၢ်ဒံးနၤ. ဖဲန့ၣ်နီၤ တံၢ်ထးကဲကွၢ်လီၤဖုတကူမဲာ်တဲဝဲဒၣ် ယကဘၣ်က့ၤကွၢ်ဒံး ဒ်လဲၣ်ဒ်လဲၣ်နီၤ. ယဖိခွါန့ၣ်နီၤ မ့ၢ်ဘျါက့ၤမး ယကဟဲမၤဘျါန့ၢ်နလံၤခွါလီၤ. ယဖိခွါမ့ၢ်တဘျါဒံးဘၣ်ဒုးနီၤ ဘၣ်ဃးလၢနလံၤခွါတၢ်ဒုး တမ့ၢ်လၢ ယကဟဲမၤဘျါန့ၢ်နၤယ့ၢ်ဘၣ်နီၤ. ဖဲနီၤ ဖုတကူတၢ်န့ၣ်ဒုးန့ၣ် ကွၢ်န့ၢ်ထံၣ်အလံၤခွါတၢ်န့ၣ် ကိးပသူကိးပတီၤန့ၣ်နီၤ အဝဲန့ၣ်ဒုး သူၣ်လၢသးကၠီနီၤ တဘျီန့ၣ် မၤဝဲဒၣ်တံၢ်ထးကဲတနၢၤလၢၤဘၣ် ဖုတကူန့ၣ်. မ့ၢ်ဘၣ်တဲတံၢ်ထးကဲတဘျီန့ၣ် က့ၤလီၤ. တုၤမ့ၢ်လၢတံၢ်ထးကဲန့ၣ်နီၤ က့ၤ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 တုၤလၢအသဝီ က့ၤတုၤလၢအဒၢးဘျီန့ၣ်နီၤ ကွၢ်လီၤဖိခွါန့ၣ်ဒုးတဘျီန့ၣ်နီၤ ဘၣ်ဃးလၢအဖိခွါန့ၣ် အစုဖှိၣ်ထီၣ်ခီၣ်ဖှိၣ်ထီၣ် အစုဒ့တဲာ်ထီၣ်ခီၣ်ဒ့တဲာ်ထီၣ် စုဒ့ကဖိထီၣ်မတၤကဖိထီၣ် မဲာ်သၣ်ကဖိထီၣ် လိၤကဖိထီၣ်ဒီဂၤဒၢန့ၣ်နီၤ ပှၢ်လီၤသံးလၢကၠီ ဘျါက့ၤလၢကၠီနၤတဘျီန့ၣ် ဘျ့ထီၣ်က့ၤသွါနီၤ. ဖဲလီၤတံၢ်ထးကဲတဲဘၣ်ဖိခွါန့ၣ် ဖိခွါဧၢ နတူၢ်ဘၣ်ယၤလဲၣ်နီတဘျီညါ ဘၣ်ဂီၢ်ထီၣ်က့ၤဧါနီၤ. ဖဲလီၤန့ၣ် ဖးလုၢ်ဘဲန့ၣ် ကွၢ်ဒီးတံၢ်ထးကဲမဲာ်ဒီး အပၢ်တမဲာ်န့ၣ်တဲပၢ်ဧၢ နီတဘျီဒုးကိးညါထီၣ်က့ၤလံနီၤ. အဃိန့ၣ်ဒုးန့ၣ်နီၤ ပှၢ်ဘၣ်ယၤမုာ်ထီၣ်သွါလီၤ. တံၢ်ထးကဲတဘျီန့ၣ် မုၢ်ဆ့ၣ်ထီၣ်သီတနံၤဘျီန့ၣ်နီၤ အဝဲန့ၣ်ဒုး ပှၢ်ဆိကမိၣ်ဝဲနၤ ဘၣ်ဃးလၢတၢ်ကမူၣ်တခါဒုးန့ၣ် ယကလဲၤဖှံန့ၢ်စးဝဲဒၣ်လၢဘၣ်ဃးလၢဖုတကူ အတၢ် ဒ်သိး အတၢ်ကမူၣ်တခါနီၤ ယကလဲၤဖှံန့ၢ်စးဝဲဘၣ်ဃးလၢ ဖါသူလ့န့ၣ် ဖါသူလ့အမဲာ်သၣ်န့ၣ် မ့ၢ်ဘျါဒီး ဘျါဝဲဒၣ်န့ၣ် ဘၣ်ဆၣ်နာ်က့ဒုးဘၣ်ဃးလၢဖုတကူအကစၢ်န့ၣ်ဒုးန့ၣ်နီၤ ယတဟ့ၣ်က့ၤအီၤဘၣ်နီၤ ကသံၣ်ကမူၣ်တခါဒုး ဖဲလီၤတံၢ်ထးကဲန့ၣ် လဲၤလီၤ မုၢ်ဆ့ၣ်ထီၣ်န့ၣ် လဲၤသ့ၣ်တမ့ၢ်လဲၤယိယိဘၣ် က ကၠီဒီးတီပျိသ့ၣ်မနုၤသ့ၣ်မူနီၤလီၤ ဒီးဒီဖးထီတဘ့ၣ်လၢအယီၢ်ဒ့လိၤန့ၣ် လဲၤသွါ လဲၤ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 တုၤဘျီ နကွၢ်ဖါသူလ့အမဲာ်သၣ်တဘ့ၣ်တတတ ဘၣ်တဲဒၣ် ပှၤ နကွၢ်တလီၤဂာ်ပှၤကူပှၤကညီလၢ မဲာ်သၣ်အူထီၣ်လၢာ်ဒီး ဖဲန့ၣ်ဘျီန့ၣ်နီၤ တဘျီန့ၣ်တံၤထးကဲန့ၣ်နီၤ လဲၤထုးထီၣ်ဝဲဒၣ်ဘၣ်ဃးလၢဖုတကူအကသံၣ်ကမူၣ်သ့ၣ်တဖၣ်န့ၣ်နီၤ ဖီၣ်ထီၣ်ဘျီန့ၣ် လဲၤဖှူလီၤဝဲဒၣ်ဘၣ်ဃးလၢ ဖါသူလ့အမဲာ်သၣ်ဘျီန့ၣ်နီၤ ဖါသူလ့အမဲာ်သၣ်န့ၣ်နီၤ ခုၣ်လီၤကဘၣ်လီၤကဒါဒီး ဘၣ်တဲဖါသူလ့န့ၣ်နီၤ ပှၤတူၢ်ဘၣ်က့ၤမုာ်ဒီးအတၢ်န့ၣ်ဘျါက့ၤလီၤနီၤ ဖါသူလ့အမဲာ်သၣ်မ့ၢ်ဘျါနာ်က့န့ၣ် တဲဝဲဒၣ် အမဲာ်သၣ်တဘ့ၣ်န့ၣ်ဒုး ဘၣ်တဲနီၤ နကွၢ်တလီၤဂာ်ပှၤကူပှၤကညီလၢၤဘၣ်နီၤ လီၤပျံၤလီၤဖုးဒိၣ်မးလီၤ အိၣ်ညါသူဆွ့ဒီဘ့ၣ်န့ၣ် ပှၤဖုတကူန့ၣ်နီၤ တုၤမ့ၢ်လၢထံၣ်ဝဲဒၣ်လၢတံၤထးကဲန့ၣ်နီၤ လဲၤမၤဘျါန့ၢ်ဝဲဒၣ်အလံၤခွါတၢ်ကန့ၣ်ဝံၤဘျီန့ၣ် ဖုတကူန့ၣ် တဲဘၣ်တံၤထးကဲန့ၣ်နီၤ အါ ထးကဲဧၢ ဟ့ၣ်က့ၤယၤဘၣ်ဃးလၢယကသံၣ်ကမူၣ်ဖးန့ၣ်နီၤ နမ့ၢ်တဟ့ၣ်က့ၤယၤဘၣ်ဒုး ပှၤ ယသးတမံနၤဘၣ်နီၤ ဖဲန့ၣ်လီၤန့ၣ် တံၤထးကဲကွၢ်လီၤဖုတကူမဲာ်တဲဝဲ နမ့ၢ်တသးမံဘၣ်ဟီဒီးတလိၣ်ဘၣ်နီၤ နမ့ၢ်အဲၣ်ဒိးထံၣ်ဘၣ်ဒုး နဟဲစးဝဲသုနီၤ ဘၣ်ဃးလၢထးကဲဒုး သ့ၣ်ပှၤတိဖဲလဲၣ်တိတိမးဒီးနီၢ်ကဲတဒၣ် တမ့ၢ်လၢသ့ၣ်ကဲတမ့ၢ်ဘၣ် တၢ်ဂ့ၤထးကဲ သ့ၣ်ဖူလီၤဖဲဘၣ်ဂီၢ်ဘၣ်ဂီၢ်ဒီး ပှၤကဲတံၢ်လီၤပှၤတီၢ်ထွဲလီၤခံထး ထးသ့ၣ်ဖူဒီဖူမးဒီး သ့ၣ်ဖးခံခီခွါဒံးဒုး ဘၣ်ဃးလီၤလၢဖုတကူ ဖုတကူဒုး ထးကဲတဘ့ၣ် တကနၣ်တပျံၤဘၣ်နီၤ ပှၤတဘျီန့ၣ် ဖုတကူတဘျီန့ၣ် ပှံၤထီၣ်ဒၣ်ပှၢ်တၢၢ်န့ၣ်ဒုး တမ့ၢ်လၢယိယိဖိလၢၤဘၣ်နီၤ ကွၢ်လီၤလံၤခွါမဲာ်သၣ်တဘ့ၣ်န့ၣ်ဟီဒုး ပှၤတဂ့ၤတဝါလၢၤဘၣ် တကးဒံးဘၣ်နီၤ ထးကဲန့ၣ်နီၤ တံၤထးကဲန့ၣ် ဟံးပာ်ဟံးပျၢ်ဝဲဒၣ်ဒီး ဘၣ်တဲလၢဖုတကူ အကသံၣ်ဒ်သိးကသံၣ်ဖျ့ၣ်တခါန့ၣ်နီၤ ဖဲန့ၣ်အဃိန့ၣ်နီၤ ဖုတကူတဘျီန့ၣ် တဲထွဲဒၣ်တံၤထးကဲန့ၣ် တလိၣ်ဘၣ် ကဘၣ်တိၢ်ကီၢ်လိာ်သးသုနီၤ နၤဒီးယၤဒုးဘၣ်တိၢ်ကီၢ်ဝဲသုမ့ၢ်ဧါ ဖဲန့ၣ်ဘျီတံၤထးကဲတဲဝဲဒၣ် တူၢ်လိာ်မုာ်နၤလၢယသဝီနၤ ယကဟဲဆူနအိၣ်ဒုးမၤတကဲလၢၤဘၣ် ဘၣ်ဃးလၢနတၢ်သ့တၢ်ဘၣ်မ့ၢ်ဂ့ၤ လဲၤဆူယကီၢ်န့ၣ်နီၤ လဲၤဆူယသဝီ ယသဝီအကီၢ်တၢ်လီၢ်တကပၤန့ၣ်လဲၤ ဒီးယကတူၢ်လိာ်မုာ်နၤလၢတၢ်လီၢ်ဖဲလဲၣ် လၢပှၢ်ပှၤလၢမတၤဒုဧါနီၤ ယကတူၢ်လိာ်မုာ်နၤလီၤ ပှၤထးကဲန့ၣ်တဘျီန့ၣ် တံၤထးကဲနီၤ ကၢထီၣ်ခံက့ၤသွါတဘျီန့ၣ် က့ၤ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 တုၤလၢအသဝီတၢ်လီၢ်တၢ်ကျဲဘျီန့ၣ်နီၤ မ့ၢ်ဘၣ်တဲ တၢ်ဆၢကတီၢ်ဘၣ်ဝဲဒၣ်လၢဖဲတံၤထးကဲအသဝီဖဲန့ၣ်နီၤ သဝီဖဲန့ၣ်ဘၣ်လၢပှၤကမၤဘူၣ်မၤပှဲၤတဲဝဲ ပှၤကမၤဘူၣ်မၤပှဲၤန့ၣ်လီၤ ပှၤဒိသ့ဒိမ့ၤသ့ၣ်တဖၣ်ဒီဒူၣ် ဘၣ်ဃးလၢပှၤဟံးမူဒါလၢပှၤဒိသ့ဒိမ့ၤသ့ၣ်တဖၣ်န့ၣ် တကးဒံးဘၣ် ဘၣ်ဃးလၢပှၤဟံးမူဒါလၢ ဆီမ့ၢ်ဂ့ၤ လၢထိးမ့ၢ်ဂ့ၤ လၢမဲာ်တဲးလဲးမ့ၢ်ဂ့ၤဒုးဒီဒူၣ်တဲဝဲ ဘၣ်ဆၣ်မ့မ့ၢ်လၢတံၤထးကဲဒုးန့ၣ်နီၤ ဟံးမူဒါလၢ ဆၣ်ဖိကီၢ်ဖိလၢတၢ်မံၤလၢ်လၢပှၢ်ပူၤန့ၣ်နီၤ တံၤထးကဲန့ၣ် ဟံးအမူဒါလၢပှဲၤအံၤလီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် တဂၤဒီးတဂၤန့ၣ် ဟံးမူဒါတဂၤလၢလီၢ်ကျဲန့ၣ် ဟံးဝဲဒၣ်ထံဆးလီၤနီၤ. တုၤမ့ၢ်လၢတဲဝဲသဝီတဖျၢၣ်န့ၣ် အဝဲသ့ၣ်ကမၤဘူၣ်မၤပှဲၤ တကးဒံးဘၣ်န့ၣ်နီၤ တနံၣ်တဘျီကမၤခုၣ်ဝဲဒၣ်ကီၢ်မ့ၢ်ဂ့ၤ ကမၤမတၤလဲၣ် ကမၤမတၤလဲၣ်န့ၣ်နီၤ အဝဲသ့ၣ်တဖၣ်န့ၣ်ဒုးကတဲာ်ကတီၤသးပှီၤပှီၤဘျီန့ၣ် ဖံးမုၢ်ဝဲဒၣ်ပှၤဒူဖိသဝီဖိ ပှၤကူပှၤကညီ ပှၤဂုၤပှၤဂၤသ့ၣ်တဖၣ်လၢ ဒူသဝီခိၣ်ဃၢၤတၢ်လီၢ်သ့ၣ်တဖၣ်န့ၣ်လီၤ. မ့ၢ်ဘၣ်တဲန့ၣ် ဖဲဘျီန့ၣ် ဖုတကူန့ၣ်နီၤ နၢ်ဟူဝဲဒၣ်တဲဝဲ ဖုတကူန့ၣ် နၢ်ဟူဝဲဒၣ်လၢသဝီဘၣ်ဃးလၢထးကဲသဝီန့ၣ် ကမၤဘူၣ်မၤပှဲၤ တနံၣ်တဘျီကမၤဘူၣ်မၤပှဲၤဖးဒိၣ်အဃိန့ၣ်နီၤ ဖုတကူဒွးဝဲနၤ ဘၣ်မဲလီၤဝဲဒုးန့ၣ် ပှၤဒူပှၤသဝီ ပှၤဒူဖိသဝီဖိမ့ၢ်လဲၤဒီဒူၣ်ဒုးန့ၣ် ဘၣ်ဃးလၢထးကဲတဂၤဒုးတမ့ၢ်လၢမၤယၤကနၢၤဘၣ်. ဘၣ်မနုၤဃိလဲၣ် ပှၤအါဒံအါဂၤဒုးန့ၣ်နီၤ တုၤမ့ၢ်လၢတၢ်တနံၤညါဖဲပှၤကမၤပှဲၤဆၢကတီၢ်န့ၣ်ဒုး ယကလဲၤတီၢ်ပြူပှဲၤလၢပျးလီၤ. တကးဒံးဘၣ်န့ၣ်နီၤ အဒူဖိသဝီဖိထးကဲအဒူဖိသဝီဖိသ့ၣ်တဖၣ်န့ၣ်ဒုး မ့ၢ်လီၤဖျဲၣ်တဂၤဒုး ယကမၢယလံၤခွါဖါသူလ့န့ၣ် အီၣ်တူအီၣ်ကလီၤဝဲတကးဒံးဘၣ်နီၤ ယနီၢ်ကစၢ်ဒၣ်ဝဲနာ်က့ဒုး ယကလဲၤယါလၢပှၤကျါန့ၣ် ယကလဲၤအီၣ်ပှၤကညီတဂၤခံဂၤနၤ တဘၢဘၢန့ၣ်ဟီဧါ. ဖဲလီၤဖုတကူဒီး ဖါသူလ့ခံဂၤန့ၣ် တဲသကိးလီၤသးဒီဖုလံၤခံဂၤန့ၣ် အလံၤခွါဧၢနီၤ ဘၣ်ဃးလၢထးကဲန့ၣ်ဒုး ပကဘၣ်လဲၤကျဲၤဝဲဒၣ်ဒူဖိသဝီဖိတကးဒံးဘၣ်န့ၣ် နမ့ၢ်ထံၣ်လၢအဖိခွါဖးလုၢ်ဘဲန့ၣ် ကၠီကၠီ နမ့ၢ်ထံၣ်လၢအဖိခွါဖးလုၢ်ဘဲန့ၣ်နီၤ မ့ၢ်လီၤဖျဲၣ်န့ၣ်နီၤ ဝၢ်လီၤကၠီထီၣ်ဒီး ကျဲၤဝဲဒၣ်ဖိခွါန့ၣ် တဘၢဘၢန့ၣ်ဟီဧါ. ပှၤအံၤန့ၣ် ကူၣ်နၤဖးဆါညါ တကးဒံးဘၣ်န့ၣ် ဟံးဝဲဒၣ်ဘၣ်ဃးလၢယကသံၣ်သ့ၣ်တဖၣ်န့ၣ် ဟံးဃာ်ဝဲဒၣ်ယကသံၣ်တဘိနီၤ. အဃိန့ၣ် ယကသံၣ်တဘိန့ၣ် ဘၣ်ဃးလၢ တၢ်ရ့ဒိၣ်လၢယဂီၢ်လၢကဘၣ်ဖျ့ၣ်ကဒါတခါလီၤ. အဃိန့ၣ်န့ၣ် ပှၤအံၤဒုးနီၤ ပကဘၣ်ကျဲၤလၢအဘျီၣ်လီၤ ဖုတဲ တဘၣ်ဆိကမိၣ်ဆံးလီၤနသးနီတစဲးတဂ့ၤ နမဲာ်သၣ်မ့ၢ်ဒ်န့ၣ်န့ၣ် ဘၣ်ဆၣ်နာ်က့နီၤ ပျံၤတဂ့ၤ အရ့ဒိၣ်လၢကဘၣ်လဲၤကွၢ်စူၣ်ဝဲဒၣ်ဖါထးကဲဒီးအဒူဖိသဝီဖိမ့ၢ်ဂ့ၤ ဒီးအဖိခွါန့ၣ်လီၤနီၤ. ဖဲန့ၣ်ဘျီဒုးဖုတကူဒီးဖါသူလ့ခံဂၤန့ၣ်ဒုးခံဂၤန့ၣ်နီၤ, ကတဲာ်ကတီၤသး တဂၤလၢတၢ်လိၣ်တၢ်လဲၤန့ၣ်နီၤ, ဒီးခွ့လီၤဘျီန့ၣ်နီၤ, ဒိးဘီၣ်သိၣ်န့ၣ်ဖျိးလီၤ ဖုတကူန့ၣ်, ဖါသူလ့နာ်က့တဘျီန့ၣ် ဒိးထီၣ်ဘီၣ်သိၣ်န့ၣ်ဒီး အခိၣ်သၣ်ခံန့ၣ်ကဲထီၣ်လၢဘီၣ်သိၣ်ဒၣ်ရဲၣ်လီၤတဲဝဲ. တုၤမ့ၢ်လၢဖါသူလ့ဒိးထီၣ်ဘီၣ်သိၣ်ဒီး အခိၣ်သၣ်ခံကဲထီၣ်လၢဘီၣ်သိၣ်ဘျီန့ၣ် ဖုတကူန့ၣ်ဒိးထီၣ်ဘီၣ်သိၣ်န့ၣ်ဖျိးလီၤ ဒီဖုလံၤခံဂၤန့ၣ်. ဒီးမ့ၢ်ဘၣ်တဲဖဲန့ၣ်လီၤ ဒီဖုလံၤခံဂၤန့ၣ်နီၤ, လဲၤဝဲဒၣ်လၢပှၤသဝီကပၤဘျီန့ၣ် ကွၢ်စူၣ်ဒၣ်ဃဲဃဲနီၤ. ပှၤတံၤထးကဲဒီးဒူဖိသဝီဖိသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲအဝဲသ့ၣ်တဖၣ်နီၤ, ကတဲာ်ကတီၤဒီးသ့ၣ်ဒီးမ့ၤဒီးတၢ်အီၣ်တၢ်အီ, ပှၤတမှံၤတပျီၤန့ၣ် ဟဲဒီဒူၣ်ညါက့နီၤ. ဟဲဒီဒူၣ်ဆၢကတီၢ်ဘျီန့ၣ်နီၤ, ဖုတကူဒီးဖါသူလ့ခံဂၤန့ၣ် ကွၢ်ဃဲဃဲနၤ, ဖးလုၢ်ဘဲ, ဖးလုၢ်ဘဲလၢတံၤထးကဲအဖိခွါဖးလုၢ်ဘဲန့ၣ်နီၤ. ပှၤမ့ၢ်ဘၣ်တဲဖါသူလ့န့ၣ်ထံၣ်လံနၤ, ပှၤတဂၤဒုးမ့ၢ်ဘၣ်လၢလဲၤဝံလဲၤဒၢၣ်အီထံ လဲၤဝံထံဆၢကတီၢ်ဒုးနီၤ, ယကဖီၣ်ချုးဒံးနၤ, ယကအီၣ်ဒုးယတအီၣ်ဘၣ်, ယကယါလၢ မ့ၢ်ဘၣ်တဲလၢ ယကယါဒၣ်ဝဲလၢ အမဲာ်သၣ်တဘ့ၣ်န့ၣ် လီၤဂာ်က့ၤဒ်သိးယမဲာ်သၣ်, ထးကဲအဖိခွါတဂၤအံၤ ယကယါဒၣ်လၢ တူၢ်ဘၣ်ဝဲတတူၢ်ယ့ၢ်လီၤနၤ. ဖဲန့ၣ်ဖါသူလ့န့ၣ် ကွၢ်ဟုၣ်ဃဲ, ကွၢ်ဟုၣ်န့ၣ် တကွၢ်ဟုၣ်ပှၤဂုၤပှၤဂၤနီတဂၤလၢၤဘၣ်, ကွၢ်ဟုၣ်ဒၣ်လၢတံၤထးကဲအဖိခွါဖးလုၢ်ဘဲန့ၣ်လီၤ. ပှၤမ့မ့ၢ်လၢဖုတကူဒုန့ၣ် ကွၢ်စူၣ်လၢထးကဲအပျဲၢ်ဖိပျဲၢ်လံၤ, ပှၤဒူဖိသဝီဖိလၢမ့ၢ်လဲၤဒိးအီၣ်သ့ၣ်မုၣ်ဃိဝါန့ၣ်ဘၣ်လဲၣ်, ကယါဝဲဒၣ်လၢ ဘျးကိးဂၤဒဲး. ဖဲန့ၣ်ဆၢကတီၢ်လီၤ နဘၣ်တဲပှၤလဲၤဒိးသ့ၣ်မုၣ်ဃိဝါနာ်က့နီၤ အိၣ်က့လီၤ, မ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ် ဘၣ်ဃးလၢတံၤထးကဲအဒူဖိသဝီဖိန့ၣ် လဲၤဒိးသ့ၣ်မုၣ်ဃိဝါဃဲဃဲဆၢကတီၢ်န့ၣ်နီၤ, ဖုတကူဒုခိးဖီၣ်ပှၤကညီနၤ, ခိးဖီၣ်ပှၤကညီနၤ, အီၣ်ပှၤကညီလီၤတဲဝဲ, တအီၣ်ပှၤဂုၤပှၤဂၤဘၣ်, အ့ၣ်ပှၤကိာ်ဘိန့ၣ်နီၤ, အ့ၣ်ပှၤကိာ်ဘိ အီပှၤကိာ်ဘိအသွံၣ်လီၤန့ၣ်နီၤ, မ့ၢ်ဘၣ်တဲန့ၣ် အီၣ်ဒီးပှၤသူၣ်ပှၤသးန့ၣ်လီၤ. ပှၤ ဖဲန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် လီၤမၢ်တဂၤ တဂၤ တဂၤ လီၤမၢ်နွံဂၤတဲဝဲ, လီၤမၢ်လၢပှဲၤထီၣ်နွံဂၤတဂၤဘျီန့ၣ် တဲဝဲဒၣ်, ပှၤလဲၤပီလီၤသးခံ ပှၤဒီပုၢ်ဝဲၢ်လဲၤပီလီၤသးခံ ခံအိၣ်ခံဂၤအံၤနီၤ. ပှၤဒီပုၢ်ဝဲၢ်ခံဂၤန့ၣ် မ့ၢ်ဘၣ်တဲလၢအဒ့ခွါတဂၤန့ၣ်နီၤ, လဲၤဘျီန့ၣ်နီၤ အဝဲတဲဘၣ်ကၠီန့ၣ် ကၠီ, ပှၤနဆိကမိၣ်ဒ်လဲၣ်, ပှၤနကွၢ်တၢ်လီၢ်ခါတၢ်သွံၣ်တၢ်စီၤလီၤရၤလဲၣ်နၤကၠီ. အဒ့ခွါန့ၣ်တဲ, အါ, ကၠီမ့ၢ်နၤ, အဒ့ခွါမ့ၢ်နၤ, အဃိန့ၣ်ဒုးကမၤယဲလီၤ. လၢတၢ်ကပၤန့ၣ်နီၤ ပှၤဒီပုၢ်ဝဲၢ်ခံဂၤန့ၣ် ထံၣ်ဝဲဒၣ်လၢဖုသးပှၢ်ဖုတကူန့ၣ်နီၤ, အီၣ်ဝဲဒၣ်ပှၤကညီနီၤ. တုၤမ့ၢ်လၢဖုတကူ ပှၤဒီပုၢ်ဝဲၢ်ခွါခံဂၤန့ၣ် ထံၣ်လၢဖုတကူအီၣ်ပှၤကညီလီၤန့ၣ်နီၤ ပှၤဒီပုၢ်ဝဲၢ်ခွါခံဂၤန့ၣ် ဟဲက့ၤစံၣ်လီၤနၤ, ကၠီက့ၤစံၣ်မ့ၢ်ဆိနတစံၣ်တဆူၣ်ဝဲဒုးလ့န့ၣ်ဒုးဘျးလီၤဝဲဒုး ပှၤလူၤကွၢ်ကီၢ်ချၢ. ဖဲနီၤဖုတကူထံၣ်ထီၣ်လၢပှၤထံၣ်ချုးဘျီန့ၣ် အဝဲန့ၣ်ဖုတကူန့ၣ်လူၤလီၤလီၤနၤ လူၤချ့ရၤတဲဝဲဒၣ် ဘၣ်ဃးလၢဖုတကူဒီးစံၣ်လီၤညါတူတူ တလီၤဆီဘီၣ်သိၣ်ဘၣ်နၤတဘျီန့ၣ် တလီၤဆီဘီၣ်သိၣ်စံၣ်ဘၣ်, ချ့ယုၢ်ကနၤ. တုၤမ့ၢ်လၢတဲဝဲဒၣ်ပှၤဒီပုၢ်ဝဲၢ်ခွါခံဂၤန့ၣ် ဟဲက့ၤစံၣ်လီၤစံၣ်လီၤစံၣ်လီၤတုၤလၢ သဝီ, ဘၣ်တဲတုၤလၢသဝီကပၤလီၤန့ၣ်နီၤ, ဒီပုၢ်ဝဲၢ်ခံဂၤန့ၣ် ကိးပသူလီၤ မၤစၢၤ, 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 လၢမၤစၢၤမၤစၢၤန့ၣ်နီၤ တံၤထးကဲန့ၣ် တဲဝဲဒၣ် အိၣ်လၢပှၤဖီတၢ်ကျါန့ၣ် ကွၢ်ထီၣ်ဒီးအၢဒီးမ့ၢ်ဒၣ် မၤစၢၤဒီးမၤစၢၤဒီး ထံၣ်ဝဲဒၣ်လၢဖုတကူန့ၣ် ဟဲစံၣ်လီၤနၤ. တုၤမ့ၢ်လၢတဲဝဲဒၣ် တံၤထးကဲန့ၣ် ထံၣ်ဝဲဒၣ်လၢဖုတကူဟဲစံၣ်လီၤဘျီန့ၣ်နီၤ လူၤဖီၣ်ပှၤဖိသၣ်န့ၣ်တဂၤဘျီန့ၣ် တံၤထးကဲတဘျီန့ၣ်ဒုး က့ၤစံၣ်လီၤလၢအဒၢးပူၤန့ၣ် ဖီၣ်ထီၣ်ဒီးအကျီဖျိတကျီၢ်, အယီၢ်ဒ့လိာ်ဒီးနးတဘ့ၣ်န့ၣ်ဒုး လူၤလီၤနၤ. လူၤဝဲဒၣ်ဘၣ်ဃးလၢဖုတကူန့ၣ် တဂၤလီၤဝဲဒၣ်န့ၣ် လူၤလီၤ, လူၤဖုတကူန့ၣ် လူၤဘၣ်ဃးလၢတံၤထးကဲန့ၣ် လူၤလီၤ, လူၤ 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 စံၣ်လီၤဘျီန့ၣ်နီၤ ထံၣ်ဝဲဒၣ်အၢ ပှၤသ့ၣ်တဖၣ်ဒီးပှၤသံဒီဒူၣ်ဒီထၢနၤ, တံၤထးကဲအသဝီဖိသ့ၣ်တဖၣ်န့ၣ်သံ, ပှၤအီၣ်အသူၣ်အသးအပှ့ၤအကဖု မ့ၢ်ဘၣ်တဲပှၤအီၣ်ပှၤမၤသံဖဲန့ၣ် အိၣ်ဃုအနွံဂၤကၠိၣ်န့ၣ်နီၤ. တံၤထးကဲတဘျီန့ၣ် လူၤဝဲဖုတကူလီၤနၤ. ဘၣ်ဃးလၢဖါသူလ့န့ၣ်နီၤ, လဲၤခိး, မ့ၢ်ဘၣ်တဲန့ၣ် အဝဲဒၣ်န့ၣ် လဲၤခိးကွၢ်စူၣ်ဘၣ်က့ၤဝဲဒၣ်လၢ တံၤထးကဲအဖိခွါဖးလုၢ်ဘဲလၢကဟဲလီၤဒၢၣ်ထံန့ၣ် ဖးယံာ်လံဒၣ်. ဘၣ်တၢ်တဟါန့ၣ်နာ်က့ဒီး ပှၤတဲလၢဖးလုၢ်ဘဲန့ၣ် ပှၤသဝီဖိတဲအီၤဒီး အၢ ဒီးဖိဒိၣ်ခွါ ထံဒုးတအိၣ်လၢၤဘၣ်နီၤ, အဃိန့ၣ်ဒုး မုၢ်ဂၤတဲဖါတံၢ်တဲလဲၤဒၢၣ်ထံနီၤ, အဃိန့ၣ်ဒုးဒီးလဲၤလီၤခံဂၤသၢဂၤန့ၣ်, မ့ၢ်တဲဖးလုၢ်ဘဲန့ၣ်ဒီးလဲၤလီၤလီၤနၤ. အဝဲဝံထီၣ်ဒီးထံတၢၢ်ဘၣ် ယဲၢ်တၢၢ်ဃုတၢၢ်နၤ, လဲၤလီၤဒၢၣ်ထံပှဲၤလံဧါ ပှဲၤလံဧါ ဝံထံမ့ၢ်တဲဟဲက့ၤထီၣ်ဖဲတၢ်ကပၤဖဲသဝီကပၤန့ၣ် ဟဲက့ၤထီၣ်ကယီကယီဆၢကတီၢ်နီၤ. ဖါသူလ့တဘျီန့ၣ် ကဂီၤဝဲဒၣ် မ့ၢ်တဲဖးလုၢ်ဘဲန့ၣ် လၢတံၤထးကဲအဖိခွါန့ၣ် တုၤမ့ၢ်လၢဖါသူလ့န့ၣ်နီၤ ကဂီၤတ့ၢ်ဝဲဒၣ်ဖးလုၢ်ဘဲချုးဘျီန့ၣ်နီၤ, ဖးလုၢ်ဘဲန့ၣ်ဒုးကိးပသူညါ မၤစၢၤ, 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 မၤစၢၤန့ၣ်နီၤ. ပှၤ မ့ၢ်တဲသဝီဒၣ် မ့ၢ်တဲပှၤမၤဘူၣ်မၤဘါ မၤဘူၣ်မၤပှဲၤန့ၣ်ဒၣ် ပှၤတနၢ်ဟူဘၣ်နၤ, ပှၤအီၣ်ပှၤအီပှၤမူၤဃဲဃဲ ပှၤသူၣ်ဝံသးဆၢနံၤဝဲပျီၢ်ဒီး ပှၤအီၣ်ပှၤအီမူၤကလၢ်နၤ. ဖဲန့ၣ်ဘျီန့ၣ်နီၤ ဘၣ်တဲလၢဖါသူလ့န့ၣ်နီၤ တုၤမ့ၢ်လၢချုးဝဲဒၣ်ဖါလုၢ်ဘဲဘျီန့ၣ် ပှၤဖါသူလ့န့ၣ်ဒုး ခိၣ်သၣ်ဃံဖျၢၣ်န့ၣ် ကဲထီၣ်ဘီၣ်သိၣ်ဘျီန့ၣ် အ့ၣ်ဝဲဒၣ်ဖါလုၢ်ဘဲအမဲာ်သၣ်န့ၣ်လီၤတဲဝဲ အ့ၣ်ဝဲဒၣ်ဖါလုၢ်ဘဲမဲာ်သၣ်န့ၣ် အ့ၣ်ဝဲဒၣ်နါဒ့ခံ အ့ၣ်ဝဲဒၣ်မဲာ်သၣ် အ့ၣ်ဝဲဒၣ်နၢ်ခံခီန့ၣ်နီၤ ဘၣ်တဲဖါလုၢ်ဘဲအနၢ်ခံခီန့ၣ် လီၤမၢ်ဝံၤလီၤ. တဘျီန့ၣ်နီၤ ဖါသူလ့န့ၣ်ဒုး ဒွးအဲၣ်သးတမံဘၣ် ဆ့ၣ်မၢာ်ညါတဘၢဘၢယၤ ထးကဲ ထးကဲန့ၣ်နီၤ ပှၤနဘၣ်မၤညီယၤတုၤလၢယမဲာ်သၣ်တဘ့ၣ် ယဘၣ်တူၢ်ဘၣ်တစိၤသးလၢ ပှၤကွၢ်တဂ့ၤ ယမါတအိၣ်လၢၤဘၣ်ဒုး နဖိခွါန့ၣ်ဒုး ယကမၤနတၢ်လၢပှၤကွၢ်နၢ်တဂ့ၤလၢၤဘၣ်နီၤ ဖါသူလ့န့ၣ်နီၤ အ့ၣ်ထီၣ်တဲဝဲဒၣ် နတဲဖါလုၢ်ဘဲ အနါဒ့ခံန့ၣ်နီၤ ဖီဒၣ်မဲာ်သၣ်တဘ့ၣ်န့ၣ် အနၢ်တအိၣ်လၢၤဘၣ်ခံခီဒဲး အနါဒ့ခံတအိၣ်လၢၤဘၣ်တဲဝဲ ဒီးမ့ၢ်ဘၣ်တဲနီၤ ဖါသူလ့န့ၣ် တူၢ်ဖျိးထီၣ်ဝဲဒၣ်ဖါလုၢ်ဘဲအမဲာ်သၣ်ချံတခီတဲဝဲ တုၤမ့ၢ်လၢတူၢ်ဖျိးထီၣ်ဝဲဒၣ်ဖါလုၢ်ဘဲမဲာ်သၣ်ချံတခီဘျီနီၤ ဖါသူလ့န့ၣ် ပျဲလီၤက့ၤအီၤလီၤ. ဖါသူလ့န့ၣ် ပျဲလီၤဝဲဒၣ်ဖါလုၢ်ဘဲန့ၣ် ဖါလုၢ်ဘဲန့ၣ် က့ၤစံၣ်ထီၣ်လၢနကိးပသူညါန့ၣ် မၤစၢၤ မၤစၢၤနီၤ ပှၤ ဖဲန့ၣ်ဘျီန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် တုၤမ့ၢ်ဝဲဒၣ်လၢထံၣ်ထီၣ် ဖါလုၢ်ဘဲအမဲာ်သၣ်ကန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကိးပသူကိးပတီၤတဲညီ မၤစၢၤ မၤစၢၤနၤ ပှၤဖါလုၢ်ဘဲန့ၣ် ဟီၣ်ကိးပသူညါန့ၣ်နီၤ မၤတပ့ၢ်မၤတပီလၢၤဘၣ်ကိးပသူနၤ ပှၤတဘျီန့ၣ်နီၤ တံၤထးကဲန့ၣ် လူၤဝဲဒၣ်ဖုတကူနၤ လူၤဖုတကူတချုးဘၣ်နီၤ ဖဲန့ၣ်ဆၢကတီၢ်န့ၣ် တဘျီန့ၣ် တံၤထးကဲန့ၣ် နၢ်ဟူလၢသဝီန့ၣ် ပှၤကိးပသူလံနၤ တံၤထးကဲ မိၤဆိဖးဒိၣ် တံၤထးကဲ ပှၤကိးမိၤဆိဒိၣ်နီၤနီၤ ပှၤကိးတံၤထးကဲနီၤ တံၤထးကဲန့ၣ် နၢ်ဟူလၢဒူဖိသဝီဖိကိးပသူပှီၤပှီၤ ပှၤဟဲစံၣ်ထီၣ်လူၤဃုတံၤထးကဲတနီၤဘျီန့ၣ်နီၤ တံၤထးကဲဒုးဒွးလၢသဝီပူၤနာ်က့ဒုး တၢ်ပြူထီၣ်ကဘၣ်အိၣ်တမံၤမံၤလံ မ့ၢ်နကါဖုတကူတဂၤအံၤ က့ၤစံၣ်နုာ်လီၤလၢသဝီပူၤဒီးသီတဘျီလံဧါနီၤ တံၤထးကဲန့ၣ် ဟဲက့ၤစံၣ်လီၤလီၤနၤတဘျီန့ၣ် ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်လီၤတုၤလီၤလၢသဝီဘျီန့ၣ်နီၤ ပှၤဟဲနဲၣ်လီၤဖိခွါဖါလုၢ်ဘဲန့ၣ်နီၤ ပှၤတံၤထးကဲကွၢ်လီၤဖိခွါတဂၤဒုးတၢ်တလီၤဂာ်ပှၤကူပှၤကညီလၢၤဘၣ်နီၤတဘျီန့ၣ် အမဲာ်သၣ်န့ၣ်နီၤ ပှၤကုၢ်ဒၣ်ဒီဘ့ၣ် တဲဝဲနါဒ့ခံန့ၣ်နီၤ ပှၤအ့ၣ်တိၤတၢ် ဒီးနၢ်ခံခီန့ၣ်လီၤမၢ်လီၤနီၤ ပှၤဖါလုၢ်ဘဲတဘျီန့ၣ်နီၤ တဘျီန့ၣ်ကွၢ်ထီၣ်ပာ်မဲာ်နီၤ တဲဒၣ်သ့သ့တသ့သ့ဘျီန့ၣ် တဲဘၣ်ပၢ်န့ၣ်နီၤ ပၢ်ဧၢနီၤ ယအိၣ်မူတမုာ်လၢၤဘၣ်နီၤ တဘျီညါဒုး ယတအဲၣ်ဒိးအိၣ်မူလၢၤယံၤဘၣ် တဘျီန့ၣ်နီၤ တုၤမ့ၢ်လၢဖါလုၢ်ဘဲတဲထီၣ်အပၢ်လၢ ပၢ်ဧၢနီၤ ယတအဲၣ်ဒိးအိၣ်မူလၢၤဘၣ်လီၤ တံၤထးကဲနၤဂ့ၤတဘျီန့ၣ် ကွၢ်လီၤဖိခွါန့ၣ်နီၤ မဲာ်ထံလီၤနီၤ ပှၤမဲာ်ထံလီၤဘၣ်ဆၣ်နီၤ တၢ်သူၣ်ဒိၣ်သးဖျိး တၢ်သူၣ်အၢသးခံးလၢအသးပူၤန့ၣ်ဒုးနီၤ ဒွးဒ်န့ၣ် ပှၤမၤယဖိခွါန့ၣ်ဒုး တမ့ၢ်ပှၤဂုၤပှၤဂၤဘၣ် မ့ၢ်ဝဲဒၣ်ဖါသူလ့န့ၣ်လီၤ. တဘျီန့ၣ်န့ၣ် ပှၤတံၤထးကဲန့ၣ် ပှၤမၤဘူၣ်မၤဘါ ပှၤမၤဘူၣ်မၤတီၢ်နာ်က့ တသ့ၣ်ညါလၢၤဘၣ်တဘျီန့ၣ် တဘျီန့ၣ်နီၤ တံၤထးကဲန့ၣ်ဒုး ကယဲၢ်မ့ၢ်အတၢ်သ့တၢ်ဘၣ် အတၢ်သ့တၢ်ဘၣ်လၢအိၣ်ဒီးန့ၣ်ဒုး တဘျီန့ၣ် ဝံၤထီၣ်ခဲလၢာ် ဝးလီၤဆူပှၢ်ပူၤန့ၣ် တဲဝဲဒၣ် ဆ့ၣ်နီၤဝီၤကံၣ်လီၤတဂၤလီၤ. ဝီၤကံၣ်လီၤတဘျီန့ၣ်နီၤ ဘၣ်ဃးလၢတံၤထးကဲန့ၣ်နီၤ စးထီၣ်ရိးထီၣ်တၢ်အူတၢ်ပီတၢ်သ့တၢ်ဘၣ်လၢအိၣ်ဒီးခဲလၢာ်န့ၣ် စးထီၣ်ထုးထီၣ်ခဲလၢာ်လီၤတဘျီန့ၣ် စးထီၣ်ထုးထီၣ်တၢ်အူတၢ်ပီ ဘၣ်ဃးလၢအတၢ်သ့တၢ်ဘၣ်သ့ၣ်တဖၣ်န့ၣ် လူၤဝဲဒၣ်ဘၣ်ဃးလၢ ဖါသူလ့ဒီးဖုတကူန့ၣ် လူၤလီၤတဘျီန့ၣ် တံၤထးကဲန့ၣ် လူၤလူၤလူၤဃုလူၤဃု မ့ၢ်ဘၣ်တဲနီၤ တထံၣ်ဘၣ်နၤဖဲန့ၣ်ဆၢကတီၢ်န့ၣ် ဖါသူလ့ဒီးဖုတကူန့ၣ်နီၤ အဝဲသ့ၣ်တဖၣ်န့ၣ် က့ၤတုၤလၢအသဝီတၢ်လီၢ်တၢ်ကျဲလံတဘျီန့ၣ် တံၤထးကဲန့ၣ်နီၤ တဘျီန့ၣ်ဒုး အဝဲဒၣ်ဖဲသဝီပူၤနီၤ တုၤမ့ၢ်လၢတၢ်ကဲထီၣ်သးဒီးအီၤယါန့ၣ်ဒီး တၢ်ကဲထီၣ်သးပှၤဒူဖိသဝီဖိယါန့ၣ် တၢ်ကဲထီၣ်သးဒီးအဖိခွါန့ၣ်ဘျီန့ၣ်နီၤ အဝဲန့ၣ်သူၣ်ဘၣ်ဒိသးဘၣ်ဒိနီၤ ဟဲက့ၤလၢသဝီပူၤန့ၣ် အီသံးမူၤပျံၤနီၤ အီသံးမူၤပျံၤဘျီန့ၣ် ဒွးဒၣ်အၢ ခဲမုၢ်ဆ့ၣ်ဒုးဂီၤဂီၤဒီး ကဘၣ်လဲၤဆူၣ်ဖုတကူဒီးဖါသူလ့အိၣ်ဒၣ်လီၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ တံၤထးကဲန့ၣ် သဝီသးပှၢ်န့ၣ်ဟဲဆူအအိၣ် တဲဝဲ သဝီသးပှၢ်န့ၣ်တဲအီၤဒ်လဲၣ်နီၤ မိၤဆိဧၢနီၤ နဲဒၣ်အံၤဒုး နတၢ်အိၣ်မူဒုးနးယ့ၢ်နီၤ နဖိခွါတၢ်ဒုး မ့ၢ်ကဲဃဲနီၤ ကစၢ်ဒၣ်လဲာ်တဲလီၤသးလၢ တအဲၣ်ဒိးအိၣ်မူလၢၤဘၣ်နီၤ နကွၢ်ဒုး တလီၤဂာ်ပှၤကူပှၤကညီလၢၤဘၣ်. ဖဲန့ၣ်ဆၢကတီၢ်နီၤ တံၤထးကဲန့ၣ်ဒုး ပှၤတဲဝဲလီၤဂာ်ပှၤကူပှၤကညီ တလီၤဂာ်ပှၤကူပှၤကညီဒုး တသ့ၣ်ညါဘၣ် ဖိဒီးဖိလီၤဝဲဒၣ်အံၤ. ဖဲန့ၣ်ဆၢကတီၢ်န့ၣ်နီၤ တံၤထးကဲန့ၣ်ဒုး တဲဘၣ်သဝီသးပှၢ်န့ၣ် ကွၢ်ဟုၣ်န့ၢ်ယဖိခွါနီၤ ယကဘၣ်လဲၤတၢ်အိၣ်ဒံးနီၤ ယကဘၣ်လဲၤမၤဝံၤမၤတဲက့ၤတၢ်နီၤ အဃိ မ့ၢ်ဝံၤမးယကဟဲက့ၤနီၤ ဘၣ်တဲလၢဖုတကူဒီးဖါသူလ့ခံဂၤနီၤ က့ၤတုၤလၢအဒၢးအတၢ်လီၢ်တၢ်ကျဲလၢအသဝီခံဂၤန့ၣ် နံၤကဝဲၢ်ပျီကဒီးသူၣ်ခုသးခုဒဲစုပှီၢ်ခီၣ်ရၤတဲဝဲ. ဖါသူလ့န့ၣ်ဒုးတဲဘၣ်ဖုတကူန့ၣ် ဘၣ်ဃးလၢထးကဲအဖိခွါန့ၣ် ဖါလုၢ်ဘဲန့ၣ်နီၤ ယကျဲၤမဲာ်သၣ်တဘ့ၣ်န့ၣ်ဒုး အနၢ်တအိၣ်လၢၤဘၣ်. အနါဒ့ခံဂၤတအိၣ်လၢၤဘၣ် မဲာ်သၣ်န့ၣ်နကွၢ်တသ့လၢၤဘၣ်. တလီၤဂာ်ပှၤကူပှၤကညီလၢၤဘၣ်, လီၤဂာ်ဒ်သိးအမၤယဲ ယမ့ၢ်သးအံၤန့ၣ်နီၤ. ဖုတကူန့ၣ် ဒဲစုပှီၢ်ခီလီၤ တဲဝဲ လံၤခွါလၢယၤနာ်က့နီၤ, ယလဲၤကျဲၤပှၤကညီန့ၣ် ကချုးလၢပှၤဂၤလၢအဆံညါ, ပှၤသူၣ်ပှၤသး ပှၤသွံၣ်ပှၤထံန့ၣ်အီၣ်ကးကး ခံဂၤန့ၣ်နီၤ တကျၢၤသးဘၣ်အီၤဒံးဘၣ်. တုၤမ့ၢ်လၢတံထးကဲန့ၣ်နီၤ, ဘၣ်တဲစးထီၣ်မၤထီၣ်က့ၤအတၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်န့ၣ်ဘျီန့ၣ်နီၤ, ဖုတကူဒီးဖါသူလ့ခံဂၤန့ၣ်နီၤ, အိၣ်ဝဲတမုာ်လၢၤဘၣ်လၢအဒၢးပူၤန့ၣ်, အဲၣ်ဒိးဟဲပိာ်ကၠိဝဲဒၣ်ထးကဲလီၤ. ထးကဲန့ၣ် အဲၣ်ဒိးလဲၤ, ထးကဲန့ၣ်နီၤ အဝဲန့ၣ်လဲၤလီၤ. တံထးကဲန့ၣ်တဘျီန့ၣ် အဝဲန့ၣ်ခိးလဲၤဝဲဒၣ်ဆူဖုတကူဒီးဖါသူလ့အိၣ်န့ၣ်လီၤ. ဘၣ်တဲလဲၤတံထးကဲလဲၤန့ၣ်နီၤ, ဖုတကူဒီးဖါသူလ့ခံဂၤနာ်က့လၢ ကဟဲမၤသံဝဲဒၣ်တံထးကဲအဂီၢ်န့ၣ်, အတၢ်တီန့ၣ်အိၣ်ဝဲဒၣ်မူနီၤနီၤ. တကးဒံးဘၣ်ခီဖျိလၢတံထးကဲနာ်က့ အတၢ်ဂ့ၤတၢ်ဝါအိၣ်ယံၤနီၤ, အဃိန့ၣ် အဝဲကိးဒ်သိးကိးဝဲဒၣ်ဖုတကူန့ၣ် ဖုတကူဘၣ်ဟဲလီၤနီၤ. အဃိန့ၣ် လဲၤလီၤတဘျီန့ၣ် တံထးကဲန့ၣ်လဲၤ, ဖါသူလ့ဒီးဖုတကူခံဂၤန့ၣ်ဟဲ, ဟဲလဲၤခံဂၤ ဘၣ်တဲခံဂၤဒီးတဂၤန့ၣ် လဲၤလီၤ, လဲၤလဲၤလဲၤတုၤလၢပှၢ်တဘ့ၣ်နီၤ, ဘၣ်တဲကစၢၢ်ထီၣ်ဘးတီတီ တဲဝဲဖဲပှၤဆ့ၣ်နီၤအိၣ်ဘှံးအလီၢ်, တၢ်ပၢၤခိၣ်ဖးလဲၢ်ကစၢၢ်, ဘၣ်တဲတၢ်လီၢ်တတီၤန့ၣ် တၢ်လီၢ်လီၤဒ့ၣ်ကျံၤကျီၤဖးလဲၢ်ဖဲန့ၣ်တတီၤန့ၣ်နီၤ တံထးကဲန့ၣ်ဟဲထီၣ်တုၤ, လၢတံထးကဲန့ၣ် ထီၣ်ကစၢၢ်ထီၣ်ဘးတဲဝဲဒၣ် ဖါသူလ့ဒီးဖုတကူန့ၣ် ထီၣ်ကစၢၢ်ထီၣ်ဘး, လၢတိကီၢ်လိာ်သးန့ၣ် တဘျီန့ၣ်နီၤ ဘီၣ်သိၣ်ကိးသီၣ်မတၤကိးသီၣ်တဘျီန့ၣ် ယါလီၤနၤ. ပှၤတံထးကဲန့ၣ်တဘျီန့ၣ်ဒုးဖုလီၤလီၤ, ဘီၣ်သိၣ်ဖီမတၤဖီဒုးတကးဘၣ်, တဲဝဲဒၣ်တံထးကဲန့ၣ်, အဝဲဒၣ်န့ၣ်နီၤ အ့ၣ်လီၤဝဲဒၣ်ဖဲသၣ် 12 ဖျၢၣ် ဘၣ်တဲလၢအိၣ်တ့ၢ်တ့ၢ် 11 ဖျၢၣ်န့ၣ်နီၤ, အ့ၣ်လီၤဝဲဒၣ်လၢကိာ်ပူၤန့ၣ်ပှဲၤပှဲၤတဘျီန့ၣ် ဖုတကူဖီဝဲဒၣ်တဲဝဲဒၣ်တံထးကဲန့ၣ်နီၤ ဖျီၣ်ခံဂၤဆ့ကၤညၣ်ဝ့ၢ်ဝီၤလၢာ်လံနီၤ. ဖဲလီၤနီၤ တဲဝဲတံထးကဲန့ၣ် ကွၢ်ဖုတကူအဒီး ဖီဘူးထီၣ်ဘူးထီၣ်ဒီးလီၤနၤနီၤ, လၢကပီၤတ့ၢ်ဝဲဒၣ်ဘၣ်ဃးလၢတံထးကဲကလီၤဃံၤအဂီၢ်န့ၣ်န့ၣ်နီၤ ဖုတကူဒုးဒွးလၢတၢ်တထံၣ်ညါလၢ ကပီၤလၢသးအီၣ်သူတထံၣ်ဃီလၢပှၤတဂၤဒုးလၢသံလီၤမး. ဖုတကူန့ၣ်ထုးဒီးအတၢ်သ့တၢ်ဘၣ်အဂံၢ်အဘါလၢအဆူၣ်ကတၢၢ်လၢ ကဒီးတ့ၢ်လီၤဝဲတံထးကဲဒီး ကမၢဝဲဒၣ်လံၤခွါ ကအ့ၣ်ထီၣ်တဲဝဲဒၣ်ကိာ်ဘိန့ၣ်န့ၣ်, ဖဲန့ၣ်ဆၢကတီၢ်နီၤ တံထးကဲန့ၣ် တခွ့နၤတခွ့ယၤတခွ့ဆၢကတီၢ်န့ၣ် တံထးကဲန့ၣ် လီၤတဲာ်ဖၢနီၤ, ဖုတကူတဲအီၤန့ၣ်, တုၤမ့ၢ်လၢဖုတကူတဲအီၤတံထးကဲလီၤတဲာ်ဖၢဘျီန့ၣ်နီၤ, ဖုတကူဒီးတံၢ်လီၤဆၢကတီၢ်န့ၣ်နီၤ တံထးကဲပြိထီၣ်ဝဲဒၣ်ဖုတကူအန့ၣ်မဲာ်သၣ်ဒီးတဲဝဲဒၣ်, လၢတံထးကဲ အဖဲသၣ်အကမူၣ်သ့ၣ်တဖၣ်နီၤ, လၢတံထးကဲအ့ၣ်ဘျဲးသ့ၣ်တဖၣ်န့ၣ် ပြိထီၣ်ဝဲဒၣ်ဖုတကူအမဲာ်သၣ်န့ၣ် ဖြူ ချုးတထံၣ်န့ၣ်တဲဝဲ, ဖုတကူအန့ၣ်နီၤ အမဲာ်သၣ်န့ၣ်ဒ်သိးဝဲဒၣ်လၢအလံၤခွါဖါသူလ့န့ၣ်လီၤ. ဒီးဖါသူလ့နာ်က့နီၤ ဖဲန့ၣ်တံထးကဲပြိဘၣ်ကပီၤကပၤတပျၢ်န့ၣ်နီၤ, ဖါသူလ့နာ်က့န့ၣ်တဘျီန့ၣ် ပှၤ တဘျီန့ၣ်မ့ၣ်အူကဲထီၣ်ဝဲဒၣ်ဒီးမၤတပ့ၢ်မၤတပီလၢၤဘၣ်. ဘၣ်တဲတံထးကဲအဖဲသၣ်ခါန့ၣ် ဖးဆူၣ်ညါနီၤ, ပှၤကသံၣ်ကသီဒၣ်န့ၣ် ကသံၣ်ကသီလၢပျၢၤဖဲသၣ်ဒၣ်န့ၣ် ဖဲသၣ်လၢအိၣ်ဒီးအစိကမီၤအံၤလီၤတဲဝဲ. ဖဲန့ၣ်တုၤမ့ၢ်လၢဖုတကူန့ၣ်နီၤ ဘၣ်ဒီးတံထးကဲအကသံၣ်ကသီသ့ၣ်တဖၣ်န့ၣ်ဘျီန့ၣ်နီၤ, ဖုတကူန့ၣ်ဒုးမ့ၣ်အူကဲထီၣ်လၢပှၢ်တဘျီန့ၣ် မၤတပ့ၢ်မၤတပီလၢလီၤကမူၣ်လီၤကဖ့နီၤ. ဖဲန့ၣ်ဖုတကူန့ၣ် အစုဒ့တကုာ်တကုာ်တကုာ် လီၤကမူၣ်လီၤကဖ့ လီၤကမူၣ်လီၤကဖ့, တံထးကဲကျီဝံၤဒီးဝီၤဒီးဃဲဒီးဒီဖဲန့ၣ်တပျၢ်န့ၣ်နီၤ, မ့ၢ်တဲဖုတကူန့ၣ်န့ၣ်သံလီၤနီၤ. ဒီးမ့ၢ်တဲလၢဖါသူလ့နာ်က့သံဝဲဒၣ်ဖဲန့ၣ်လီၤနီၤ. ဖဲန့ၣ်ဝံၤလီၢ်ခံန့ၣ် တံထးကဲန့ၣ် ဟဲက့ၤကဒါဆူအဟံၣ်နီၤ. ဟဲက့ၤတုၤလၢအဟံၣ်ဆၢကတီၢ်န့ၣ်နီၤ သံကွၢ်ဒၣ်အဖိခွါန့ၣ်လီၤ. ဒီးတုၤမ့ၢ်လၢတံထးကဲန့ၣ် သံကွၢ်အဖိခွါဆၢကတီၢ်ဒီး ပှၤတဲဒီး ပှၤထံၣ်ဖဲမုၢ်ကၢဖဲအံၤဒီး မ့ၢ်လဲၤက့ၤဖျီၣ်, ဒီးပှၤဒူဖိသဝီဖိသ့ၣ်တဖၣ်န့ၣ် လူၤဃုကဒါဒီးတဲဝဲဒၣ်ဖးလုၢ်ဘဲန့ၣ်, ဒီးမ့ၢ်ဘၣ်တဲနီၤ ပှၤလူၤဃုက့ၤဖးလုၢ်ဘဲန့ၣ် ပှၤဃုတဘၣ်ဘၣ်ဒီး မ့ၢ်ဘၣ်တဲလၢအဖုၣ်န့ၣ် ပှၤလဲၤထံၣ်ဒၣ်လၢဖးလုၢ်ဘဲန့ၣ်နီၤ, လဲၤကဲသံလီၤအသးလၢတၢ်ကပၤန့ၣ်နီၤ, လဲၤကဲသံလီၤအသးလၢတၢ်ကပၤန့ၣ် တဘျီန့ၣ်ဒီး ပှၤတံထးကဲန့ၣ်နီၤ ကွၢ်လီၤဖိခွါဖးလုၢ်ဘဲဒၣ်ဒီးသံလံဒီး မၤတဘၣ်လၢၤဘၣ်နီၤ. ပှၤတံထးကဲနာ်က့တဘျီန့ၣ်ဒီး ပှၤဟီၣ်သံယၢၤသံ, ဒူဖိသဝီဖိသ့ၣ်တဖၣ်နာ်က့နီၤ, ပှၤဟီၣ်ပီၢ်က့ၤဝဲဒၣ်တံထးကဲခံပှီၤပှီၤနီၤ. ဒီးမ့ၢ်တဲလၢလီၢ်ခံဘျီန့ၣ်နီၤ တံထးကဲန့ၣ် အဝဲန့ၣ်အိၣ်က့ၤတဂၤလီၤနီၤ. တုၤမ့ၢ်လၢတံထးကဲန့ၣ်အိၣ်က့ၤတဂၤဘျီနီၤ ဖဲသဝီတဖျၢၣ်န့ၣ်အပူၤန့ၣ် ပှၤပာ်လုၢ်ပာ်ပှ့ၤဝဲဒၣ်တံထးကဲက့ၤနီၤ မ့ၢ်ဘၣ်တဲန့ၣ်, ဒီးဘၣ်ဃးလၢသဝီလၢပှၤဖိပှၤလံၤလၢအသံသ့ၣ်တဖၣ်နီၤ, ပှၤက့ၤပာ်ဖှိၣ်က့ၤအကၠိၣ်သ့ၣ်တဖၣ်လီၤဒီး ပှၤဆိးသီက့ၤလီၤ မ့ၢ်ဘၣ်တဲန့ၣ်နီၤ ပှၤလဲၤခူၣ်လီၤက့ၤတဂၤတဂၤလီၤန့ၣ် မ့ၢ်ဘၣ်တဲနီၤ, သဝီတဖျၢၣ်န့ၣ်အပူၤနာ်က့နီၤ မိၢ်ပၢ်လၢအဖိသံသ့ၣ်တဖၣ်နာ်က့န့ၣ်နီၤ တဂၤတဂၤန့ၣ်ဒီး ဘၣ်တူၢ်ဘၣ်တၢ်ဖးဒိၣ်နီၤ. ဖဲပှၤမၤဘူၣ်မၤဘါတၢ်တဘျီန့ၣ်န့ၣ်နီၤ, ဘၣ်ဃးလၢပှၤမၤဘူၣ်မၤဘါတနံၣ်တဘျီဒ်သိးလၢပှၤမၤခုၣ်ကီၢ်န့ၣ်နီၤ တၢ်တနံၣ်ညါန့ၣ်နီၤ ကဲထီၣ်က့ၤလၢတမ့ၢ်လၢပှၤမၤခုၣ်ကီၢ်လၢၤဘၣ်နီၤ, ကဲထီၣ်က့ၤလၢ သဝီဒီးကီၢ်ဖဲတၢ်လီၢ်ဖဲန့ၣ်န့ၣ် ကဲထီၣ်ဝဲလၢလီၤဂာ်လၢတၢ်ကိၢ်အလီၢ်နီၤ, ကဲထီၣ်လၢပှၤမၤကိၢ်မၤဂီၤက့ၤတၢ်နီၤ. ဖဲန့ၣ်ဆၢကတီၢ်စးထီၣ်ဖဲန့ၣ်ဝံၤအလီၢ်ခံဘျီန့ၣ် ဖုသးပှၢ်အိၣ်တဂၤတဲဝဲ, ဖုသးပှၢ်အိၣ်တဂၤန့ၣ် အဝဲဒၣ်န့ၣ် ဟဲက့ၤဝဲဒၣ်ဆူတံၤထးကဲအိၣ်န့ၣ် တဲဝဲဒၣ်နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် နဲဒၣ်န့ၣ်န့ၣ် ဘၣ်ဃးလၢနၤန့ၣ်နီၤ, နကဘၣ်ကဲထီၣ်က့ၤဝဲဒၣ်ဖဲသဝီတဖျၢၣ်န့ၣ် ဒ်သိးပှၤကဲဒ်သိးကီၢ်နီၤ, ဘၣ်ဃးလၢပှၤမုၢ်မၤခုၣ်ကီၢ်န့ၣ် နကဘၣ်ကဲထီၣ်က့ၤကီၢ်အခိၣ်ဒ်သိးလၢ နကဘၣ်ဆိၣ်ဂ့ၤဆိၣ်ဝါ, နကဘၣ်မၤဂ့ၤမၤဝါက့ၤဘၣ်ဃးလၢဒူသဝီသ့ၣ်တဖၣ်န့ၣ်လီၤနီၤ. ဒီးလၢလီၢ်ခံဘျီန့ၣ် မ့ၢ်ဘၣ်တဲတံၤထးကဲန့ၣ်နီၤ အဝဲဒၣ်န့ၣ်န့ၣ် လၢလီၢ်ခံန့ၣ် ပှၤမုၢ်မၤခုၣ်ကီၢ်တနံၣ်တဘျီန့ၣ်နီၤ, အဝဲန့ၣ်မၤထီၣ်က့ၤဒ်သိးတၢ်သ့ၣ်နီၣ်ထီၣ်က့ၤဘၣ်ဃးလၢအဖိမ့ၢ်ဂ့ၤ ဘၣ်ဃးလၢပှၤသံသ့ၣ်တဖၣ်မ့ၢ်ဂ့ၤ, ဒီးပှၤမၤခုၣ်မၤဘၣ်က့ၤဒၣ်န့ၣ်နီၤ လီၢ်ခံန့ၣ်နီၤ မ့ၢ်ဘၣ်တဲန့ၣ် သဝီသ့ၣ်တဖၣ်န့ၣ် အိၣ်မုာ်အိၣ်ပၢၤထီၣ်က့ၤနီၤ. ဒီးမ့ၢ်ဘၣ်တဲလၢတံၤထးကဲအဂ့ၢ်အကျိၤန့ၣ်နီၤ အိၣ်ဒီဒူၣ်ဘၣ်ဆၣ်နာ်က့နီၤ ယတဲလၢအဖုၣ်ဒီးယတဲကတၢၢ်ဒၣ်ဖဲ တံၤထးကဲအဂ့ၢ်အကျိၤတုၤဖဲန့ၣ်လီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲး, လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.